ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးသးဒီး TPN Karen Language Story ဒီးလံနီၤ. တၢ်တနံၤညါအံၤနီၤ ကတဲစၢၤသုတၢ်တဲမုာ်နၢ်လၢအဂၤတဖျၢၣ်, ဘၣ်သ့ၣ်သ့ၣ်န့ၣ် အဝဲကလီၤပျံၤတကဲးအံၤနီၤ, ဘၣ်သ့ၣ်သ့ၣ်ဒုးတလီၤပျံၤက့ဘၣ်. အဃိသတးန့ၣ်ဒီးတမံၤဂ့ၤတမံၤဂ့ၤနီၤ ပာ်ကဲလၢတၢ်တဲမုာ်နၢ်န့ၣ်ဝံၤလီၤနီၤ. ကဲနီၤ ပတမၤယံာ်မၤနီၢ်သးလၢၤဘၣ်နီၤ, တၢ်တဲတဖျၢၣ်အံၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ နီၢ်ကၠူခါနီၤ, နီၢ်ကၠူခါ, နီၢ်ကၠူခါန့ၣ် အကဲပှၤလၢအအိၣ်တၢ်လိၣ်တၢ်သ့လၢအနီၢ်ဆံးခါလံနီၤ. အမ့ၢ်ဘၣ်တဲတီန့ၣ် အအိၣ်ဖျဲၣ်လီၤဃုာ် အဝဲပၣ်ဃုာ်လီၤနီၤ, တမ့ၢ်လၢအဝဲအနီၢ်ဒိၣ်ထီၣ်မးပှၤမၤလိအီၤဘၣ်နီၤ. တၢ်အဃိသတးန့ၣ်ဒီး ပယုၢ်န့ၢ်ဝဲဒၣ်အမံၤလၢနီၢ်ကၠူခါနီၤ, နီၢ်ကၠူခါမ့ၢ်ပှၤလၢအဝဲဒၣ်အူတၢ်သ့လၢအနီၢ်ဆံးခါနီၤ. နီၢ်ကၠူခါမ့ၢ်ပှၤလၢအအူတၢ်လိၣ်တၢ်သ့လၢအနီၢ်ဆံးခါန့ၣ်လီၤ. ကဲနီၤ ပှၤတဲဝဲဒၣ်နီၤ လၢညါန့ၣ် တဝီအိၣ်ဒၣ်တဖျၢၣ်, တဝီတဖျၢၣ်န့ၣ်ဒုးဒီး ပှၤတကိးပျးဝဲဒၣ်အမံၤက့ဘၣ်. အဃိသတးန့ၣ်ဒီး တဝီတဖျၢၣ်န့ၣ်ပူၤဒုးနီၤ ပှၤဟံၣ်ဖိဃီဖိဒုး နီၣ်ဂံၢ်အိၣ်ဝဲဒၣ်ဒီဒူၣ်လီၤနီၤ. ဖဲန့ၣ်ခါန့ၣ် ပကတဲယၤလဲၣ် ဒ်သိးတဝီတဖျၢၣ်တဖျၢၣ်ဒီး အိၣ်ဝဲဒၣ်လၢတဝီသးပှၢ်က့နၤ, တဝီသးပှၢ်တဂၤန့ၣ်ဟီဒုးဒီး အဝဲပၢဝဲဒၣ် တဝီဖဲန့ၣ်လွံၢ်ဖျၢၣ်ယဲၢ်ဖျၢၣ်န့ၣ်မ့ၢ်နီၤ. မ့မ့ၢ်ဒ်သိး အဝဲမ့ၢ်တဲဝဲဒၣ်လၢ မုၢ်နၤခီ 9 နၣ်ရံၣ် ဟးထီၣ်တဂ့ၤန့ၣ်နီၤ, ပှၤဟးထီၣ်တဘူၣ်ဝဲနီတဂၤဂၤဘၣ်န့ၣ်. တၢ်ဃိသတးန့ၣ်ဒီး တဝီတဂၤန့ၣ် အဒိၣ်စိဒိၣ်ကမီၤ, တဝီသးပှၢ်တဂၤန့ၣ် အဒိၣ်စိဒိၣ်ကမီၤလၢကတၢၢ်လီၤလၢပှၤကျါန့ၣ် အဝဲကွၢ်ထွဲဝဲဒၣ်ပှၤကနၣ်ဝဲဒၣ်အကလုၢ်ခဲလၢာ်အံၤလီၤနီၤ. လၢအဝဲတၢ်ပၢတၢ်ပြးအဃိန့ၣ်နီၤ တဝီလွံၢ်ဖျၢၣ်ယဲၢ်ဖျၢၣ်ဖဲအဘူးလိာ်သးတခွ့တခီၣ်န့ၣ်နီၤ ပှဲၤဝဲဒၣ်ဒီးတၢ်အဲၣ်တၢ်ကွံနီၤ, တၢ်မုာ်တၢ်ခုၣ် မုာ်တပှၢ်ကတၢၢ်လီၤ. ဖဲအဝဲပၢဝဲဒၣ်ခါန့ၣ် တဲဒၣ်ပိၢ်စၢ်န့ၣ်နီၤ. အဃိသတးန့ၣ်နီၤ တဝီသးပှၢ်တဂၤန့ၣ်နီၤ အိၣ်ဝဲဒၣ်ဒီးအဖိဒိၣ်ခွါတဂၤအံၤ, တဝီသးပှၢ်အဖိဒိၣ်ခွါတဂၤန့ၣ် မံၤဝဲဒၣ်လၢဖးအီၣ်မၠိၣ်နီၤ, ဖးအီၣ်မၠိၣ်. တၢ်တဲတပူၤအံၤဒုးနီၤ ကဟဲဒ်သိးလၢခံခါခါအံၤတကဲးကဲးယဲၢ် တၢ်ဃိသတးန့ၣ်ဒီး ဒ်သိးပသ့ၣ်ညါတ့ၢ်အသိးန့ၣ်နီၤ, ဝဲဒၣ်တုၤလၢခံခါခါဘျီန့ၣ် ပှၤယုၢ်န့ၢ်ပှၤဒံၣ်ပှၤဖိမံၤဒီး အိၣ်ဝဲဒၣ်လၢပယီၤကျိာ်သဲးအိၣ်အံၤနီၤ, အိၣ်ဝဲဒၣ်လၢပှၤကညီကျိာ်ဒီးအိၣ်မးတကးဒံးဘၣ်, တုၤလၢခံခါန့ၣ် အိၣ်ဘၣ်လၢကီၢ်လၤဝါမးအိၣ်ဒံး. အဃိသတးန့ၣ်ဒီး တဝီသးပှၢ်အဖိဒိၣ်ခွါတဂၤန့ၣ် အမံၤဝဲဒၣ်လၢဖးအီၣ်မၠိၣ်န့ၣ်လီၤနီၤ. ပှၤဒ်သိးမ့ၢ်လိၣ်စုထံးခီၣ်ထံးတမံၤမံၤန့ၣ်နီၤ ပှၤမၢလီၤဝဲဒၣ်ဖးအီၣ်မၠိၣ်န့ၣ်လီၤ. တၢ်ဃိသတးန့ၣ်ဒီး ပကတဲဆိတပတီၢ် လၢအဝဲတပတီၢ်န့ၣ်နီၤ အိၣ်ဝဲဒၣ်ဒီးပှၤကွၢ်ပနၢ်ဖိတဂၤက့နီၤ, ပှၤကွၢ်ပနၢ်ဖိတဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖးထီပျိၢ်နီၤ. တၢ်လၢဖးထီပျိၢ်န့ၣ် အမိၢ်အပၢ်ဒုးတအိၣ်လၢၤဘၣ်, တၢ်မ့မ့ၢ်လၢအဝဲအဘူးတံၢ်ဆွေမျိုးလၢဃၣ်ဃၢၤတဖၣ်န့ၣ်ဒုးအိၣ်ဝဲဒၣ်ဒီဒူၣ်လီၤ. ဘၣ်ဆၣ်န့ၣ်နီၤ အမိၢ်တချုးအဝဲ အမိၢ်အပၢ်တချုးအသံဘၣ်န့ၣ်ဒီး အမိၢ်အပၢ်ဟ့ၣ်ပာ်အီၤအမှံသ့ၣ်မနုၤန့ၣ်ဒီး အဝဲအီၤဒုးအိၣ်ဝဲဒၣ်ဒီးပနၢ်ဖိခံဒု မ့ၢ်ဘျီဒုန့ၣ်ဒီး ဟံၣ်ဖိတဖျၢၣ် ဟံၣ်တဖျၢၣ်နာ်က့ အိၣ်တဂၤသ့မိၢ်မိၢ်နီၢ်နီၢ်အံၤလီၤ. ဒီးစ့လီၢ်ဖိတကွဲးဖိခံကွဲးဖိလၢတဂၤဂီၢ်မၤအီၣ်ဝဲသ့မိၢ်နီၢ်က့လီၤ. တၢ်ဃိသတးန့ၣ်နီၤ အဝဲန့ၣ်ဂီၤခီဂီၤခီန့ၣ် လဲၤကွၢ်ကျီၢ်လဲၤထဲဒၣ်, လဲၤကွၢ်ကျီၢ်လဲၤ လဲၤကွၢ်ပနၢ်လဲၤထဲဒၣ်, ထဲဒၣ်မ့ၢ်ဝံၤဘျီဒီး ပျၢ်လီၤပနၢ်ဘျီဒုန့ၣ်ဒီး ပနၢ်ဟးအီၣ်ဆၣ်ခါန့ၣ် ဝဲဟးက့ၤဖီအီၣ်တ့ၤအီၣ်ဝဲဒၣ်မ့ၤန့ၣ်နီၤ. ခါဘၣ်လၢအီၣ်မ့ၤအီထံမ့ၢ်ဝံၤဒီး ဘၣ်လဲၤဖျးခိးဘိဒီးလဲၤဖျးခိးဘိနီၤ. ခါမ့ၢ်ဘၣ်လၢသူၣ်ဘုဒီးသူၣ်ဘုနီၤ. ထီဘိန့ၣ် အဝဲလုၢ်အီၣ်သးတမူန့ၣ်နီၤ အဝဲကွၢ်ဝဲဒၣ်ပနၢ်ခံဒု ဒီးအဝဲဒၣ်စ့လီၢ်ဖိတကွဲးခံကွဲးလဲၤလၢဒဲ ဟးလီၤခီဒီးဟဲက့ၤထီၣ်လၢတဝီပူၤကဲကဲန့ၣ်လီၤ. မ့ၢ်ဝံၤလီၤန့ၣ်နီၤ လၢဃၣ်ဃၢၤတပတီၢ်န့ၣ် အဝဲဒၣ်ပှၤတဝီဖိအိၣ်ဝဲဒၣ် ဒီဖိမိၢ်ခံဂၤက့နီၤ အပၢ်ဒုးတအိၣ်လၢၤက့ဘၣ်. အဝဲဒၣ်အဖိမုၣ်ဂၤန့ၣ်ဒုးအသးနံၣ်န့ၣ် ကအိၣ်ဝဲဒၣ်ဖဲ 24 နံၣ် လၢဖးအီၣ်မၠိၣ် မ့ၢ်လဲၣ် လၢဖးထီပျိၢ်န့ၣ်နီၤ ကအိၣ်ဝဲဒၣ် 25 နံၣ် အကွၢ်လိာ်သးတနံၣ်လီၤ. တၢ်ဒီဖိမိၢ်ခံဂၤန့ၣ်နီၤ လၢအဖိမုၣ်တဂၤန့ၣ် ပှၤယုၢ်န့ၢ်ဝဲဒၣ်အမံၤလၢနီၢ်ကၠူခါနီၤ. တၢ်လၢနီၢ်ကၠူခါလၢအမိၢ်န့ၣ် ပှၤတဝီဖိတမၤဘူးသုအါအါဘၣ်. လီၤတဲာ်သးဒ်သိး အအူတၢ်လိၣ်တၢ်ဒီးသ့မး. တၢ်ဃိသတးန့ၣ်ဒီး ပှၤမ့ၢ်ဘၣ်တမံၤတမံၤန့ၣ် မ့ၢ်ပှၤလဲၤမၢမးတဘူၣ်ဘၣ်. တၢ်ဃိသတးန့ၣ် ပှၤပျံၤဝဲဒၣ်အီၤဒီတဝီလီၤ. အဃိသတးန့ၣ်ဒီး နီၢ်ကၠူခါလၢအမိၢ်န့ၣ် ဘၣ်အိၣ်ဝဲဒၣ်လၢတဝီကတီၢ် အိၣ်ဒီးတဝီကတီၢ်န့ၣ် တမ့ၢ်တယံၤတဘူးဘၣ် အိၣ်ဘူးဘူးလိာ်သးလၢပှၤဟံၣ်တဖၣ်န့ၣ်ဒီဒူၣ်လီၤ. အဃိသတးန့ၣ်ဒီး တုၤလၢအမိၢ်သံသဒၣ်အီၤဘျီန့ၣ် အမိၢ်ဟ့ၣ်ပာ်အမှံအီၤဒုန့ၣ် အိၣ်ဝဲဒၣ်ဖဲ တၢ်ဂီၤတၢ်ဖီၣ်ဒ်သိးနးဂီၤ ဒီးအဝဲအမိၢ်သဲးတချုးဘှီတၢ်ဆူးတၢ်ဆါဘၣ်ခါန့ၣ် အဝဲန့ၣ်ဘၣ် တဲာ်ဝဲဒၣ်လၢနးဂီၤသ့ၣ်မနုၤမးနီၤ တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ဘျီဒီးအမိၢ်ဟ့ၣ်ပာ်အီၤအမှံဒု အိၣ်ဝဲဒၣ်တၢ်တခါန့ၣ်နီၤ. ဘၣ်ဆၣ်န့ၣ် လၢညါခါအဝဲနီၢ်ဆံးခါအိၣ်ဖျဲၣ်လီၤန့ၣ်နီၤ မ့ၢ်ပှၤတဂၤလၢအပၣ်ဃုာ်ဝဲဒၣ်ဒီးတၢ်အူတၢ်ဖီ အအူတၢ်လိၣ်တၢ်ဒီးသ့ တၢ်လၢနီၢ်ကၠူခါန့ၣ် တဘျီတခီၣ်အဟးသဲးမ့ၢ်လီၤဃံၢ်စုချံးခီၣ်ချံးဒီး ကစၢ်မၤလီၤတၢ်အူတၢ်ဖီတဂၤန့ၣ် အတၢ်လီၤမၢ်လၢကစၢ်လီၤ. တမ့ၢ်အမိၢ်မၤလိအီၤဘၣ်. ဘၣ်ဆၣ်န့ၣ် ပှၤဒီတဝီဒုသ့ၣ်ညါဝဲဒၣ်လၢ တၢ်လၢနီၢ်ကၠူခါန့ၣ် တၢ်အမိၢ်ဒီး အူတၢ်လိၣ်တၢ်သ့ဘျီဒုး အဖိန့ၣ်အူတၢ်လိၣ်တၢ်ကသ့, ပှၤဆိကမိၣ်ဝဲဒၣ်လၢအမိၢ်မၤလိအီၤ. ဘၣ်ဆၣ်န့ၣ် လၢခံန့ၣ် အမိၢ်န့ၣ်သ့ၣ်ညါဝဲဒၣ်လၢ အမိၢ်တချုးသံတဘၣ်န့ၣ်မ့ၢ်နီၤ, အမိၢ်သ့ၣ်ညါဝဲဒၣ်လၢနီၢ်ကၠူခၣ်န့ၣ်နီၤ အဝဲဒၣ်ပၣ်ဃုာ်ဝဲဒၣ်ဒီးတၢ်စိတၢ်ကမီၤလၢအူတၢ်လိၣ်တၢ်သ့လၢအနီၢ်ဆံးခါလၢအိၣ်ဖျဲၣ်လီၤသီသီလံအဃိသတးန့ၣ် အပၣ်ဃုာ်ဝဲဒၣ်ယဲန့ၣ်ဘျီဒုး အမိၢ်လဲၤဒီးအီၤလၢသီခါဖၠၣ်လီၤန့ၣ် အမိၢ်န့ၣ်လဲၤတဲဝဲဒၣ်လၢဃိာ်ခိၣ်န့ၣ်, ဒ်သိးဖိမုၣ်ဧၢ ခဲခါအံၤဒုးနဲဒၣ်န့ၣ်နီၤ နပၣ်ဃုာ်ဝဲဒၣ်လၢနအိၣ်ဖျဲၣ်လီၤမးဒီး နအူတၢ်လိၣ်တၢ်သ့, တမ့ၢ်ပှၤမၤလိနၤနီတဂၤဘၣ်, နအူတၢ်လိၣ်တၢ်သ့အဃိသတးန့ၣ်ဒီး နကဘၣ်အၢၣ်လီၤမိၢ်မိၢ်လၢ နတမၤအၢမၤသီပှၤကညီဖိဘၣ်နီၤ, နတဟးအူသံကြီပှၤကညီကဒဲကဒဲဘၣ် ယဲန့ၣ်မ့ၢ်. ဘၣ်ဆၣ်န့ၣ်နီၤ အဝဲအၢၣ်လီၤဝဲဒၣ်အမိၢ်လီၤနီၤ, အၢၣ်လီၤအမိၢ်ဘျီန့ၣ် အမိၢ်တဲအီၤ မၤလၢတၢ်ဂ့ၤလဲၣ်လဲၣ်လီၤနီၤ, တလိၣ်ဟးမၤသံပှၤကညီလၢနတၢ်အူတၢ်ဖီလၢနတၢ်ကူၣ်ဘၣ်ကူၣ်သ့တဖၣ်အံၤဘၣ်. တၢ်အဃိသတးန့ၣ်ဒီး အဝဲအၢၣ်လီၤဝဲဒၣ်ယဲန့ၣ်လီၤဒီး ဘါလီၤဝဲဒၣ်ဃိာ်ဘျီဒီး မၤဝဲဒၣ်ဒ်သိး အဝဲအၢၣ်လီၤတၢ်အၢၣ်လီၤအၢၣ်လီၤလၢဃိာ်ခိၣ်မး ဒ်သိးတမၤအၢမၤသီဝဲဒၣ်ပှၤကညီဘၣ်, အကမၤစၢၤဝဲဒၣ်ပှၤကညီယဲန့ၣ်လီၤနီၤ. အဃိသတးန့ၣ်ဒီး တုၤလၢခံအမိၢ်သံအီၤဘျီန့ၣ်ဒီး ပှၤအဝဲတအိၣ်ဝဲဒၣ်လၢတဝီကတီၢ်လၢၤဘၣ်န့ၣ်, အဝဲဟဲအိၣ်ဝဲဒၣ်လၢတဝီခၢၣ်သးအံၤနီၤ, တၢ်ဟံၣ်ဒီးတဖျၢၣ်ဒီးတဖျၢၣ်ဒီးဘူးလိာ်သးအံၤနီၤ. တၢ်အဃိသတးန့ၣ်ဒီး ပှၤဖဲန့ၣ်ခါန့ၣ်မး အမိၢ်တအိၣ်လၢၤဘၣ်မးဒီး ပှၤအဲၣ်ဘၣ်အီၤ ပှၤသူၣ်မုာ်သးမုာ်က့ၤအီၤလီၤဘျီဒုန့ၣ်ဒီး ပှၤဟဲက့ၤကိးအုၣ်အီၤလၢတဝီပူၤကဲကဲန့ၣ်လီၤ. တၢ်လၢနီၢ်ကၠူခၣ်န့ၣ် ကဲနီၤ အဝဲန့ၣ်ကဲဝဲဒၣ်နီၢ်ကၠူခၣ်အဂ့ၢ် ဒီးတဝီသးပှၢ်အဂ့ၢ် ဒီးဖါထီပျိအဂ့ၢ်သ့ၣ်တဖၣ်န့ၣ်လီၤနီၤ. ဖဲတဝီတဖျၢၣ်န့ၣ်ပူၤန့ၣ် ကဲနီၤ တၢ်တနံၤန့ၣ် တဝီသးပှၢ်န့ၣ်နီၤ တဲလီၤတၢ်လံ. တၢ်တနံၤန့ၣ် ကိးကဒၣ်အိၣ်ဖှိၣ်ဘျီဒုဒီး တဲလီၤဝဲဒၣ်တၢ်န့ၣ်နီၤ, ပှၤခါကခါအံၤဒုနီၤ တုၤဝဲဒၣ်လၢတၢ်ကိၢ်ခါလံနီၤ. အဃိသတးန့ၣ်ဒီး ပတဝီတဖျၢၣ်ဒီးဟံၣ်အီၤဒီးကတ့ၢ်နီၤ, ဟံၣ်တဖၣ်အံၤကတ့ၢ်လိာ်သးယဲ. တၢ်ဃိသတးန့ၣ်ဒီး ဟံၣ်တဖျၢၣ်တဖျၢၣ်န့ၣ်နီၤ ကဘၣ်မၤဝဲဒၣ်ဒီးမဲာ်ဘိၣ်ယဲၢ်ဘိၣ်ဒီးထံဘိၣ်ယဲၢ်ဘိၣ်, မ့ၢ်တမၤဘၣ်န့ၣ် ဘၣ်တၢ်အီၣ်လီၤန့ၣ်လီၤနီၤ. ပှၤတဝီသးပှၢ်တဲဝဲဒၣ်ယဲလီၤဒီး ဒ်သိးပတဲတ့ၢ်မုၢ်ဂ့ၤသိးန့ၣ်နီၤ, ပှၤတၢ်ဝဲတဝီဖိသ့ၣ်တဖၣ်န့ၣ်ဒီး အဝဲမုာ်လၢတဝီသးပှၢ်က့, အဲၣ်ဘၣ်တဝီသးပှၢ်က့, တဝီသးပှၢ်ပၢဝဲဒၣ်ပြးတၢ်ဘၣ်အဃိသတးန့ၣ်ဒီး အဝဲအဲၣ်ဘၣ်မုာ်ဘၣ်ပာ်ဒိၣ်ပာ်ထီဝဲဒၣ်တဝီသးပှၢ်ဒီး ဒ်သိးတဝီသးပှၢ်တဲဝဲဒၣ်အသိးန့ၣ်နီၤ အသုသ့ၣ်မၤထွဲဝဲဒၣ်ကိးဂၤဒဲးန့ၣ်လီၤ. စးထီၣ်ဖဲန့ၣ်ဘျီဒီး ပှၤဟံၣ်တဖျၢၣ်ဒီးအိၣ်ဝဲဒၣ်ဒီးထံတဘိ, ပှၤဟံၣ်တဖျၢၣ်ဒီးအိၣ်ဝဲဒၣ်ဒီးထံတမဲာ်, ပှၤဟံၣ်တဖျၢၣ်ဖျၢၣ်ဒီးအိၣ်ဝဲဒၣ်ဒီးထံတမဲာ် ကိးဖျၢၣ်ဒဲးလီၤဖဲတဝီတဖျၢၣ် လွံၢ်ဖျၢၣ်ယဲၢ်ဖျၢၣ်အပူၤန့ၣ်. အဃိသတးန့ၣ်ဒီး လၢခံတနံၤန့ၣ်နီၤ ပှၤဒ်သိးအိၣ်ဒီးပှၤအီသံးဖိဒီးအိၣ်ပှၤဆါသံးဖိအံၤလီၤ တဝီတဖျၢၣ်န့ၣ်ပူၤန့ၣ် လီၤတဲာ်သးတဝီသးပှၢ်ဒုး တဲလၢဒိသံးဒိဆါအီသံးဆါအီသံးတဂ့ၤ, တၢ်မၤဒုးပှၤတနီၤနီၤဒုးဒိဃုာ်ဝဲဆါဃုာ်ဝဲနီၤ. ဘၣ်မနုၤအဃိဒိဃုာ်ဆါဃုာ်လဲၣ်နၤဒီး ခံးလၢညါ ပှၤမ့ၢ်ကမၤဘူၣ်မၤဘါတမံၤမံၤန့ၣ်မနုၤဒီး ပှၤတၢ်စၢ်သ့ၣ်မနုၤန့ၣ် အါတက့ၢ်ပှၤမၤဒီးသံးဖိမ့ၤဖိလီၤ. အဃိသတးန့ၣ်ဒီး သံးဖိမ့ၤဖိမ့ၢ်တအိၣ်ဘၣ်ဒီး တသ့က့ဘၣ် တဲဒၣ်ပိၢ်စၢ်န့ၣ်. တၢ်တနံၤန့ၣ်နီၤ ပှၤဒိသံးဖိတဂၤန့ၣ် ဝဲဒိထီၣ်သံးဘျီဒုန့ၣ်ဒီး ပှၤအဝဲဆါကွၢ်သံးနီၤ အီကွၢ်တကွဲးကွဲး ဒိတခီခီ အီဆါကွၢ်တခီခီယံာ်လီၤ အဝဲမူ အမူဘျီဒီးအမံဘၣ်သးဝဲဒၣ်န့ၣ်နီၤ. တုၤလၢအမံဘၣ်သးဘျီဒီး မၤသးဒ်လဲၣ် တၢ်အဝဲ အဒိဆါသံးအီၤဒီး အဝဲမၤလၢမ့ၣ်အူကုာ်လီၤဝဲဒၣ်ဒီးသ့ၣ်မုၣ်ခံယဲန့ၣ်ဒီး တၢ်တနံၤန့ၣ်ဒီး သ့ၣ်မုၣ်ခံဘီးတချီးသးဘျီဒီး မ့ၣ်အူအ့ၣ်ဖျိးဝဲဒၣ်လၢအဒဲပူၤဝဲ အဟံၣ်ပူၤဝဲန့ၣ်နီၤ. မ့ၣ်အူအ့ၣ်ဖျိးလၢအဟံၣ်ပူၤဘျီဒီး မ့ၣ်အူအိးထီၣ်ဝဲဒၣ်တၢ်န့ၣ်နီၤ. မ့ၣ်အူအိးထီၣ်အိးထီၣ်အိးထီၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘျီဒီး တၢ်တနၤန့ၣ်နီၤ ဘၣ်ပၠးလၢပှၤဘူးထီၣ်ကမံလံဒီး မ့ၣ်အူအိးထီၣ်ဘျီန့ၣ်နီၤ ပှၤဒီတဝီန့ၣ် ကိးပသူဝဲဒၣ် မ့ၣ်အူ မ့ၣ်အူ မ့ၣ်အူအိးထီၣ်တၢ်လံ မ့ၣ်အူအိးထီၣ်တၢ်လံ. တၢ်ဝဲပှၤဒိသံးဖိအဟံၣ်တဖျၢၣ်န့ၣ်ဒီး ဘူးဝဲဒၣ်ဒီး နီၢ်ကၠူခၣ်က့ၤအိၣ်လၢတဝီပူၤဒၢးဖျၢၣ်န့ၣ်က့. တၢ်ဃိသတးန့ၣ်ဒီး နီၢ်ကၠူခၣ်အီၤဒုဒီး မံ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 ဒီး ဂဲၤထၢၣ်ဒီးနီၣ်လီၤသးဘၣ်ဟီ အ့ဟ့ ပှၤတဲလၢမ့ၣ်အူအီၣ်တၢ်ဟီမုၢ်နီၤ. တၢ်ဃိသတးန့ၣ်ဒီး အဝဲကရီဆံးန့ၢ်ဝဲဒၣ်တၢ်ဖိတၢ်လံၤန့ၣ်, ကရီဟံးန့ၢ်ဝဲဒၣ်တၢ်ဖိတၢ်လံၤ ဘိၣ်ထီၣ်ဝဲတဘိၣ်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 လီၤဒီး ကၠီၤလီၤဝဲဒၣ်လၢကီၢ်လၤဒ့, ဘိၣ်ထီၣ်ဝဲတဘိၣ်တဘိၣ် ကၠီၤလီၤဝဲလၢကီၢ်လၤဒ့လီၤဒီး တၢ်ကအိၣ်ဝဲဒၣ်ယဲၢ်ဘိၣ်အံၤ လၢကၠီၤန့ၢ်ကၠီၤန့ၢ်န့ၣ်. ပှၢ်ဖဲန့ၣ်အခါန့ၣ်နီၤ အဝဲက့ၤဃုဒံးတၢ်လၢအဒၢးအိၣ်န့ၣ်နီၤ, တၢ်လၢအရ့ဒိၣ်ရ့ဒိၣ်န့ၣ်မ့ၢ်အသးပ့ၤနီၣ်တၢ်တမံၤမံၤဧါ သ့ၣ်ညါဘၣ်. ဖဲန့ၣ်အခါန့ၣ်ဒီး ပှၢ်ပှၤတဝီတၢ်မုၢ်ပှၢ်တဂၤန့ၣ်ဒီး တဲထီၣ်ဝဲဒၣ် အကၠူခၣ်ဧၢ, လၢန့ၣ်မ့ၣ်အူဟဲအီၤဘိကတုၤဂီၤလၢနဒၢးလံ. တၢ်ဃိသတးန့ၣ်ဒီး နဲနတစံၣ်လီၤဒံးဧါ. ယကစံၣ်လီၤလဲၣ်မုၢ်ဂၤဧၢ, ယဟးဃုဝဲဒၣ်တၢ်ဖိတၢ်လံၤသ့ၣ်တဖၣ်အံၤလံမ့ၢ်နီၤ. အဃိသတးန့ၣ်ဒီး ကမၤဒီးတၢ်တၢ်ဖိဒီး တဲလၢအချ့န့ၣ်ဒီး မ့ၣ်အူဟဲအီၣ်တုၤဃီၤဝဲဒၣ်လၢအဒၢးပူၤန့ၣ်နီၤ. တၢ်မ့ၣ်အူအီၣ်ဒီးအဒိၣ်တလၢဘျီဒီး ပှၤကွံာ်ဒီးမဲာ်အီၣ်ဒီးတလီၤပ့ၤလၢၤ, ပှၤကွံာ်ဒီးထံဘိအီၣ်ဒီးတလီၤပ့ၤလၢၤ. အဃိသတးန့ၣ်ဒီး ပှၤဘၣ်အိၣ်ခိးဝဲဒၣ်လၢအီၣ်ထီၣ်တၢ်န့ၣ်နီၤ, အီၣ်ထီၣ်အီၣ်ထီၣ်အီၣ်ထီၣ်ဘျီဒုန့ၣ်နီၤ, ဖဲန့ၣ်အခါန့ၣ် ပှၢ်ဖါထီပျိၢ်န့ၣ်ဟဲစံၣ်အီၤအံၤနၤ ဒီးထံဖိတဖိ, ဖါထီပျိၢ်ဟဲစံၣ်အီၤလၢထံဖိတဖိဘျီဒုဒီး ဖါထီပျိၢ်တဲဝဲဒၣ် နီၢ်ကၠူခၣ်, ဒီးနမၤမနုၤဒုလီၤ စံၣ်မ့ၢ်ယံာ်သု. ယကၠီလီၤယတၢ်ဖိတၢ်လံၤမ့ၢ်ယသးပ့ၤနီၣ်တၢ်ဖိတၢ်လံၤတမံၤမံၤဧါ ယတဲတဘၣ်ဘၣ်. တၢ်ဃိသတးန့ၣ်ဒီး အဝဲဒၣ်ယဆိကမိၣ်မး, ပှၢ်မ့မ့ၢ်ဖဲန့ၣ်အခါန့ၣ်နီၤ ပှၤဒီတဝီဖိသ့ၣ်တဖၣ်န့ၣ်ဒီး မၤပ့ၤထံတနီၤ မၤပ့ၤထံလဲၤဘျၢၣ်ထံတနီၤလဲၤဒၢၣ်ထံနီၤ, ဟးက့ၤလူညါ ကိးပသူကိးပတီၤ ကိးမိၢ်ကိးဖိ ကိးဖိကိးလံၤကယၢ်ပာ်. တၢ်ဃိသတးန့ၣ်ဒီး တကၠိဘျီဒုဒီး ဖါထီပျိၢ်တဲအီၤ ကဲကဲကဲ ဟဲကၠီၤနတၢ်ဘိၣ်လၢယကကၠီၤစၢၤနၤ, လၢန့ၣ်မ့ၣ်အူအီၣ်ဒီးနဟံၣ်လံနတထံၣ်ယၤန့ၣ်. ဖဲန့ၣ်အခါန့ၣ်ဒီး နီၢ်ကၠူခၣ်န့ၣ် ကွၢ်ဃီၤဝဲဒၣ်လၢအဒၢးန့ၣ်ဒီး အဝဲထံၣ်ဝဲဒၣ်လၢ အမိၢ်ဟ့ၣ်ပာ်အီၤနးအဂီၤတခါမုၢ်, နးမုၣ်အဂီၤတခါဘျီဒုဒီး, တၢ်တချုးအမိၢ်သဲးမ့ၢ်ဘှီတၢ်ဘၣ်န့ၣ် အဝဲဘူၣ်ဒီးဘါထီၣ်ဝဲဒၣ်နးအဂီၤတခါန့ၣ်မ့ၢ်ဝံၤမးဒီး အဝဲဘူၣ်ဒီး အဝဲဘှီတၢ်ဆူးတၢ်ဆါယဲန့ၣ်အဃိသတးန့ၣ်ဒီး အမိၢ်ဟ့ၣ်ပာ်အီၤအမှံၤအဃိသတးန့ၣ်ဒီး အဝဲထံၣ်ဝဲဒၣ်လၢ နးအဂီၤတခါန့ၣ် ကွၢ်ဃီၤဝဲဒၣ်လၢအအိၣ်န့ၣ် မၤသးဒ်သိးအတၢ်တဲဟဲမၤစၢၤယၤအံၤ ဟဲမၤစၢၤယၤအံၤယဲန့ၣ်ဒီး ဖဲန့ၣ်ခါန့ၣ်ဒီး ဖဲန့ၣ်ခါအီၤဒ်န့ၣ်နီၤ ဖးထီပျိအီၤဒီးဖီၣ်ဃာ်ဝဲဒၣ် အဝဲနီၢ်ကၠူခၣ်အစုဟဲ တၢ်မၤဟီနီၢ်ကၠူခၣ်န့ၣ်နီၤ ထံၣ်ဝဲဒၣ်လၢနးအဂီၤတခါန့ၣ်အိၣ်တီၢ်လၢ ဒၢးဘျီဒီး အဝဲမၤတပျၢ်ဂ့ၤအစုဘျီဒီး က့ၤထီၣ်စုဝဲလၢဒၢးန့ၣ်နီၤ ဒီးမ့ၣ်အူအီၣ်ဒၣ်တၢ်ဟီဒီး ဘိကတုၤလၢအဒၢးမိၢ်မိၢ်နီၢ်နီၢ်လံ ဘိကလၢာ်ဒီဖျၢၣ်လံ နဘၣ်တဲန့ၣ် အဝဲထံၣ်ဒီးနးအဂီၤဘျီဒီး က့ၤထီၣ်စုကရီဝဲဒၣ်န့ၣ်နီၤ က့ၤထီၣ်စုလၢဒၢးဘျီဒီး ဖးထီပျိတဂၤတဲ နီၢ်ကၠူခၣ် နမၤဒီးကကလဲၣ်နၤ ပှၢ်ပၠးန့ၣ် အဝဲဟံးဒီးထံဖိတခီန့ၣ် လူၤလူၤထွဲဝဲဒၣ်နီၢ်ကၠူခၣ်အခံလဲၣ်လီၤ လူၤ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  တၢ်ကၠိဘျီဒီး ပှၢ်နီၢ်ကၠူခၣ်ဟဲက့ၤလီၤစံၣ်တုၤလီၤနၤ နီၢ်ကၠူခၣ်ဟဲက့ၤလီၤစံၣ်တုၤဘျီဒီး ဟဲက့ၤကၠီဝဲဒၣ်ဒီးနးအဂီၤတခါန့ၣ် ပှၢ်လၢနးအဂီၤတခါန့ၣ်ဘျီဒ်န့ၣ်ဒီး ပှၢ် နီၢ်ကၠူခၣ်ဧၢ နမၤကကလဲၣ် တၢ်လၢတၢ်ပှၤကညီသးတမူတဖျၢၣ်န့ၣ်နီၤ အလုၢ်အပှ့ၤဒိၣ်န့ၢ်တၢ်ခဲလၢာ်လီၤ ဘၣ်မနုၤအဃိနက့ၤထီၣ်စံၣ်ဟံးန့ၢ်တၢ်တခါလဲၣ် ဖးထီပျိဧၢနီၤ မ့ၢ်ဘၣ်တဲနၤတီတီ အံၤ နးအဂီၤတခါအံၤနီၤ ကဲဝဲဒၣ်ကမိၢ်ဟ့ၣ်ပာ်ယၤအမှံၤလီၤနီၤ တချုးကမိၢ်အသံဘၣ်န့ၣ် အဟ့ၣ်ယၤတၢ်တအိၣ်နီတမံၤဘၣ် နသ့ၣ်ညါတၢ်လီၤမ့ၢ်ဧါ ပဒီဖိမိၢ်ခံဂၤန့ၣ် ကဲဝဲဒၣ်ပှၤဖှီၣ်ပှၤယာ်အဃိသတးန့ၣ်ဒီး အဝဲဟ့ၣ်ယၤတၢ်တအိၣ်နီတမံၤမံၤဘၣ် အဝဲဟ့ၣ်ယၤလၢထိန့ၣ်နးအဂီၤတခါအံၤလီၤ တၢ်အဃိသတးန့ၣ်ဒီး ယပာ်လုၢ်ပာ်ပှ့ၤဝဲဒၣ်ယမိၢ်တၢ်ဟ့ၣ်လီၢ်ခံကတၢၢ်လီၤနီၤ တချုးအသံဘၣ်အဃိသတးန့ၣ် အဝဲဟ့ၣ်ယၤန့ၣ်မး မ့ၢ်ကဲန့ၣ်တကၢထီၣ်ခံလၢာ်လၢာ်အံၤ နဟံၣ်န့ၣ်မ့ၣ်အူအီၣ်ကလၢာ်လီၤ တၢ်အဃိသတးန့ၣ်ဒီး ပှၤလၢအဝဲဒၣ်ဟံၣ်အီၣ် မ့ၣ်အူအီၣ်ဝဲဒၣ်အဟံၣ်သ့ၣ်တဖၣ်န့ၣ်ဒီး ပှၤလဲၤထီၣ်ဆှၢဝဲဒၣ်အသုလၢသီခါဖၠၣ်န့ၣ် ဘၣ်လဲၤထီၣ်စံၣ်ဝဲဒၣ်လၢသီခါဖၠၣ်န့ၣ်ကိးဂၤဒဲးနီၤ အဃိသတးန့ၣ်ဒီး ဖးထီပျိအီၤဒီး ဟဲက့ၤထီၣ်ဆှၢဝဲဒၣ်နီၢ်ကၠူခၣ်အံၤ ထီၣ်ဆှၢဝဲဒၣ်နီၢ်ကၠူခၣ်တုၤလၢဖၠၣ်ပူၤဘျီဒ်န့ၣ်ဒီး တဲဝဲဒၣ်အိၣ်ခိးဖဲနီၤ ယကက့ၤမၤစၢၤပှၤလၢတဝီပူၤ ကက့ၤလူၤပ့ၤထံ တၢ်အဃိသတးန့ၣ်ဒီး ဝဲဒၣ်ဖးထီပျိဟးက့ၤလီၤကဒါဒီးထံဖိတဘိနီၤ လၢတဝီပူၤလီၤန့ၣ် ဟးက့ၤမၤစၢၤမၤစၢၤမၤစၢၤ ကတဲလၢအချံနီၤ ပှၢ်ထိန့ၣ် အဝဲသ့ၣ်ပြဲးကူၣ်စၢၤပှၤတဖၣ်န့ၣ်နီၤ မၤစၢၤဝဲဒၣ်ပှၤတဖၣ်န့ၣ်နီၤ လူၤပ့ၤဝဲဒၣ်မ့ၣ်အူန့ၣ်နီၤ အတၢ်တ့တၢ်မၤသ့တဘျုးနၣ်ရံၣ်ညါ တုၤလၢမုၢ်ဝါထီၣ် 2 နၣ်ရံၣ် 3 နၣ်ရံၣ်မးဒီး မ့ၣ်အူသ့ၣ်မနၤပ့ၤဒီးလၢကၠီပျီဘျီဒီး ဟးလူၤကိးအံၤပှၤဒံၣ်ပှၤဖိ ပှၤဟးလူၤဒွးအံၤပှၤဒံၣ်ပှၤဖိ တနီၤနီၤဒီးဖိခံဂၤသၢဂၤဟးလူၤဃုဝဲဒီးပှၤ အဝဲသ့ၣ်သ့ၣ်ကၢ်ဂ့ၤက့နၤ ပှၤတသံဝဲဒၣ်နီတဂၤ ပှၤမ့ၣ်အူအီၣ်တၢ်တဘျီန့ၣ် တၢ်အဃိသတးန့ၣ်ဒီး ပှၢ်လၢခံတနံၤဘျီဒီး ဖးထီပျိန့ၣ်နီၤ လဲၤပျၢ်လီၤအကျီၢ်လံ တၢ်နံၤန့ၣ် လဲၤပျၢ်လီၤအပနၢ် လဲၤပျၢ်လီၤအပနၢ်လၢအစံာ်ဒဲဘျီဒီး ဟဲက့ၤထီၣ်ဝဲဒၣ်လၢသီခါဖၠၣ်န့ၣ် ဟဲက့ၤတဲသကိးဒၣ်ဝဲဒၣ်ဒီး နီၢ်ကၠူခၣ်န့ၣ် နီၢ်ကၠူခၣ်ဧၢနီၤ နဲဒၣ်ဒုးနမိၢ်ဒီးတအိၣ်လၢၤအံၤ နဟံၣ်နဃီဒီးတအိၣ်လၢၤ မ့ၢ်နကမၤယဲယလဲၣ် ယမၤတဘၣ်နီတဘျီလၢၤဘၣ် ကၠီဧၢ ယဲဒၣ်အံၤ ယတၢ်အိၣ်မူအံၤ ဖးနးတချုး ပှၤတဂၤဖှီၣ်လံန့ၣ် ဖှီၣ်နးထီၣ်တစဲးဒီး လီၤဃံၤလံန့ၣ် တၢ်ယီၤတံၢ်ပၠးဒီးတၢ် နးတချုးလီၤမၢ်နီၤ မ့ၢ်ဘၣ်တဲတီအဝဲကၠူခၣ် ယၤန့ၣ်နီၤ ယမ့ၢ်ဘၣ်တဲတီန့ၣ် ယအဲၣ်ဘၣ်နၤဖးယံာ်လံ တၢ်မၤဟီယတဲနၤတဘူၣ်ဘၣ်မး တၢ်မၤဟီဒုးနီၤ ယကအဲၣ်နၤလၢအခါဖဲန့ၣ် တဘၣ်ဆိကမိၣ်လၢယဆိကမိၣ်ဆံးနၤဘၣ်နီၤ တမ့ၢ်တၢ်နီတမံၤဘၣ် တၢ်ယကွၢ်အီၤဒုး နၤနာ်ဂ့ၢ်ဒီး နဟံၣ်နဃီလၢတအိၣ်လၢ ပှၤဒီတဝီတဖၣ်န့ၣ်အီၤဒုး အါတက့ၢ်အမုာ်လၢနၤကၢ်လီၤ အဃိသတးန့ၣ်ဒီး နမ့ၢ်ကလဲၤအိၣ်လၢယၤဒုး နမ့ၢ်အဲၣ်လၢယၤဒုးနီၤ နလဲၤအိၣ်လၢယၤသ့လီၤ နမ့ၢ်အၢၣ်လီၤ ယတၢ်အဲၣ်စ့ၢ်ကီးန့ၣ်မးနီၤ နလဲၤထီၣ်အိၣ်လၢ ယဟံၣ်ပူၤသ့ဒၣ်ရဲၣ်လီၤ တၢ်မၤဟီဒုးနီၤ နပာ်လုၢ်ပာ်ပှ့ၤယတၢ်အဲၣ်န့ၣ်နီၤ နီၢ်ကၠူခၣ်န့ၣ် တဲဝဲဒၣ်ဖးထီပျိန့ၣ် နပာ်လုၢ်ပာ်ပှ့ၤယတၢ်အဲၣ်ဒုးနီၤ ယသးခုဒိၣ်မးလီၤ တၢ်မၤကီဒုး ဒ်သိးပှၤတဝီဖိသ့ၣ်တဖၣ်န့ၣ် ဆိကမိၣ်ဝဲ သ့ၣ်ညါဝဲဒၣ်န့ၣ်မး ယၤန့ၣ်ယကဲပှၤလၢအူဒၣ်လိၣ်ဒၣ်သ့လၢအိၣ်ဖျဲၣ်လီၤပာ်တဂၤလံအဃိသတးန့ၣ် မ့ၢ်နအဲၣ်ယၤကဘူၣ်က့ဧါ ကၠီဖးထီပျိ တဘၣ်ကိၢ်နီတမံၤဘၣ်တၢ်သ့ၣ်တဖၣ်န့ၣ် ဒီးနမ့ၢ်အဲၣ်လၢကၠီဘျီဒီး တၢ်သ့ၣ်တဖၣ်န့ၣ်မၤလၢၤတဂ့ၤဧါနီၤ အဃိသတးန့ၣ်ဒီး ခိးကွၢ်စၢ်ယၤနီၤ ယကဆိကမိၣ်စၢ်န့ၢ်နၤယၤ တနွံခံနွံဒီး အဝဲဒၣ်မ့ၢ်ကြၢးမ့ၢ်ဘၣ်ဘျီဒီး ယကအၢၣ်လီၤနၤယတၢ်အဲၣ်ဧါနီၤ ကၠီဖးထီပျိ ဒ့မုၣ်ကွၢ်လၢနၤလီၤနီၤ အဃိသတးန့ၣ်ဒီး ကၠီမ့ၢ်ဘၣ်တဲနၤတီတီဒုး နကဟ့ၣ် နကစံးဆၢကၠီအဆၢဂ့ၤအခၣ်ဂ့ၤ ကၠီကနၣ်မုာ်ခဲလၢာ်လီၤ တဘၣ်ကိၢ်နီတမံၤဧါ အခီပညီနအဲၣ်ကၠီဂ့ၤ တအဲၣ်ကၠီဂ့ၤ တဘၣ်နီတမံၤဘၣ်နီၤ ကၠီစဲးခဲလၢာ်လီၤ အဆၢဂ့ၤအခၣ်ဂ့ၤ ဝံၣ်သိဂ့ၤ ကၠီတူၢ်လိာ်ခဲလၢာ်လီၤ အဃိသတးန့ၣ်ဒီး ပှၤပူၤဝံၤဒီးဖဲန့ၣ်တနွံဒီးခံနွံဘျီန့ၣ်ဒီး ပှၤနီၢ်ထီပျိနာ်ဂ့ၢ် နီၢ်ထီပျိလဲၣ် နီၢ်ကၠူခၣ်နာ်ဂ့ၢ်ဒီး ပှၤတၢ် အိၣ်ဝဲဒၣ်ယဲယဲဒီး အိၣ်ဝဲစံၣ်တပျ့ၤမးနၤ တၢ်ဃိသတးဒီး မ့ၢ်ဘၣ်တဲတီတီန့ၣ်နီၤ ဖးထီပျိတဂၤန့ၣ် သးအိၣ်အမိၢ်မိၢ်နီၢ်နီၢ်လီၤ အီၤနာ်ဂ့ၢ်အသးအိၣ်ဖးထီပျိယဲ တၢ်မၤဟီဒီး ဘၣ်ယိၣ်ဝဲဒၣ်လၢဖးထီပျိအဆွေမျိုးသ့ၣ်တဖၣ်န့ၣ်ဒီး ကထံၣ်ဆံးအဝဲဒၣ်ဖးထီပျိ ကထံၣ်ကမၣ်ဝဲဒၣ်ဖးထီပျိလၢ အဲၣ်ဝဲဒၣ်ဒီးပှၤလၢအူဒၣ်လိၣ်ဒၣ်သ့အဖိမုၣ်ယဲန့ၣ်မးနီၤ တၢ်ဃိသတးန့ၣ်ဒီး လၢခံတနံၤလီၤဒီး ဖးထီပျိန့ၣ်စံးဝဲဒၣ် နီၢ်ကၠူခၣ်န့ၣ် ဒ့မုၣ်ဧၢနီၤ နတဲနကစံးဆၢကၠီမ့ၢ်ဧါ ခဲခါအံၤမးနတစံးဆၢဒံးဧါနၤ ကၠီဧၢ ယတဲနၤမးအံၤ နဆိကမိၣ်ကွၢ်မ့ၢ်ထံနီၤ ယဲဒၣ်ဒုး ယတၢ်အိၣ်မူအံၤ တၢ်တအိၣ်တၢ်တယၢၤဘၣ် မ့ၢ်ဘၣ်တဲတီတီ ဟံၣ်အီၤဒီးတအိၣ်လၢၤဘၣ် အိၣ်တီၢ်အံၤတၢ်ကူတၢ်ကၤဒီး မိၢ်ပၢ်ဟ့ၣ်ယၤအမှံၤ အိၣ်တီၢ်ဝဲဒၣ်ဖဲနးဂီၤတခါအံၤလီၤ တၢ်ဃိသတးန့ၣ်ဒီး ယၤဒုးယမၤတဘၣ်နီတဘျီဘၣ် ဒီး ဒ့မုၣ် နမၤတဘၣ်ဘၣ်အဃိသတးန့ၣ် ယၤအံၤ ကၠီကမၤစၢၤက့ၤနၤနီၤ, ကၠီကကွၢ်ထွဲက့ၤနၤအဃိသတးန့ၣ်ဒီး ကၠီအၢၣ်လီၤနၤလၢ ကၠီကအဲၣ်နၤတီတီလိၤလိၤလီၤ, ကၠီကအဲၣ်နၤတဂၤလီၤ. တၢ်အဃိသတးန့ၣ်ဒီး ကၠီကအဲၣ်နတၢ်အဲၣ်မး. နကအဲၣ်တၢ်အဲၣ်န့ၣ်လံမ့ၢ်လံအကၠီဒီး လၢအဝဲဒၣ်နဆွေနမျိုးသ့ၣ်တဖၣ်န့ၣ်မး ခုခုအဝဲမ့ၢ်တဘၣ်သးအၢဘၣ်နကမၤဒ်လဲၣ်. တဘၣ်ကိၢ်နီတမံၤဘၣ်, ယဆွေယမျိုးတဖၣ်န့ၣ် အဝဲသ့ၣ်အိၣ်လၢအကစၢ်ကျိာ်, ယအိၣ်လၢယကစၢ်ကျိာ်လီၤ. ယတလဲၤဃ့တၢ်မၤစၢၤလၢအသုအိၣ်နီတဘျီဘျီဘၣ်. မ့ၢ်တဲတီတီန့ၣ်အသံလီၤ, ဟဲဃ့တၢ်မၤစၢၤလၢယအိၣ် တဘျီမးအတဲအၢတဲသီနၤတန့ၢ်ဘၣ်. ဒီးကၠီ ဝဲဒၣ်နမ့ၢ်တဲဒ်န့ၣ်ဒီး ဒ့မုၣ်မ့ၢ်ဘၣ်အၢၣ်လီၤနၤဒီး ဒ့မုၣ်ကအၢၣ်လီၤနၤဒ့တၢ်အဲၣ်ဧါနီၤ, ကၠီ ယကဟ့ၣ်လီၤနၤ ယတၢ်အဲၣ်ဧါ, မ့ၢ်ဘၣ်တဲနၤတီတီ ယအဲၣ်နၤကဲလီၤ ကၠီဖးထီပျိၢ်ဧၢနီၤ. ပှၢ်ဖဲန့ၣ်ခါန့ၣ်ဒီး ဖးထီပျိၢ်ဒီးသးခုဝဲဒၣ်န့ၣ်နီၤ. အဃိသတးန့ၣ်ဒီး မၤလီၤတယံာ်တမီၢ်ဘၣ်လီၤဒီး ဖးထီပျိၢ်ဟဲက့ၤကိးထီၣ်, ဖးထီပျိၢ်ဟဲက့ၤကိးထီၣ်ဝဲဒၣ်နီၢ်ကၠူခါလၢဒၢးပူၤန့ၣ်လီၤနီၤ. ဟဲက့ၤကိးထီၣ်ဝဲဒၣ်နီၢ်ကၠူခါလၢဒၢးပူၤလီၤဒီး ပှၢ်တဲဘၣ်လိာ်သး ဆူညါဒီးတလါန့ၣ်နီၤ အဝဲဒၣ်ပကအီၣ်မူးကံၢ်စုဧါနီၤ. အဃိသတးန့ၣ်ဒီး ပှၢ်ယံာ်ထီၣ်ယံာ်ထီၣ်ယံာ်ထီၣ်ဒီး ဖဲန့ၣ်ဘိကပှဲၤထီၣ်တလါ ပကတဲဒီးလိၣ်တီၢ်ဂ့ၤ သၢသီဖဲအကဘၣ်အီၣ်မူးကံၢ်စုန့ၣ်မ့ၢ်နီၤ. တၢ်ဒ်သိးပှၤလၢညါပှၤဘါသီခါဖိသ့ၣ် အဝဲသ့ၣ်မ့ၢ်ကအီၣ်မူးကံၢ်စုန့ၣ်နီၤ ခိးကွၢ်ဝဲဒၣ်လၢဝၣ်နုာ်ဒီးဝၣ်ထွဲးဒံး တၢ်ဃိသတးန့ၣ်မးဒီး အဝဲသ့ၣ်အဲၣ်ဝဲဒၣ်အဖိအမါနီၤ, အဲၣ်ဝဲဒၣ်အဖိအမါ မ့ၢ်ဝံၤလီၤဒီး အဝဲအီၣ်မူးကံၢ်စုန့ၣ်လီၤနီၤ. တၢ်ဃိသတးန့ၣ်ဒီး တချုးဝၣ်နုာ်ဝၣ်ထွဲးအခါဘၣ်ဘၣ်န့ၣ် ကလိၣ်တီၢ်ဝဲဒၣ်ဖဲသၢသီန့ၣ်နီၤ. တဝီတဖျၢၣ်န့ၣ်ပူၤန့ၣ် ပှၤတဲဝဲဒၣ်လီၤနီၤ, တၢ်တနံၤညါအံၤနီၤ နီၢ်ကၠူခါဒီးဖးထီပျိၢ်ခံဂၤန့ၣ်နီၤ ကအီၣ်မူးကံၢ်စုလီၤနီၤ. ပှၢ်ပှၤဒီတဝီသ့ၣ်တဖၣ်န့ၣ်ဒီး ဘၣ်သးတနီၤဒီးဘၣ်သး, ဘၣ်တနီၤဒုဒီးတဲဝဲဒၣ် ဒီးဖးထီပျိၢ်တဂၤအံၤဒီး မၤယိယိအီၣ်ယိယိဒီး လဲၤအဲၣ်ဒီးလၢပှၤအူတၢ်လိၣ်တၢ်သ့အဖိမုၣ်ဒီး မုၢ်တနံၤဒုကကဲထီၣ်သးဒ်လဲၣ် တသ့ၣ်ညါဘၣ်. ပှၤတနီၤဒုတဲဝဲဒၣ်ကဲန့ၣ် အါတက့ၢ်ပှၤဘၣ်သးလီၤမးနီၤ, မၤတကးဒံးဘၣ် မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ, တၢ်ဒ်သိး တချုးပှၤအီၣ်မူးကံၢ်စုဒံးဘၣ်အခါန့ၣ်နီၤ, အဝဲဒၣ်မုၣ်ကနီၤဖိသၣ်ခွါတဖၣ်န့ၣ် ဟဲမၤစၢၤတၢ်ဒီဒူၣ် တၢ်ဃိသတးန့ၣ်ဒီး ပှၢ်လၢခံလီၤန့ၣ်နီၤ, မုၣ်ကနီၤဖိသၣ်ခွါဟဲသွဲၣ်လီၤစၢၤပသဲသၣ်တနီၤ သွဲၣ်လီၤပသဲသၣ်, သွဲၣ်လီၤအလူတံၢ်တနီၤ သွဲၣ်လီၤအလူတံၢ်နီၤ, သွဲၣ်လီၤပသဲဝါတနီၤ သွဲၣ်လီၤပသဲဝါနီၤ, ဆူလီၤမှံၤသၣ်တနီၤ ဆူလီၤမှံၤသၣ်လၢပှၤကဖီဝဲဒၣ်အဂီၢ်န့ၣ်မးနီၤ. မ့မ့ၢ်လၢပှၤဖုလံၤဖုပှၢ်လၢဟးဃၢၤလၢဒ်သိးကဲဝဲဒၣ်ပှၤဖီဝဲဒၣ်ဖိတဖၣ်န့ၣ်နီၤ, ဒီးလီၤထီၣ်ညၣ်တနီၤ ဒီးလီၤထီၣ်ညၣ်ဖီတနီၤဖီ ပှၢ်မုာ်ဂ့ၤမးနီၤ. အဃိသတးန့ၣ်နီၤ လၢအကျါန့ၣ် ပာ်ဝဲဒၣ်ဒီးတၢ်မုၢ်ပှၢ်တဂၤအံၤနီၤ, အဝဲဒၣ်မုၢ်အနီၢ်သူန့ၣ်, တၢ်လၢမုၢ်အနီၢ်သူန့ၣ်နီၤ အိၣ်ဝဲဒၣ်ဒီးအဖိခွါခံဂၤ, အဖိခွါခံဂၤန့ၣ် အတၢ်ကအိၣ်ဝဲဒၣ်ဖဲ 16 နံၣ်တဂၤ ဒီး 15 နံၣ်တဂၤနီၤ, အကွၢ်လိာ်သးတနံၣ်လီၤ. အခံဂၤန့ၣ်နီၤ အဝဲကွၢ်ပနၢ်မးနီၤ, အဃိသတးန့ၣ်ဒီးလၢအပၢ်အီၤဒုတအိၣ်လၢၤက့ဘၣ်, အိၣ်ဝဲဒၣ်ဒီဖိမိၢ်သၢဂၤန့ၣ်, အဖိခံဂၤအီၤဒီးကွၢ်ငါအီၤန့ၣ်ပှၤပနၢ်, မ့ၢ်လၢအမိၢ်အီၤဒုဒီး ပှၤမ့ၢ်မၤဘူၣ်မၤဘါသဲး လဲၤမၤစၢၤလၢန့ၣ်တကဲးကဲး လဲၤမၤစၢၤလၢန့ၣ်တကဲးကဲးဒီး လၢခံဒီး မ့ၢ်အပိာ်လိၣ်မ့ၢ်အိၣ်ဒီး ပှၤဟ့ၣ်ဒုးအီၣ်ကဲန့ၣ် ပှၤဟ့ၣ်ဒုးအီၣ်ကိၣ်ပှ့ၤဖိနီၢ်ပှ့ၤဖိကဲန့ၣ်နီၤ. ပှၢ်မုၢ်အနီၢ်သူန့ၣ် မ့ၢ်လၢမုၣ်ကနီၤဖိသၣ်ခွါန့ၣ်တဲလိာ်သးဒီး လၢပှၤမုၣ်ကနီၤဖိသၣ်ခွါကျါန့ၣ်မး အဝဲတဲလီၤနံၤတၢ်မုာ်ဂ့ၤမး, ပှၢ်နၤမ့ၢ်တဘျီညါအံၤဒုး ဖးထီပျိၢ်ဒုးနီၤ အဝဲဒၣ်အတၢ်အိၣ်မူကတၢၢ်လံ, ဘျီညါအံၤ ကဘၣ်အဲၣ်ဘၣ်က့ၤဝဲဒၣ်လၢ နီၢ်ကၠူခၣ်လီၤနီၤ, နီၢ်ကၠူခၣ်နာ်က့အံၤဒီး ပှၢ်အိၣ်ဝဲဒၣ်တဂၤက့လီၤ. မ့ၢ်ဘၣ်တဲတီပှၤခံဂၤဒီးတၢ်အဲၣ်တီဒုနီၤ, ဘၣ်တဲလၢမ့ၣ်အူအီၣ်ဂ့ၤပှၤဟံၣ်တဖၣ်န့ၣ်အဃိလီၤ, မ့ၣ်အူမ့ၢ်တအီၣ်ပှၤဟံၣ်ဘၣ်အဃိဒုး ပှၤဒီပှၤခံဂၤဒုးတအဲၣ်ဘၣ်လိာ်သးဒံးဘၣ်နီၤ. ဖဲန့ၣ်ခါဒီး မုၣ်ကနီၤဖိသၣ်ခွါတဖၣ်န့ၣ် နံၤတနီၤလၢနံၤ ပတြၢၤတနီၤပတြံၤ မၤဝဲဒၣ်တၢ်သူၣ်ဖှံသးညီန့ၣ်နီၤ. ပှၢ်တကၠိဘျီန့ၣ်နီၤ မုၢ်အနီၢ်သူအဖိခွါလၢအဒိၣ်တဂၤန့ၣ် ဟဲစံၣ်နၤဧၢ, ဝ့ၢ်မိၢ်, ဝ့ၢ်မိၢ်. ဖဲန့ၣ်ခါန့ၣ်ဒီး မုၢ်အနီၢ်သူန့ၣ် ဂဲၤထၢၣ်ရူၢ်လၢ်ဒီး ကူဘၣ်ထီၣ်နံၣ်ဘျီဒီး ဘၣ်လီၤဖိခွါ, အံၤလၢန့ၣ် ဒ့ဒ့ဖိတဂၤန့ၣ်အမိၢ် အဝဲဘၣ်မနုၤလဲၣ်သ့ၣ်ညါဘၣ်, အဝဲဂဲၤကရံၣ်ပၣ်ကဝ့ၤဖုထီၣ်တထံၣ် ဖုလီၤတထံၣ် ဖုထီၣ်တထံၣ် ဖုလီၤတထံၣ်, မ့ၢ်လီၤန့ၣ် အကိာ်ဘိ အကိာ်ပူၤန့ၣ် အဟဲထီၣ်ပၠးလဲၣ် အခၣ်တဘှဲ ဖဲန့ၣ်ခါန့ၣ်နီၤ ဘၣ်ဝဲဒၣ်လၢ အဝဲဒၣ်နီၢ်ကၠူခၣ်န့ၣ် ဆ့ၣ်နီၤအိၣ်ဝဲဒၣ်လၢဒၢးပူၤန့ၣ်ဒီး ဆိကမိၣ်ဝဲဒၣ် ယၤဒုးနီၤ ဆူညါသၢသီဒုးနီၤ ယမုၣ်ကနီၤ, ယမုၣ်ကနီၤတၢ်အိၣ်မူလၢကတၢၢ်လံနီၤ ယကကဲထီၣ်လၢပှၤမုၣ်ပှၢ်လီၤ. ဘျီဒီးအဝဲဖဲအဝဲဆိကမိၣ်ဒီးအခါန့ၣ်ဒီး အဝဲနၢ်ဟူဝဲဒၣ်လၢ အဝဲမုၢ်အနီၢ်သူအဖိခွါတဂၤန့ၣ် ဟဲတဲယဲလီၤ အဝဲကနၣ်ထံဝဲဒၣ်န့ၣ်. ဖဲန့ၣ်ခါဒီး မုၢ်အနီၢ်သူစံးဝဲဒၣ်အဖိခွါန့ၣ်ဒီး သုလဲၤမၤဒီးမနုၤဒုးလဲၣ် အဖိခွါသ့ၣ်ဧၢ, အံၤအမိၢ်ပလဲၤကွၢ်ပနၢ်ပဟးက့ၤဒီး ဟးက့ၤလၢကျဲန့ၣ်ဒီး ယကနၤနၤလီၤ ဒ့ဒ့ဖိတဘၣ်နီတမံၤဘၣ်. ဟးက့ၤတုၤဖဲချၢၣ်ခံထူၣ်န့ၣ် ချၢၣ်ဒီပုၢ်ဝဲၢ်ခံထူၣ်န့ၣ် အခီၣ်ထံးဘျီန့ၣ်လီၤ ဒ့ဖိန့ၣ်အလီၤဃံၤဝဲဒၣ်ပူၤ, အလီၤဃံၤဘျီဒုဒီး ယလဲၤတွံၢ်ဂဲၤထၢၣ်အီၤ, ယလဲၤတွံၢ်ဂဲၤထၢၣ်ဘျီန့ၣ်နီၤ အဝဲဂဲၤထၢၣ်ယကနၤနၤလီၤ. ဘျီဒီးအဟးက့ၤဘျီန့ၣ် အတတဲတၢ်လၢယၤလၢၤဘၣ်. အိၣ်တၢ်ယထံလီၤပၠး မ့ၢ်လီၤအခၣ်တဘှဲထီၣ်ပၠး, မ့ၢ်ဘျီန့ၣ် အမဲာ်သၣ်ချံခံဖျၢၣ်န့ၣ် အိၣ်မးကျိၣ်ကဒုတဖျးဆံးနီတကဲးလၢၤဘၣ်. တုၤလၢဟးက့ၤလၢဒၢးန့ၣ်နီၤ အဝဲထီၣ်ဝဲဒၣ်လၢဟံၣ်ပူၤတဘျီဘျီ စံၣ်လီၤတဘျီဘျီ ထီၣ်လၢဟံၣ်ပူၤဘျီ စံၣ်လီၤတဘျီဘျီ ဖုထီၣ်ဖုလီၤ ဖုထီၣ်ဖုလီၤ, မ့ၢ်လီၤဒီးအခၣ်တဘှဲန့ၣ် ဒ်အံၤဒ်အါထီၣ် ဒ်အံၤအါထီၣ်, ယဆိကမိၣ်လၢမ့ၢ်တၢ်ယိာ်ဒၢးအီၤ မ့ၢ်တၢ်ဝံတၢ်နါဒၢးအီၤ မ့ၢ်ဖှိၣ်လိာ်ဒၢးဟီၣ်တၢ်ဃိသးန့ၣ်ဒီး ယဟဲစံၣ်တဲလၢနၤမး ယမၤတဘၣ်ဘၣ်ဘျီဒုဒီး, ဖဲန့ၣ်ခါန့ၣ်ဒီး မုၢ်အနီၢ်သူတဂၤန့ၣ်နီၤ လၢတၢ်အဲၣ်ဘၣ်အဖိခွါဆံးအဃိန့ၣ် ကရီကူစံာ်ထီၣ်န့ၣ်လီၤဒီး က့ၤစံၣ်ဒါရဲၣ်ဝဲဒၣ်လၢအဒၢးန့ၣ်နီၤ, က့ၤစံၣ်ဒါဒီးလၢအဒၢးဘျီဒုန့ၣ်ဒီး အိၣ်တကၠိၢ်ဘျီဒုဒီး ပှၤနီၢ်စူၤခၣ်ဒုးဆိကမိၣ်ဝဲ တၢ်ဝဲဒုးယကဘၣ်လဲၤမၤစၢၤလီၤ, ယမ့ၢ်တမၤစၢၤဘၣ်ဒီး မုၢ်အနီၢ်သူအဖိခွါတဂၤဒုး ဘၣ်သ့ၣ်ဒုးနီၤ အစုတပျံၤလၢၤဘၣ်နီၤ. ဖဲန့ၣ်ခါန့ၣ်နီၤ ဖဲန့ၣ်ခါန့ၣ်ဘျီဒုနီၤ ပှၤနီၢ်စူၤခၣ်န့ၣ် အဝဲဒၣ်စးထီၣ်ဘါလီၤဝဲဒၣ်အမိၢ်ဖ့ၣ်ဒုးအီၤဝဲဒၣ်နးဂီၤတခါန့ၣ်လီၤနီၤ. ဘါလီၤဝဲဒၣ်ဝံၤဘျီဒုန့ၣ်နီၤ အဝဲထိၣ်လီၤရၢ်က့ၤအခိၣ်သၣ်ဃံနီၤ အဝဲဘၣ်ကူထီၣ်ပၠးလၢနံၣ်လၢခိၣ်လီၤလၢ်ပၠး တၢ်အဝဲကဲပှၤအူတၢ်လိၣ်တၢ်သ့တဂၤအံၤန့ၣ် အဝဲ မ့ၢ်ကမၤတၢ်တမံၤန့ၣ် အဘၣ်မၤဝဲဒၣ်ကဲန့ၣ်မ့ၢ်နီၤ. အကူထီၣ်နံၣ်လၢဆဲးခိၣ်လီၤလၢ်ဘျီဒီး ကးထီၣ်ဒီးခိၣ်ဖၢၣ်လၢအဖံဘၣ်ခိၣ်လိၤတဘ့ၣ်လီၤဒီး ဟဲလီၤဝဲဒၣ်န့ၣ်, အဟဲလီၤန့ၣ်နီၤ အစုလိၤန့ၣ် အကၠီၤဝဲဒၣ်ဒီးဘုသးတဖျၢၣ်ခံဖျၢၣ် ဒီးဝဲဒၣ်ထံအူတခွးလီၤဒီး လဲၤဝဲဒၣ်လၢမုၢ်အနီၢ်သူကတၢၢ်န့ၣ်နီၤ. ဖဲန့ၣ်ခါန့ၣ်နီၤ ပှၤမုၣ်ကနီၤဖိသၣ်ခွါတဖၣ်န့ၣ် ကွၢ်ဝဲဒၣ်ဒီး အ့ၣ်ဒီး ပှၤတဂၤဒီးလၢအဝဲ တချုးအအီၣ်မူးကံၢ်စုဘၣ်ခါဒီး မၤထီၣ်သးကဲကနနၤဒီး အံၤဘူးထီၣ်ကအီၣ်မူးကံၢ်စုမးဒီး မၤထီၣ်သးကဲလီၤ. ကူနံၣ်ပၠးလၢခိၣ်ခံလီၤလၢ်, အခိၣ်သၣ်ဃံတဖျၢၣ်န့ၣ် ဖုရူၢ်ဖုရ့, မ့ၢ်ဘၣ်တဲတီန့ၣ် အဒိၣ်ပိာ်မုၣ်ဂ့ၤမးဒီး တဘျီတခီၣ်န့ၣ်မ့ၢ်ဆ့ၣ်နီၤကွၢ်ဖဲအဝဲဆ့ၣ်နီၤလ့ၣ်ဘဲန့ၣ်နီၤ လီၤဃာ်မးလၢမုၢ်ယဲၢ်ဖဲဆ့ၣ်နီၤလ့ၣ်ဘဲဒီး ခဲခါအံၤထံၣ်အံၤ အမဲာ်သၣ်တဘ့ၣ်လီၤဃာ်မးလၢတၢ်ယိာ်တၢ်နါမးလံနီၤ. ပှၢ်ဖဲန့ၣ်ခါဒီး ပှၤလၢအဲၣ်ဒိးသ့ၣ်ညါတဖၣ်န့ၣ်ဒီး လဲၤပၠးဝဲဒၣ်အခံန့ၣ် ပှၤလၢတအဲၣ်ဒိးသ့ၣ်ညါတဖၣ်န့ၣ်ဒီး အိၣ်တီၢ်မၤတၢ်ဖဲန့ၣ်န့ၣ်နီၤ. ပှၢ်လၢန့ၣ်အီၤဒုဒီး တၢ်ကၠိဘျီဒီး နီၢ်စူၤခၣ်န့ၣ် လဲၤတုၤဝဲဒၣ်လၢ အဝဲဒၣ်မုၢ်အနီၢ်သူအဒၢးလီၤဒီး မၤစၢၤဝဲဒၣ်မုၢ်အနီၢ်သူအဖိခွါတဂၤန့ၣ်လီၤနီၤ. ပှၢ်ပူၤဝံၤဖဲန့ၣ်ဘျီန့ၣ်နီၤ တုၤလၢမုၢ်အနီၢ်သူအဖိခွါတဂၤန့ၣ် နီၣ်လီၤဂ့ၤသးဘျီန့ၣ်နီၤ. ဖဲန့ၣ်ခါန့ၣ်နီၤ ပှၢ်နီၢ်စူၤခၣ်ဒီးအမံၤဒိၣ်ထီၣ်ဒီးဝဲဒၣ်ဖဲန့ၣ်တတီၤတီၤန့ၣ်နီၤ. ပှၢ်ပှၤမုၢ်လံၤမုၢ်ပှၢ်ဘၣ်တနီၤနီၤဒုး တဲအီၣ်ဝဲဒၣ်နီၢ်စူၤခၣ်အဂ့ၢ်န့ၣ်နီၤ. တဲဝဲဒၣ် ကစၢ်ကစၢ်ကစၢ်, သုမ့ၢ်ထံၣ်ဘၣ်လၢသုမဲာ်မးနီၤ လီၤပျံၤဒိၣ်မး, ဒီးဘၣ်မနုၤလီၤ. အံၤ နီၢ်စူၤခၣ်န့ၣ်မး လဲၤမၤစၢၤဝဲဒၣ်အဝဲ မုၢ်အနီၢ်သူအဖိခွါဆံးန့ၣ်မး, အ့ လီၤပျံၤဒၣ်မး, အ့ နတဲနလီၤပျံၤန့ၣ်ကိးညါဒံး ပှၤမုၢ်လံၤမုၢ်ပှၢ်တဖၣ်န့ၣ်မးနီၤ, လၢယၤမး ယထံၣ်ပၠးဘိဘိဒီး ဒီးနထံၣ်ယၤလီၤ. အံၤနီၤ တချုးအဝဲနီၢ်ဟးထီၣ်ဝဲဒၣ်ဖိလိာ်ဘၣ်န့ၣ်, အတဲဝဲဒၣ်န့ၣ်မးနီၤ အတဲဝဲဒၣ်မုၢ်အနီၢ်သူန့ၣ် နဖိခွါတဂၤအံၤနီၤ ဖိလိာ်နုာ်ဝဲဒၣ်လီၤနီၤ, တၢ်ဃ့အီၣ်လီၤဝဲဒၣ်မးနီၤ, တၢ်အီၣ်လီၤလီၤ, တၢ်ဃိသတးန့ၣ် နကဘၣ်လဲၤဒုးလီၤအဆၣ်လီၤနီၤ. ဖဲန့ၣ်ခါန့ၣ်နီၤ အဝဲဒၣ် နီၢ်စူၤခၣ်န့ၣ် စးထီၣ်ယၢၤထီၣ်ဝဲဒၣ် စးထီၣ်အူထီၣ်ဝဲဒၣ်တၢ်အူတၢ်ဖီန့ၣ် ဒ်ကလဲၣ် နသုသ့ၣ်ညါ ဒ်ကလဲၣ်လီၤ. အၢ ဒ်ကလဲၣ်န့ၣ် မၤတဲမၤတဘၣ်လၢၤဘၣ် လီၤပျံၤဒိၣ်မး အိၣ်ခိးကၠိဖိ ယကကဲဒီးပၠးစါဒံး. ပှၢ်တၢ်မုၢ်ပှၢ်ဖဲတဲအီၤနီၢ်စူၤခၣ်အဂ့ၢ်ဒၣ်န့ၣ် ကူစံးထီၣ်နံၣ်လၢ ဘၣ်ဘၣ်ဘျီဒီး စးထီၣ်အူလီၤဝဲဒၣ်တၢ်အူတၢ်ဖီန့ၣ် အိ ကမလကတ့ ကမလကတိၤ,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  အံၤကကွ့မယိကွဲး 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 အံၤကကွ့မယိကွဲးလီၤ. ပှၢ်ဖဲန့ၣ်ဒုး ဖဲန့ၣ်ခါန့ၣ်ဒီး တဲထီၣ်ဝဲဒၣ် ကဲ နၤန့ၣ် နတအိၣ်လၢထံကျါဘၣ် နအိၣ်လၢခိခိၣ်, နအိၣ်လၢခိခိၣ် နတအီၣ်မ့ၤဘၣ် နအီၣ်တၢ်သံသိ, တၢ်ဃိသတးန့ၣ် ဒ်သိးနမိၣ်သးအီၣ်အသိးန့ၣ် ဟးထီၣ်က့ၤဖဲအံၤ, နမ့ၢ်ဟးထီၣ်န့ၣ် ယကဒုးအီၣ်နၤ, နမ့ၢ်တဟးထီၣ်ဘၣ်န့ၣ် ယတဒုးအီၣ်နၤဘၣ်, နကဲဝဲဒၣ်ဖိလိာ် နအီၣ်လီၤတၢ်, တၢ်ဃိသတးန့ၣ် လၢယတၢ်ကလုၢ်အဃိန့ၣ် ဟးထီၣ်က့ၤမ့ၢ်ချ့နီၤ. ဖဲန့ၣ်ခါန့ၣ်ဒီး ပှၢ်မုၢ်အနီၢ်သူအဖိခွါတဂၤန့ၣ် ဂဲၤထၢၣ်ရီပၠးန့ၣ် ဟးစံၣ်လိာ်ကွဲဃဲဃဲဃဲ, အဖုတုၤလၢအဖိခွါဟးစံၣ်လိာ်ကွဲလီၤဒီး အ့ၣ် ပှၤကွၢ်တၢ်ဖိဖဲန့ၣ်တဖၣ်န့ၣ်ဒီး လီၤကမၢကမၣ်ဝဲဒၣ်န့ၣ် တဲဝဲဒၣ်အၢ အတၢ်အံၤလၢ်လဲၣ်. တၢ်ဃိသတးန့ၣ်ဒီး တစ့ၢ်ဝံၤလီၤန့ၣ် နီၢ်စူၤခၣ်တဲဝဲဒၣ်မုၢ်အနီၢ်သူန့ၣ်, မုၢ်အနီၢ်သူဧၢနီၤ အဝဲဒၣ်နဖိခွါန့ၣ်နီၤ ဘၣ်ဝဲဒၣ်တၢ်အီၣ်လီၤလီၤ. တၢ်ဃိသတးန့ၣ်နီၤ နကဘၣ်လဲၤဃုန့ၢ်ဆီတဘ့ၣ်နီၤ နကဘၣ်မၤန့ၢ်ဝဲဒၣ်အသံသိဒိလီၤနီၤ. အခိၣ်သၣ်ဃံ အဒံးဆ့ခံကပၤ, မ့ၢ်ဘျီဒီးအခီၣ်ကံၣ်ဒုၣ်ခံကပၤ ဒီးအခီၣ်လၢ်ခံကပၤန့ၣ်နီၤ နဘၣ်လဲၤကၠီၤဒုးအီၣ်ဝဲဒၣ် နဘၣ်လဲၤလုၢ်ထီၣ်ဝဲဒၣ်ချၢၣ်ခံခိၣ်န့ၣ်လီၤ တဲဝဲဒၣ်. အၢ ဒီးအဝဲဒၣ်ဖိဒိၣ်မုၣ်ဧၢ တၢ်ဘျုးဒိၣ်မးလီၤနီၤ. တဘၣ်နီတမံၤဂၤမုၢ်ဂၤဧၢ, ယဲဒၣ်နာ်ဂ့ၢ်လၢယကအီၣ်မူးကံၣ်စုဂီၢ်န့ၣ် ဟဲမၤစၢၤယၤဒီဒူၣ်ညါ တဘၣ်နီတမံၤဂၤ, ယၤနာ်ဂ့ၢ်ယမၤစၢၤသ့တနီၤ ယမၤစၢၤက့လီၤ. ပှၢ်စးထီၣ်ဖဲန့ၣ်န့ၣ်နီၤ တဝီတဖျၢၣ်န့ၣ်အပူၤဒုး နီၢ်စူၤခၣ်မံၤဒိၣ်ထီၣ်ဒီးလံနၤ ပှၤတနီၤနီၤဒုး ပျံၤဝဲဒၣ်နီၢ်စူၤခၣ်ဒိၣ်ထီၣ်တစဲးစဲး ပှၤလၢအပျံၤတ့ၢ်ဂၤနီၢ်စူၤခၣ်လၢညါတဖၣ်အံၤဒီး အဝဲသ့ၣ်ပျံၤဒိၣ်ထီၣ်ဝဲနီၢ်စူၤခၣ်တစဲးဒီး ဘၣ်ဆၣ်ပှၤလၢတပျံၤဘၣ်တဖၣ်န့ၣ်ဒုးဒီး အဝဲအဲၣ်ဒိၣ်ထီၣ်ကဒါဝဲဒၣ်နီၢ်စူၤခၣ်တစဲးလီၤနီၤ. ပကတဲလဲၣ် တဝီတဖျၢၣ်န့ၣ်ဒုး အိၣ်ဒၣ်ပှၤအဲၣ်ဝဲဒၣ်နီၢ်စူၤခၣ်တဖှဲးဒီး တအဲၣ်ဝဲဒၣ်နီၢ်စူၤခၣ်တဖှဲးန့ၣ်လီၤနီၤ. ပှၤလၢတအဲၣ်နီၢ်စူၤခၣ်ဘၣ်တဖှဲးန့ၣ်နီၤ ဟးတဲဝဲဒၣ်နီၢ်စူၤခၣ်အဂ့ၢ်န့ၣ် နီၢ်စူၤခၣ်န့ၣ် ကဲဝဲဒၣ်ဖိလိာ်ဧါ ကဲဝဲအူတၢ်လိၣ်တၢ်သ့ဧါ. ဖဲန့ၣ်ဘျီဒီး နၤဝဲဟးတဲတစဲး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 ဘျီဒီး တုၤဝဲဒၣ်လၢ ဖါထီပျိၢ်အနၢ်ပူၤန့ၣ်နီၤ. တုၤလၢဖါထီပျိၢ်အနၢ်ပူၤဘျီဒီး တၢ်တဟါန့ၣ်နီၤ ဖါထီပျိၢ် လဲၤလီၤလၢစံာ်ပူၤဟးက့ၤထီၣ်ဘျီဒ်နီၤ တမ့ၢ်အအီၣ်မူးကံၣ်စုဒီးနီၤ တၢ်အိၣ်ထီၣ်သၢသီအတီၢ်ပူၤန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲဟးက့ၤတုၤလၢ အဝဲနီၢ်စူၤခၣ်အိၣ်ဘျီဒီး အတကွၢ်နီၢ်စူၤခၣ်မဲာ်ဘၣ်နီၤ အဝဲဃၣ်ဝဲဒၣ်လၢချၢဃံလီၤဒီးတဲဝဲဒၣ် စူၤစူၤ တၢ်ဝဲအဲၣ်လိာ်သးဘျီ အဝဲကိးဝဲဒၣ်လၢစူၤစူၤမ့ၢ်နီၤ ကိးဝဲဒၣ်လၢအမံၤဖုၣ်တဖျၢၣ် တကိးဝဲဒၣ်လၢအမံၤထီတဖျၢၣ် ကိးဝဲဒၣ်စူၤစူၤ ဘၣ်လီၤကၠီ, တဲမၢ် နဘၣ်သးတဲမနုၤလဲၣ် တဲမၢ်. မ့ၢ်ဘၣ်တဲနၤတတီမ့ၢ်နမၤဒီးယယလဲၣ်နီၤ တဝီတဖျၢၣ်အံၤအပူၤအံၤ ဃူထီၣ်ထိန့ၢ်နမံၤလီၤ တဘျီညါအံၤ. ကၠီဧၢနီၤ မ့ၢ်ဘၣ်တဲတတီဒီး ဒ်သိးမုၢ်ဂၤနီၢ်သူဒီး အဟဲမၤစၢၤပၢၤအံၤ, တၢ်ဃိသတးန့ၣ်ဒီး အဝဲလီၤဘၣ်တၢ်နးတၢ်ဖှီၣ်, အဃိသတးန့ၣ်လၢအဖိခွါတဂၤန့ၣ် ယမ့ၢ်တလဲၤမၤစၢၤဘၣ်န့ၣ်နီၤ အဖိခွါန့ၣ်ကဘၣ်သံဝဲဒၣ်ကလီလီလီၤ. တၢ်ဃိသတးန့ၣ်ဒီး ယလဲၤမၤစၢၤဝဲဒၣ်အီၤန့ၣ်လီၤ. ဒီးနလဲၤမၤစၢၤဒီးနလဲၤမၤစၢၤ, ယတဲနၤဝံၤလံဒီး နမ့ၢ်အိၣ်ဃုာ်လၢယၤန့ၣ် တၢ်ခါအံၤတလိၣ်မၤလၢၤဘၣ်ဒီး, ဒီးကၠီတဂၤ ဒ့မုၣ်ကတဲနၤလံနီၤ, ဒ့မုၣ်ကအၢၣ်လီၤနၤ, စးထီၣ်လၢဒ့မုၣ်အိၣ်ဝဲဒၣ် 3 နံၣ် တုၤလၢယမိၢ်န့ၣ်သ့ၣ်ညါဝဲဒၣ်လၢယၤန့ၣ် ယအူဒၣ်လိၣ်တၢ်သ့, ဖဲန့ၣ်မးဒီး ယမိၢ်လၢယၤန့ၣ် လဲၤမၤတၢ်အၢၣ်လီၤအၢၣ်လီၤလၢဃိာ်ခိၣ်န့ၣ်ဝံၤလံနီၤဟါ, ယအၢၣ်လီၤပာ်ယမိၢ်ဝံၤလံ ယကမၤလၢတၢ်ဂ့ၤလီၤ. ယတမၤအၢထီၣ်ပှၤကညီဖိလၢအတၢ်ကမၣ်အဂီၢ်န့ၣ် ယတမၤနီတဘျီဘျီဘၣ်, ယအၢၣ်လီၤပာ်လၢဃိာ်ခိၣ်ဝံၤလံ. အံၤ ခါခါအံၤန့ၣ် ကၠီ ယအၢၣ်လီၤဒီးနၤလီၤလီၤ. အဃိသတးန့ၣ် အံၤတချုးယအိၣ်ဃုာ်အီၣ်ဃုာ်လၢနၤဒံးဘၣ်ခါန့ၣ်နီၤ အဝဲဒၣ် ယကတဲဆိနၤကၠီ, ယၤန့ၣ် ယအၢၣ်လီၤယမိၢ်အသိး ယအၢၣ်လီၤဃိာ်အသိး ခဲအံၤန့ၣ် ယအၢၣ်လီၤနၤလီၤနီၤ, ယအၢၣ်လီၤနၤအံၤလီၤ ကၠီဖါထီပျိၢ်ဧၢ. စးထီၣ်တၢ်တနံၤညါအခါဆူညါန့ၣ်နီၤ ဘၣ်ဃးလၢပှၤကညီဖိမၤတၢ်ဂ့ၤတၢ်ဝါန့ၣ် ယတကူၣ်ထီၣ်ကူၣ်အၢအီၤနီတဘျီဘျီဘၣ်. တၢ်ဃိသတးန့ၣ် ယအၢၣ်လီၤနၤလီၤ. အဃိသတးန့ၣ်ဒီး ယအၢၣ်လီၤနၤဝံၤလံ လၢခံ ယမ့ၢ်မၤကမၣ်ဘၣ်ဖုးတၢ်တဘျီဘျီန့ၣ်နီၤ ကွၢ်လၢနတၢ်ဃုထၢလီၤနီၤ, နမ့ၢ်အဲၣ်ဒိးပာ်တီၢ်ဒ့မုၣ်ဒီး ဒ့မုၣ်ကအိၣ်တီၢ်ဒၣ်ဝဲယၤ ဒီးမဲာ်ထံမဲာ်နိန့ၣ်. ဖဲန့ၣ်ခါန့ၣ်နီၤ အဝဲဒၣ်နီၢ်ကၠူခါန့ၣ် အမၤသးဒ်သိးအသးဖိလီၤဘျီဒုဒီး ပှၤအမဲာ်ထံလီၤ, အမဲာ်ထံလီၤဘျီဒုန့ၣ် ဖါထီပျိၢ်ကွၢ်အီၤဒၣ်လၢအအိၣ်ဘျီဒီး ဟီၣ်ရ့ၣ် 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 ကၠူခါ ဟီၣ်ရ့ၣ် ကၠီတဲ, လၢန့ၣ် ပှၤအိၣ်လၢကီၢ်လၤဒ့ဒီဒူၣ်န့ၣ် ထံၣ်ယၤပှၤမၤတၢ် ပှၤဖီတၢ်တ့အီၣ်တၢ်ဒီဒူၣ်, လၢခဲအံၤခဲတဂီၤ ပကအီၣ်မိၢ်ကံစုအဂီၢ်န့ၣ်မၢ်နီၤ. ပှၤဖဲန့ၣ်ခါန့ၣ်ဘျီဒီး နမ့ၢ်အၢၣ်လီၤကၠီယဲန့ၣ်ဒီး ကၠီသးမုာ်လီၤ, လၢခံန့ၣ် နမ့ၢ်တမၤလၢၤဘၣ်န့ၣ်ကဲလီၤ. ဒီးဖဲန့ၣ်ခါန့ၣ်ဒီး ဒီးတၢ်အဲၣ်ခံဂၤန့ၣ်မုာ်လီၤကဒါသးဒီး တၢ်ဒ်သိးအဝဲသ့ၣ်ထီၣ်ပှၢ်နာ်က့ တမ့ၢ်လၢအိၣ်ဃုာ်လိာ်သးဒံးဘၣ်မၢ်, တၢ်အဝဲဟဲပာ်ဆိဝဲလၢအဒၢးယဲနီၤ လၢအကစၢ်အီၤလဲၤမံလၢစံးဒဲယဲန့ၣ်မၢ်နီၤ, တၢ်ဒ်သိးလၢညါတၢ်ဒုးတၢ်ထုးန့ၣ် ပှၤပိာ်မုၣ်လီၤ ပှၤပိာ်ခွါမ့ၢ်အဲၣ်လိာ်သးန့ၣ်နီၤ, အဝဲဒၣ် မ့ၢ်တအီၣ်မိၢ်ကံစုမ့ၢ်တဂုၤ တမဲာ်ညါန့ၣ် အိၣ်ဃုာ်တန့ၢ်ဘၣ်မၢ်နီၤ, တဒ်သိးခံခါဘၣ်, ခံခါဒီး ထဲလိာ်သးလၢ Facebook ဝဲ နၤပျၢၤယၤပျၢၤ တၢ်ပျၢၤတဝဲ ယၤဝဲပျူၤပြၤဝံၤလံယဲန့ၣ်, အဃိသတးန့ၣ် အဝဲသ့ၣ်န့ၣ် မ့ၢ်တအိၣ်ဃုာ်အီၣ်ဃုာ်ဘၣ်န့ၣ် တမၤယဲန့ၣ်ဘၣ်နီၤ. တၢ်ဃိသတးန့ၣ်ဒီး ပှၤပကတဲလီၤလၢအချ့ဒီးပှ့ၤဒီး ဖဲန့ၣ်တသီခံသီဒီး အဝဲသ့ၣ်အီၣ်မိၢ်ကံစုဝံၤဝဲဒၣ်န့ၣ်နီၤ, အီၣ်မိၢ်ကံစုဝံၤဘျီဒီး ပှၤခံဂၤန့ၣ်အိၣ်ဃုာ်န့ၢ်ဝဲဒၣ်န့ၣ်လီၤ. ကဲ, တုၤလၢအဝဲသ့ၣ်အိၣ်ဃုာ်ခံဂၤန့ၣ်နီၤ ကဘိးဘိးဘိးဒီးကပှဲၤတနံၣ်ဘျီန့ၣ်နီၤ, ဖဲန့ၣ်အခါန့ၣ်နီၤ နီၢ်ကၠူခါန့ၣ် ဒၢထီၣ်ဝဲဒၣ်လံနီၤ, ဒၢထီၣ်ဝဲဒၣ်ကန့ၢ်ဝဲဒၣ် 8 လါ, 8 လါဒုနီၤ ဒၢပှၢ်တဃဲနဘၣ်တဲ, ပှၤတနီၤမးအိၣ်ဖျဲၣ်လၢ 7 လါနီၢ်ဆါလီၤ. ဒ်သိးနီၢ်ကၠူခါန့ၣ် အဝဲဒၢဝဲဒၣ်န့ၢ်ဝဲဒၣ် 8 လါလံနီၤ. ဖဲန့ၣ်အခါန့ၣ်နီၤ တၢ်တနံၤန့ၣ်နီၤ ဒီးတၢ်အဲၣ်တီ ဒီမါဝၤခံဂၤန့ၣ်တဲလိာ်သး, ကၠီဖါထီပျိၢ်ဧၢ, ပဖိတဂၤအံၤမ့ၢ်အမုၣ်အခွါဒီး ပတသ့ၣ်ညါဘၣ်, ဘၣ်နာ်က့ မ့မ့ၢ်လၢအမုၣ်ဒီးပကအဲၣ်လီၤ, မ့မ့ၢ်လၢအခွါဒီးပကအဲၣ်လီၤ. တၢ်မုၢ်ခီ ပကဘၣ်ဃုထၢဂၤအမံၤနၤဧၢ, ကဘၣ်ဃုထၢအမံၤယကလဲၣ် မးတသ့ၣ်ညါဘၣ်. ဃုထၢဘှဲဘှဲယၤ ဒ့မုၣ်ဧၢ, လၢအမံၤန့ၣ် ဘၣ်ကိၢ်ဘၣ်လၢဟဲလီၤမ့ၢ်မုာ်မး ပကးလၢသူၣ်က့သးပှၢ် သူၣ်က့သးပှၢ်ယုၢ်န့ၢ်ပၢၤဘၣ်လီၤ. အဃိသတးန့ၣ်ဒီးတဲလိာ်သးခံဂၤန့ၣ် တၢ်တနၤန့ၣ် တံတူတံတူတံတူဘျီဒီးမံဝဲဒၣ်န့ၣ်လီၤနီၤ. ပှၤပှ့ၤဒီးဖဲန့ၣ်တသီခံသီဘျီန့ၣ်နီၤ လၢခံတနံၤနၤဧၢ, လၢဒ်သိးမုၢ်ဟါလီၤ ဒ်သိးကဘၣ်ဝဲဒၣ်ဖဲ 4 နၣ်ရံၣ် 5 နၣ်ရံၣ်န့ၣ်နီၤ, လ့ၣ်တဖၣ်နၢ်ဟဲဝဲဒၣ်ဒီဒူၣ်လီၤ, ဟဲဝဲလီၤဟဲလၢတဝီတဖျၢၣ်န့ၣ်အကတီၢ်န့ၣ် တဝီဖဲနီၢ်ကၠူခါဒီးဖါထီပျိၢ်သ့ၣ် တဝီသးပှၢ်သ့ၣ်အိၣ်ဝဲဒၣ်တဝီဖျၢၣ်န့ၣ်လီၤနီၤ. ပှၤလ့ၣ်တဖၣ်န့ၣ်ဒုးကအိၣ်ဝဲဒၣ်အခိၣ် 10 ညါနၤ, အပူၤဒုးတီၢ်ဝဲဒၣ်ဒီးဆ့ကူဆ့ကၤအီၤဒီးအိၣ်, တၢ်သူတၢ်သၣ်အီၤဒီးအိၣ်, တၢ်ဒိးတၢ်လၣ်အီၤဒီးအိၣ်, တၢ်အီၣ်တၢ်အီဒီးအိၣ်, ဟုဘ့ၣ်ခၣ်သးအီၤဒီးအိၣ်, အိၣ်ညါစိၣ်န့ၣ် လ့ၣ်အခိၣ် 10 န့ၣ်ပူၤန့ၣ် ပှၤဟဲညါအခိၣ် 10 န့ၣ် ဟဲဟဲဟဲလီၤဒီး ဟဲတုၤဝဲဒၣ်ဖဲချၢၣ်ခံထူၣ်န့ၣ်အခီၣ်ထံးနီၤ, ချၢၣ်ဒီပူဝဲခံထူၣ်န့ၣ်အခီၣ်ထံးန့ၣ်ဘျီဒီး ပှၤမၤသးဒ်သိးလၢ လ့ၣ်လၢအတၢ်မဲာ်ညါတခိၣ်န့ၣ် ကိးပတုာ်ဝဲလ့ၣ်ကိးခိၣ်လၢၤဘျီဒီး တဲဝဲဒၣ်အပျဲၢ်ဖိသ့ၣ်တဖၣ်န့ၣ်, ကဲ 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 ပကအိၣ်ဘှံးတဘျီ ပကအိၣ်ဘှံးတဘျီ, ပအိၣ်ဘှံးဖဲမ့ၢ်ဝံၤမးဒီး ပကဟးဃုစၢ်ကွၢ်ပှၤဟံၣ်ဖဲယါနီၤ, မ့ၢ်ဘၣ်အိၣ်ဘှံးအိၣ်သါ မ့ၢ်ဘၣ်မံတီၢ်ဖဲဒီး ပကမံတီၢ်ယါနီၤ. ပှၤဖဲန့ၣ်ခါန့ၣ်နီၤ ဘၣ်ပၠးလၢပှၤတဝီဖိတဂၤဟဲက့ ပှၤတဝီဖိတဂၤနီၤ ဒ်လဲၤကျီသ့ၣ်မုၣ်လၢကဖီအီၣ်မ့ၤ ကဖီအီၣ်ထံအဂီၢ်ဒီး အဃိသတးန့ၣ်ဒီး ဟဲက့ၤယီၤဒီးသ့ၣ်မုၣ်တကဒိၣ်ဘျီဒီး ထံၣ်ဝဲဒၣ်လၢလ့ၣ်တဖၣ်န့ၣ်ဘျီဒီး အဝဲကွၢ်စုၣ်ဝဲဒၣ်န့ၣ်နီၤ. ကွၢ်စုၣ် ကွၢ်စုၣ် ကွၢ်စုၣ်ဒီး လ့ၣ်တဖၣ်န့ၣ် ဟဲဘူးထီၣ်ဘူးထီၣ်လၢအီၤဘျီဒုဒီး ပှၤနီၣ်လ့ၣ်ဖိတဂၤအံၤနီၤ, ပှၤနီၣ်လ့ၣ်ဖိတဂၤန့ၣ် ကဘၣ်ဝဲဒၣ်ဒ်သိး ပတဲဒိမ့မ့ၢ် ပှၤမၤလီၢ်တဖျၢၣ်န့ၣ်နီၤ, ပှၤမၤတၢ်မၤလီၢ်တဖျၢၣ်န့ၣ်နီၤ, ကကဲဝဲဒၣ် manager တဂၤအံၤနီၤ, ကဲဝဲဒၣ်ပှၤပၢ်ကွၢ်ထွဲဝဲဒၣ်လ့ၣ်ဖိကစၢ်တဂၤအခိၣ်တဂၤအံၤမး, အမံၤဝဲဒၣ်လၢဖါအဲၣ်န့ၣ်လီၤနီၤ. တၢ်လၢဖါအဲၣ်တဂၤန့ၣ် ဟဲဝဲဒၣ်လၢပှၤတဝီဖိအိၣ်တဂၤန့ၣ်ဘျီဒီး ပုၢ်ဒ့ ပုၢ်ဒ့ ပုၢ်ဒ့, ဝံသးစူၤနီၤ အိၣ်ခိးတကၠိနီၤ, ကၠီဒုကၠီမံၤလၢဖါအဲၣ်လီၤ. ဝဲဒၣ်န့ၣ်နီၤ ပကဲဝဲဒၣ်ပှၤလၢဝ့ၢ်ဝံၤတကပၤ ဟဲထီၣ်ဆါဝဲဒၣ်တၢ်ဒိးတၢ်လၣ်အီၤဒီးပၣ်အံၤ တၢ်ကူတၢ်ကၤအီၤဒီးပၣ်အံၤနီၤ, ပဟဲဝဲဒၣ်လ့ၣ်အခိၣ် 10 တၢ်ပာ်ဝဲဒၣ်စိၣ်လီၤ. ဒ်သိးပဟးဆါလၢသုတဝီ ပဟးဝဲလီၤတဖျၢၣ်ဝံၤတဖျၢၣ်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 ဒီး တၢ်တနံၤညါအံၤန့ၣ်နီၤ ပဟဲတုၤဝဲဒၣ်လၢနသုတဝီန့ၣ်လီၤ. အဃိသတးန့ၣ်ဒီး မ့ၢ်ဘၣ်တဲနၤတတီန့ၣ်နီၤ, ခဲခါအံၤကၠီလိၣ်ဘၣ်နတၢ်မၤစၢၤတမံၤမး. နလိၣ်ဘၣ်ယတၢ်မၤစၢၤမနုၤလီၤ. ဖဲန့ၣ်ခါန့ၣ်ဒီး ပှၤတဝီဖိတဂၤန့ၣ်ဒီး ပာ်လီၤဝဲဒၣ်အသ့ၣ်မုၣ်ကဒိၣ်န့ၣ်ဘျီဒီး ထုးလီၤဝဲဒၣ်အဝဲဒၣ်ထဲကူလၢ ပာ်ဝဲဒၣ်လၢ ဒ်သိးဖံဘၣ်ခိၣ်တီပၢၢ်တခါန့ၣ်မ့ၢ်နီၤ, ဘျီဒီးထိးလီၤဝဲဒၣ်အမဲာ်သၣ်န့ၣ် ကၠီဝဲဒၣ်နလိၣ်မနုၤလီၤတဲသု အံၤလၢကၠီဟဲလၢလ့ၣ်ပူၤန့ၣ်မ့ၢ်နီၤ ပာ်ဝဲဒၣ်ဒီးပှၤမိၢ်ဒၢလၢအမၤတပ့ၢ်ဘၣ်တဂၤလီၤ. မ့ၢ်အဖုဝဲဆါသးကိၢ်အူအစိၣ်, တၢ်ဃိသတးအံၤဒီး မ့ၢ်န့ၣ်တဝီအံၤနီၤ မ့ၢ်ကသံၣ်သရၣ်တအိၣ်ယၤ ကသံၣ်သရၣ်ဒုးအိၣ်နၤ တၢ်မိၢ်ခီဒုး အိၣ်ခိးကၠိန့ၣ် တဲပၠးစၢယၤပှၤတဂၤန့ၣ် အတၢ်ဆါဒ်ယၤ, အံၤ ဒ်သိးမ့မ့ၢ်လၢမုၢ်ဆါခီကဲန့ၣ် တဘၣ်နီတမံၤဘၣ်နီၤ, ဒ်သိးလၢမုၢ်မ့ၢ်ဟါလီၤဖဲအနၣ်ရံၣ် 7 နၣ်ရံၣ် အနၣ်ရံၣ် 10 တၢ်ဒုးန့ၣ်နီၤ အဝဲန့ၣ် အဖုဖဲတဖျၢၣ်န့ၣ် ဆါမ့ၢ်အသးကိၢ်အူဧါ မ့ၢ်အမဲာ်ထီၣ်ဘှဲၣ်ဧါ မ့ၢ်အမဲာ်သၣ်ချံထီၣ်ဂီၤအစိၣ်, တၢ်ဃိသတးန့ၣ်နီၤ အဝဲဒၣ်မ့ၢ်သ့မ့ၢ်ဘၣ်ဒီး အဝဲ နသုတဝီအံၤမ့ၢ်နီၤ ကသံၣ်သရၣ်တအိၣ်ယၤ ကသံၣ်သရၣ်အိၣ်ဝဲ ကသံၣ်သရၣ်အိၣ်ဝဲ အိၣ်ခိးအိၣ်ခိးမ့ၢ်ကဲနီၤ, ဒီးအိၣ်ခိးလီၤကဲကဲလဲၣ်နီၤ ပလဲၤပၠးနခံတဘျီဃီ ပလဲၤလီၤဝၤဆါကဲတသ့ယၤ, ဝဲပတဝီအံၤနီၤ တမ့ၢ်ဒ်သိးလၢဝ့ၢ်ပူၤဘၣ် ပတဝီန့ၣ်အိၣ်ဝဲဒၣ်တဝီသးပှၢ်လီၤ. ပှၤတမှံၤသ့ၣ်မနၤမ့ၢ်ဟဲန့ၣ် ဘၣ်လဲၤတဲကျၢတဝီသးပှၢ်ဝံၤမးဒီး ဘၣ်ဟဲဝဲလီၤလၢတဝီပူၤလီၤ. တၢ်ဃိသတးန့ၣ် အဝဲဒၣ် အိၣ်ခိးဖဲကၠိဖိ, ဒီးပုၢ်ဒ့အဝဲဒၣ်ပှၤဆါဒီး ပှၤဟးဃၢၤလဲၤမ့ၢ်တန့ၢ်ဘၣ်ဒီး ကၠီလဲၤပၠးဆိနခံတဂၤတန့ၢ်ယၤ, ဒီးန့ၢ်ဝဲကဲကဲန့ၣ်ဒုး, မ့ၢ်ကဲအိၣ်ခိးကၠိနီၤ ကၠီကက့ၤတဲကျၢဆိကၠီသရၣ်ထံၣ်နီၤ. အဃိသတးန့ၣ်ဒီး ပှၤအဝဲက့ၤထီၣ်ဝဲဒၣ်လၢအသရၣ်အိၣ်န့ၣ်လီၤနီၤ. အသရၣ်တဂၤန့ၣ်နီၤ ယုၢ်န့ၢ်ဝဲဒၣ်အမံၤလၢဖးကုာ်ဘျၢၣ်, ဝဲဒၣ် အံၤ လၢဘၣ်အံၤပှၤတဝီဖိတဂၤန့ၣ်တဲဝဲဒၣ်နီၤ အသုတဝီပူၤန့ၣ် အဝဲဒၣ် ကသံၣ်သရၣ်အိၣ်, တၢ်မိၢ်ခီန့ၣ် ပကဘၣ်လဲၤထံၣ်လိာ်သးလၢတဝီသးပှၢ်, တဝီသးပှၢ်မ့ၢ်ဟ့ၣ်အခွဲးမးဒီး အဝဲဒၣ်ကသံၣ်သရၣ်န့ၣ်ဟဲဘှီဝဲဒၣ်န့ၢ်မး. တၢ်ဃိသတးန့ၣ်ဒီး ဒီးမ့မ့ၢ်ယဲန့ၣ်ဒီးဂ့ၤဝဲ, အံၤ အဃိသတးန့ၣ်ဒီး ဒ်သိးတဝီသးပှၢ်သဲးကတူၢ်လၢပအဂီၢ် လဲၤကၠီၤန့ၢ်အီၤဒီး တၢ်သူတၢ်သၣ်တၢ်ဒိးတၢ်လၣ်သ့ၣ်တဖၣ်အံၤတစဲးတမှဲၤဖိ. တၢ်ဃိသတးန့ၣ်ဒီး ကၠီၤထီၣ်ဝဲဒၣ်ဒီး တၢ်ဒိးတၢ်လၣ်တကဒိၣ်ခံကဒိၣ် မ့ၢ်ထံလူၤကၠီၤအလူၢ်ခ့ကၠီၤအကစိယွၤဟဲလီၤကၠီၤဝဲဒၣ်ဘျီဒီး တဲဝဲဒၣ်ပှၤတဝီဖိတဂၤန့ၣ် ကဲကဲကဲ ယီၤထီၣ်နသ့ၣ်မုၣ်အီၤ ကဲပက့ၤလၢနတဝီပူၤ, ဒီးပုၢ်ဒ့နဲပှၤကိးနမံၤကကလီၤ. အီ ယၤအံၤန့ၣ် ယကဲတဝီသးပှၢ်အဖိဒိၣ်ခွါလဲၣ်, ပှၤကိးယမံၤလၢဖးအီၣ်မၠိၣ်မး. အီ တဝီသးပှၢ်အဖိဒိၣ်ခွါန့ၣ်, တၢ်ဃိသတးန့ၣ် အဝဲဒၣ်မ့ၢ်ပာ်လၢယၤကဲဒီး ဘၣ်သ့ၣ်န့ၣ် ယတဲနၤ ယဖါတံၢ်လီၤန့ၣ် ယဖါတံၢ်မၢဝဲဒၣ်ကသံၣ်သရၣ်ဟဲပၠးဝဲသုခံညီတစဲးဝဲယၤ. ဒီးမ့ၢ်ကဲန့ၣ်ဂ့ၤဝဲယၤ, ဒီးနဟဲကၠီၤတၢ်ဒိးတၢ်လၣ်တဖၣ်အံၤ နကမၤယၤလီၤ. ဖးအီၣ်မၠိၣ်စံးဝဲဒၣ် အဝဲဒၣ်ပှၤလ့ၣ်ကစၢ်တဂၤန့ၣ် အဝဲဖးအဲၣ်န့ၣ် ဒီးအဝဲဒၣ်ယသရၣ်ဖးကုာ်ဘျၢၣ်ယၤ အဝဲဒၣ် မၢယဟဲကၠီၤန့ၢ်ဒီးတဝီသးပှၢ်တၢ်ဒိးတၢ်လၣ်သ့ၣ်တဖၣ်အံၤဧါ. အိ နသရၣ်ဖးကုာ်ဘျၢၣ်ဧါ, မ့ၢ်ကဲန့ၣ် လၢပှၤဆါတဂၤန့ၣ်မး ပှၤဆါမိၢ်ဒၢတဂၤန့ၣ်ဒီး နသရၣ်န့ၣ် အဝဲကဲဒီမါဝၤ, ဒီမါဝၤယၤ မ့ၢ်ဘၣ်တဲတီန့ၣ်နီၤ ယသရၣ်န့ၣ်အဲၣ်အမါဂ့ၤမးနီၤ, အမါန့ၣ်ကဲဝဲဒၣ်ပှၤတၢ်အိၣ်ဖှိၣ်မုၣ်ညါ, လၢအဝဲအီၤန့ၣ်အီၤတကဲဝဲဒၣ်ပှၤတၢ်အိၣ်ဘၣ်နီၤ, တၢ်ဃိသတးန့ၣ်ဒီးအဝဲ အမါန့ၣ် ယုၢ်န့ၢ်ဝဲဒၣ်အမံၤလၢ နီၢ်မုၣ်ဒါမး, နီၢ်မုၣ်ဒါန့ၣ် အဲၣ်ဝဲဒၣ်ယသရၣ်အဃိသတးန့ၣ်ဒီး ဘၣ်ဟးပၠးဝဲဒၣ်ယသရၣ်ခံန့ၣ် ယသရၣ်အီၤကဲပှၤဟးဆါတၢ်ဒိးတၢ်လၣ်အဃိသတးန့ၣ်ဒီး ပှၤဒီးပှၤခံဂၤန့ၣ်ဒီး ဖးအီၣ်မၠိၣ်ဒီးဖးအဲၣ်န့ၣ် က့ၤတဲဒၣ်ထံတူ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 တကၠိဘျီဒီး ပှၤမ့ၢ်ဘၣ်တဲတီနီၤ ဘၣ်က့ၤဝဲဒၣ်ကဘၣ်တနၣ်ရံၣ်ကျဲညါအံၤ, တနၣ်ရံၣ်တအိၣ်တဝါယံၤဘၣ် ပကတဲလၢ မိၢ်မိၢ်နီၢ်နီၢ်ဒီး တၢ်ဒ်သိးတၢ်အိၣ်တဝီကတီၢ်အံၤန့ၣ်ဒီး က့ၤဒီးတကဲးတကဲး ယက့ၤတဲလၢခီၣ်ပၠးယဲန့ၣ်ဘျီဒီး ပှၤက့ၤ အိၣ်ဖဲမံးနံး 30 လီၤ မ့ၢ်တဲတနၣ်ရံၣ်န့ၣ်ယံာ်တလၢ, အမံးနံး 30 ဘျဲၣ်ဘျဲၣ်ဘျီဒီး က့ၤတုၤဝဲဒၣ်တဝီသးပှၢ်ဒီးနီၤ, ဖဲန့ၣ်အခါန့ၣ် တဝီသးပှၢ်စံးဒီး ဖးအီၣ်မၠိၣ်, နဟးက့ၤကိးဒီး ဝဲမတၤတဂၤလီၤ. အိ အဝဲဒၣ်တံၤတၢ်တဂၤအံၤ အကဲဝဲဒၣ်ပှၤတမှံၤ, အအိၣ်လၢတဝီဃၣ်ဃၢၤ အဝဲဟဲဆါဝဲဒၣ်တၢ်ဒိးတၢ်လၣ်အဃိသတးန့ၣ် အဝဲဟဲတုၤလၢတဝီကတီၢ်လီၤ ဘၣ်တိၢ်နီၣ်လၢယၤလီၤ. ဒီးနဟးက့ၤကိးလၢတဝီဘၣ်မနုၤလီၤ. ယဲ လၢဘၣ်န့ၣ် အဝဲသ့ၣ်အသရၣ်တဂၤန့ၣ် အမါန့ၣ် အဝဲဒၣ်အမိၢ်ဒၢ အဝဲအိၣ်တဆူၣ်အိၣ်တချ့ဘၣ် တၢ်ဆူးတၢ်ဆါအီၣ်အဃိသတးန့ၣ်ဒီး လိၣ်ဘၣ်ဝဲဒၣ်ကသံၣ်သရၣ်မး ဒီးပတဝီကသံၣ်သရၣ်အိၣ်အဃိသတးန့ၣ်ဒီး အဝဲဒၣ်ယမၢဟဲပၠးယခံလီၤ ယဟဲတဲပၠးနၤယဲန့ၣ်လီၤ. ဖဲန့ၣ်ခါန့ၣ်နီၤ အဝဲဒၣ်ဖးအဲၣ်န့ၣ် ထုးထီၣ်ဝဲဒၣ်တၢ်ဒိးတၢ်လၣ်တဖၣ်လီၤဒီး အံၤ တဝီသးပှၢ်ဝဲဒၣ် ယသရၣ်မၢယဟ့ၣ်လီၤနၤယၤနီၤ တၢ်ဒိးတၢ်လၣ်သ့ၣ်တဖၣ်အံၤမၢဟ့ၣ်အီၣ်နၤ, ပာ်ဃာ်လၢန့ၣ် ကဲဖးအီၣ်မၠိၣ်, နဟံးန့ၢ်တၢ်ဒိးတၢ်လၣ်တဖၣ်န့ၣ် က့ၤဖီတ့ၢ်အီၣ်နၤဟါ ကၠီၣ်ထီၣ်မ့ၢ်မိၢ်နီၤ, အဃိသတးန့ၣ်ဒီး ယကလဲၤကိးအ့ၣ်နၤတဝီသးပှၢ်နဟါ, ယကလဲၤကိးအ့ၣ်နၤကသံၣ်သရၣ်နဟါ, ဒ် တၢ်ဃိသတးန့ၣ်ဒီး ဖးအီၣ်မၠိၣ်ဒီးက့ၤဖီအီၣ်ဒၣ်ဆူန့ၣ်နီၤ, ဒီးကၠိဘျီန့ၣ်နီၤ အဝဲဒၣ်ပှၤတဝီသးပှၢ်န့ၣ် ဟဲက့ၤကိးဝဲဒၣ်လၢကသံၣ်သရၣ်န့ၣ်လီၤနီၤ. ကသံၣ်သရၣ်နာ်က့အိၣ်ဒီးအပျဲၢ်တဂၤအံၤနီၤ, ကသံၣ်သရၣ်တဂၤန့ၣ် အပျဲၢ်န့ၣ် ယုၢ်န့ၢ်ဝဲဒၣ်အမံၤလၢဖါတဘး. တၢ်ဃိသတးန့ၣ်ဒီး ကသံၣ်သရၣ်ဒီးအပျဲၢ်ဖါတဘးန့ၣ် ဟဲတုၤဘျီဒ်န့ၣ်ဒီး ဝဲဒၣ် တဝီသးပှၢ်တဲဝဲဒၣ်, အံၤ တၢ်ဖိဒိၣ်ခွါတဂၤအံၤလီၤ အဝဲကမၢဝဲဒၣ်နသုလဲၤကွၢ်န့ၢ်ပှၤဆါတဂၤန့ၣ်န့ၣ်, အိ ယကဲန့ၣ်ဟါ, မ့ၢ်ကဲဒီး ပတမၤယံာ်မၤနီၢ်သးဘၣ်နီၤ, ခဲခါအံၤဒီး အဝဲတဝီသးပှၢ်ဟ့ၣ်အခွဲးလံအဃိသတးန့ၣ် ပကလဲၤထီၣ်လၢ အဝဲဒၣ်နသုအိၣ်တၢ်လီၢ်န့ၣ်လီၤနီၤ. အဃိသတးန့ၣ်ဒီး တကၠိဘျီန့ၣ်နီၤ အဝဲဒၣ်ကသံၣ်သရၣ် ဒီးဖါတဘးပၠးအီၤလိာ်သးခံဒီးလဲၤဝဲဒၣ်န့ၣ်နီၤ, လဲၤလၢခီလီၤ, လဲၤလဲၤလဲၤ လဲၤလၢခီဒီး လဲၤတခီခီတဲတကိးတၢ်တခီခီန့ၣ် တဆၢန့ၣ်, ပှၢ်ဖဲန့ၣ်ခါန့ၣ် ကသံၣ်သရၣ်တဂၤန့ၣ် စံးဝဲဒၣ် ဖးအဲၣ်န့ၣ်, ဖိဒိၣ်ခွါ, အဝဲဒၣ်နတဲပှၤဆါတဂၤန့ၣ်ဒီး အတၢ်ဆါန့ၣ် နတဲပၠးစါဖါတံၢ်တစဲးမး အဂ့ၢ်အကျိၤန့ၣ်, ပ ပှၢ်နၤဖါတံၢ်ဧၢနီၤ အတၢ်ဆါအဂ့ၢ်အကျိၤအံၤ မ့ၢ်ဘၣ်တဲတတီဒီး ဘၣ်စးထီၣ်တဲဝဲဒၣ်တချုးလၢ ပစးထီၣ်ဟးထီၣ် ပစးထီၣ်ဟးဆါတၢ်ဒံးဘၣ်အခါန့ၣ်, ဒီးအလိၣ်ယၤကဲကဲန့ၣ်ပတီၢ်ညါ, ဒီးအလိၣ်ဝဲအမ့ၢ်ပာ်ကဲကဲန့ၣ်မးဒီး ပတဲဒီးအဝဲအဂ့ၢ်အကျိၤကဘၣ်တစဲးဖိ, မ့ၢ်ကဲဒီးတဲတထံၣ်ယၤ, မ့ၢ်တလိၣ်ဘၣ်ဟီ မ့ၢ်တဘၣ်တၢ်နီတမံၤဟီဒီးတဲယၤ, တၢ်အဃိသတးအံၤနီၤ ကဲဝဲဒၣ်န့ၣ်နီၤ ပအိၣ်ဝဲဒၣ်လၢဝ့ၢ်ဝဲတကပၤလီၤနီၤ, ဝ့ၢ်ဝဲတကပၤန့ၣ် တမ့ၢ်လၢပအိၣ်လၢဝ့ၢ်ခၢၣ်သးဘၣ် အဃိသတးန့ၣ်ဒီး လၢကဲသရၣ်တဂၤန့ၣ် ပှၤကိးဝဲဒၣ်မံၤလၢဖါကုာ်ဘျၢၣ်နီၤ, ဖါကုာ်ဘျၢၣ်န့ၣ် အိၣ်ဝဲဒၣ်ဒီးအမါတဂၤ, အမါန့ၣ်နီၢ်မုၣ်ဒါနီၤ, နီၢ်မုၣ်ဒါန့ၣ်ကဲဝဲဒၣ်ပှၤတၢ်အိၣ်အဖိမုၣ်ညါနီၤ, အမိၢ်အပၢ်တဘၣ်သးဘၣ်အဃိသတးန့ၣ် အဝဲဟဲစံၣ်ပၠးဝဲဒၣ် ကဲသရၣ်ဖါကုာ်ဘျၢၣ်အခံလီၤဒီး ဘၣ်ဟဲဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် အဝဲဒၢထီၣ်ပၠး, အဒၢထီၣ်အဃိသတးန့ၣ်ဒီး ဖဲဟဲဝဲဒၣ်တဝီတဖျၢၣ်ဒီးတဖျၢၣ် တဖျၢၣ်ဒီးတဖျၢၣ်, တၢ်ဒုးဒီးကဲသရၣ်ဖါကုာ်ဘျၢၣ်ဒီး အဝဲဟးဆါညီနုၢ်လီၤအဃိသတးန့ၣ် အဝဲဟးတၢ်လီၢ်ဘၣ်မး, အဝဲသ့ၣ်ညါတၢ်လီၢ်တၢ်ကျဲအဃိသတးန့ၣ်ဒီး ယဟဲပၠးဝဲဒၣ်အခံ, ယဲဒၣ်ဟီဒီးအပာ်ပနီၣ်ယၤလၢ ဒ်သိးလ့ၣ်မ့ၢ်တချုးဟးထီၣ်ဘၣ်န့ၣ် ယကဘၣ်ဟးစံးကွၢ်လ့ၣ်တခိၣ်ဝံၤတခိၣ် တခိၣ်ဝံၤတခိၣ်, မ့ၢ်ကျၢၤမိၢ်မိၢ်နီၢ်နီၢ်မးဒီး ပကဘၣ်ဟးထီၣ်ဒ်သိးသိးကဲန့ၣ်မးနီၤ, အိၣ်ဝဲဒၣ်အခိၣ် 10 ညါလ့ၣ်န့ၣ်, တၢ်အဃိသတးအံၤဒီး ပဟဲဝဲဒၣ်တဝီတဖျၢၣ်ဝံၤတဖျၢၣ် တဖျၢၣ်တဖျၢၣ် လၢခံတဖျၢၣ်လီၤဒီး ပလဲၤတုၤဝဲဒၣ်လၢတဝီတဖျၢၣ်နၤဧၢ, တဝီတဖျၢၣ်န့ၣ်ဟီဒုန့ၣ် ကဲသရၣ်ဖါကုာ်ဘျၢၣ်န့ၣ်တဲယၤ, ဖါအဲၣ်ဧၢ, တဝီတဖျၢၣ်အံၤဒု အဝဲဒၣ် ကဲဝဲဒၣ်တဝီလၢအဆူၣ်နၤဧၢ, ပမံဖဲတဂ့ၤဘၣ်, ဘၣ်မနုၤအဃိလဲၣ်အံၤလ့ၣ်ဘၣ်ယဟီဒု, နသရၣ်မုၣ်အီၤဒုပာ်ပၠးလၢ အမိၢ်ဒံမိၢ်ဒၢယဲ ပမ့ၢ်မံဖဲတဂ့ၤဘၣ်, ကဲဝဲဒၣ်တၢ်လီၢ်ဆူၣ်ရၤမးအဃိသတးန့ၣ်, ပၠးလိာ်သးခံမ့ၢ်ဘၣ်နၤဟူဧါ, ဖဲန့ၣ်ခါန့ၣ်နီၤ မူခိၣ်စူၤယၤ, ပၠးလိာ်သးခံမ့ၢ်ဘၣ်, ဟးကမၣ်ကျဲတဂ့ၤ ပိာ်ထီၣ်ကျဲတဘိတိတိအံၤသ့နၤဟူဧါ, မ့မ့ၢ်မ့ၢ်သရၣ်, အဃိသတးန့ၣ်ဒီးတၢ်တဟါန့ၣ်နီၤ ဘၣ်ပၠးလၢမူခိၣ်စူၤဘျီဒုဒီး လဲၤဝဲဒၣ်န့ၣ် လဲၤလဲၤလဲၤ တစဲးဘျီဒုဒီး လဲၤတုၤလီၤလၢတဝီအဂၤတဖျၢၣ်နၤ, တဝီမနုၤဒုလဲၣ်ဒု ယတသ့ၣ်ညါယံၤဘၣ် ကသံၣ်သရၣ်ဧၢ, တၢ်မီၤခီန့ၣ်နီၤ ပလဲၤလဲၤတုၤဖဲန့ၣ်ဘျီန့ၣ်ဒီး မၤသးဒ်သိးယလဲၤတုၤဘၣ်လၢဟီၣ်ခိၣ်ဖျၢၣ်အဂၤတဖျၢၣ်လီၤ. ဘၣ်မနုၤလီၤ. ပှၢ်ဖဲန့ၣ်ခါဒီး ဖါတဘးဒီးပၠးထီၣ်သရၣ်ခံန့ၣ် ကနၣ်ဒီးဝဲ သုတဲတၢ်ခံဂၤန့ၣ် တဲတၢ်နီတမံၤဘၣ်. အဃိသတးန့ၣ်ဒီး နတူၢ်ဘၣ်ယၤလီၤ. ဒီးပဟဲခါန့ၣ်ဒီး မူခိၣ်စူၤယၤ ပတုၤဝဲပဝၢ်လီၤဖဲတဝီတဖျၢၣ်န့ၣ်ပူၤန့ၣ်ဒီး မူခိၣ်တစူၤလၢၤဘၣ်စ့ တၢ်ကပီၤမီၢ်ဘၣ်. မ့ၢ်ဘျီဒီးန့ၣ်နီၤ တဝီတဖျၢၣ်န့ၣ်အပူၤန့ၣ် ဟံၣ်ဒုးအိၣ်ဝဲဒၣ်တတိၢ်ခံတိၢ်, တၢ်မၤဝဲဒီးပတလဲၤဝၢ်လီၤလၢတဝီဝဲဒံးဘၣ်. အဝဲဒၣ်ပလဲၤတုၤဖဲတဝီကတီၢ်န့ၣ်လီၤ. တဝီကတီၢ်န့ၣ် အိၣ်ဝဲဒၣ်ဒီးထံကမါတဖျၢၣ်, ထံကမါတဖျၢၣ်န့ၣ်ဒုးနီၤ ကွၢ်တၢ်ပိၢ်စၢ်ဒုးကဘၣ်ဖးယီၤညါ တၢ်မၤဟီဒုဒီး တဘၣ်တၢ်နီတမံၤန့ၣ် ဖဲန့ၣ်ခါန့ၣ်နီၤ ယသရၣ်န့ၣ်အိၣ်ပတုာ်ဝဲဒၣ်ဘျီဒုဒီး ယဟဲစံၣ်လီၤတဲအါလဲၣ်ယသရၣ်န့ၣ်, ဝဲဒၣ် ဒီးဘၣ်မနုၤလီၤ. ယဲ တၢ်လီၢ်တၢ်အံၤ ယဟဲလ့ၣ်လိၤဖးယံာ်ညါဒီး မ့ၢ်ပဟဲကျဲတဘိအံၤဘၣ်ယၤ, ဒီးတဲဘၣ်ဝဲလဲၣ်ရၣ် နတဲဟဲပၠးနခံဒီး ပၠးထီၣ်ကျဲတဘိတိတိဒီး ပပၠးဝဲဒၣ်နခံန့ၣ်လ့ၣ်တဖၣ်အံၤ မ့ၢ်ဘၣ်တဲတီနီၤ တၢ်လီၢ်ဒုးကဟးဘၣ်ညါဝးဝးလံ တၢ်လီၢ်လွံၢ်လီၤဆီရၤမးနၤ, လီၤဃးလၢယဟဲဘၣ်တဘျီဘျီ တဟဲဘၣ်တဘျီဘျီဘၣ်တဝီဖျၢၣ်အံၤ, တဲဘၣ်ဝဲလဲၣ် တၢ်ခါန့ၣ်ဒုးကွၢ်လၢနတၢ်ဖျဲလီၤသုရၣ်ဧၢ, အဃိသတးန့ၣ် တဲဘၣ်ဝဲလ့ၣ်လၢဃၣ်ဃၢၤသပၣ်န့ၣ်နီၤ, အဝဲဒၣ်မ့ၢ်ဟးဝၢ်လီၤဖဲတဝီတဖျၢၣ်အပူၤန့ၣ်နီၤ တမံၤတမံၤဂ့ၤ တၢ်မ့ၢ်ကိးမ့ၢ်ဂ့ၤ, တၢ်မ့ၢ်ကိးအိၣ်ပတုာ်သုနာ်က့ တၢ်မ့ၢ်ကိးစံၣ်လီၤသုနာ်က့ စံၣ်လီၤနီတဂၤတဂ့ၤနဟါ, မ့မ့ၢ်မ့ၢ်သရၣ် ယကတဲကျၢၤဝဲတပၣ်ယၤ ဘၣ်မနုၤအဃိလဲၣ် တၢ်လီၢ်တခါအံၤ တၢ်လီၢ်ဆူၣ်ပျဲမးအဃိသတးန့ၣ် ပကဘၣ်မၤလၢ မိၢ်မိၢ်နီၢ် ပကဘၣ်မၤလၢလီၤတံၢ်လီၤနဟါ, တၢ်အဃိသတးန့ၣ် စးထီၣ်ဖဲန့ၣ်နီၤ ဖါအဲၣ်ဟးတဲဝဲဒၣ် ပှၤနီၣ်လ့ၣ်အိၣ်လၢဃၣ်ဃၢၤတဖၣ်န့ၣ် ကဲကဲကဲ, ခါအံၤနီၤ သရၣ်ဖါကုာ်ဘျၢၣ်တဲဝဲဒၣ်န့ၣ်, သုမ့ၢ်တၢ်ဟူးတၢ်ကိးသုတမံၤမံၤ သုမ့ၢ်ကမၢဒုတမံၤမံၤန့ၣ်နီၤ အိၣ်ပတုာ်နီတဂၤတဂ့ၤ, အဃိသတးန့ၣ်နီၤ အဝဲကဒုးလဲၤဝဲဒၣ်လ့ၣ်လၢတၢ်မဲာ်ညါန့ၣ် ခံခိၣ်သၢခိၣ်တခိၣ်န့ၣ် ကဲဝဲဒၣ်အလ့ၣ်, လၢလွံၢ်ခိၣ်တခိၣ်န့ၣ် ကကဲဝဲဒၣ်လၢလ့ၣ်ဃၣ်ဃၢၤ လၢအလီၢ်ခံကတၢၢ်တခိၣ်န့ၣ် ကကဲဝဲဒၣ်ယၤလီၤနီၤ. ဖါအဲၣ်တဲဝဲဒၣ်ပှၤနီၣ်လ့ၣ်ဖိသ့ၣ်တဖၣ်န့ၣ်ဘျီဒီး ကဲ, သုစံးကွၢ်သုလ့ၣ်ကိးဂၤဒဲး ဝဲဒၣ်ဒီးပှၤနီၣ်လ့ၣ်ဖိတဖၣ်န့ၣ်နီၤ စံၣ်နီၤစံးလီၤကွၢ်ဝဲဒၣ်လ့ၣ်န့ၣ်လၢာ်ကၠီပျီ စံးဝဲဒၣ်လီၤ ကဲ ယလ့ၣ်ဂ့ၤလံ ယလ့ၣ်ဂ့ၤလံ နၤလ့ၣ်ဂ့ၤ ယၤလ့ၣ်ဂ့ၤဘျီန့ၣ်, တုၤလၢအဝဲပှၤနီၣ်လ့ၣ်ဖိကစၢ်တဖၣ်န့ၣ် မ့ၢ်တဲလၢအဂ့ၤန့ၣ်နီၤ ဖါအဲၣ်န့ၣ်ဘၣ်ဟးစံးတဘျီဒံး တၢ်အဝဲကဲအခိၣ်တဂၤအံၤ, ဟးစံးဟးစံးဟးစံးတုၤလၢလၢပှဲၤလၢာ်ကၠီပျီဘျီဒီး ထီၣ်လၢလ့ၣ်အူဘျီဒီး လၢလ့ၣ်အဝဲခံခိၣ်လဲၤလၢတၢ်မဲာ်ညါ, သၢခိၣ်တခိၣ်န့ၣ်ဒီး ကဲဝဲဒၣ်အဝဲဒၣ် ဖါကုာ်ဘျၢၣ်ဒီးအမါနီၢ်မုၣ်ဒါလ့ၣ်န့ၣ်လီၤနီၤ. ဖဲအဃိသတးန့ၣ် ဝးလီၤဝဲဒၣ်လၢတဝီပူၤန့ၣ်လီၤနီၤ. ဝးလီၤလၢတဝီပူၤလီၤဒီး ဝးလီၤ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 ဒီး မၤသးဒ်သိးလၢလ့ၣ်ခံခိၣ်တခိၣ်န့ၣ်နီၤ အဘ့တပျၢ်ပူၤတဘ့နၤဧၢ, ဖဲန့ၣ် အိၣ်ပတုာ်ဝဲဒၣ်ပြူၤ အဘ့တပျၢ်ဘျီန့ၣ် ဝဲ ဝဲရၣ် လၢဘၣ်အံၤ လၢဘၣ်အံၤ လ့ၣ်ဘ့တပျၢ်လံ အိၣ်ခိးဘၣ်ကၢ, တၢ်အံၤဒ်နီၤ ပဆၢမုၢ်လၢ်လၢပတအိၣ်ပတုာ်ဝဲတဝီတဖျၢၣ်အပူၤဘၣ်ဒီး တၢ်ကဲထီၣ်လိာ်သးလီၤသ့မးသ့ဒီး, ဖဲန့ၣ်ခါန့ၣ်နီၤ ပှၢ်ဖါအဲၣ်ဒုးသ့ၣ်ညါဝဲဒၣ်လၢတၢ်ပလ့ၣ်တကျးပတုာ်ဘျီဒီး လ့ၣ်လၢလီၢ်ခံတဖၣ်န့ၣ် ဘၣ်ပတုာ်ဝဲကိးခိၣ်လၢာ်, အဃိသတးန့ၣ် ဖါအဲၣ်ဟဲထီၣ်စံၣ်ဝဲဒၣ်တူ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  ဝဲရၣ် ဘၣ်ဒီးမနုၤဒုလီၤ, လၢတၢ်မဲာ်ညါန့ၣ် လ့ၣ်ဘ့တပျၢ်တဘ့ ယတဲနၤဆဲးကွၢ်မ့ၢ်ကနၤဒီး ဒီးယကွၢ်ကကနၤနၤရၣ်မုၢ်ကူန့ၣ်, ဒီးတၢ်တခါလီၤဆီသဲၣ်လဲၣ်နၤ, အဃိသတးန့ၣ်ဒီးပှၢ် ဟဲလီၤကွၢ်ဝဲဒၣ်အလ့ၣ်ဘ့ဒီး အလ့ၣ်ဘ့ဒီးဖးကၠီမုၢ်ဒ်န့ၣ်နီၤ, လ့ၣ်ဘ့ဒီးဖးကျၢၤညါဒီး အဝဲတပျၢ်သ့ဒီးဒ်ပှၢ် တကူသ့န့ၣ် ကၠီၤထီၣ်မၤဝဲဒၣ် ကၠီၤထီၣ်မၤဝဲဒၣ် ပှၢ်တၢ်ဃၢတလၢနၤ ဒၣ်ပူၤအီၣ်ဒီးတီဝဲဒၣ်ဒီး ဘုဟုဘ့ၣ်ခၣ်သးသဲးဒီဒူၣ် ဃၢတလၢဘျီဒီး ကၠီၤထီၣ်ဝဲဒၣ်တန့ၢ်တအါယၤအံၤဘၣ်နီၤ. ဖဲန့ၣ်ခါန့ၣ်နီၤ အဝဲသ့ၣ်ထံၣ်ဝဲဒၣ်လၢထံကမါတဖျၢၣ်န့ၣ်ပူၤန့ၣ်နီၤ ပှၢ်ပှၤဒီပုၢ်ဝဲၢ်ဘၣ်ဒုၣ်ဘၣ်ဒ့ခံဂၤဟဲထီၣ်နၤဧၢ, ဒီပုၢ်ဝဲၢ်ခံဂၤဘၣ်ဒုၣ်ဘၣ်ဒ့ဟဲထီၣ် ခိၣ်သၣ်ခံဆူၣ်ပၠးဒီးလီၤပၠးလၢဖံဘၣ်ခိၣ်နီၤ, မ့ၢ်ဘၣ်တဲတီပလးတီၤတီၤ six pack သဲးအိၣ်ကနၤလီၤ ဟဲထီၣ်ဝဲဒၣ်လၢထံကမါတဖျၢၣ်န့ၣ်ပူၤန့ၣ်ခံဂၤ ဟဲထီၣ်ဘျီဒ်န့ၣ်နီၤ ပှၢ်ဖဲန့ၣ်စီၤဖါကုာ်ဘျၢၣ်န့ၣ်ထံၣ်ဝဲဒၣ်လီၤဒီး ဖါကုာ်ဘျၢၣ်န့ၣ်တဲဝဲဒၣ် ဒီပုၢ်ဝဲၢ်သ့ၣ်ဧၢနီၤ, မ့ၢ်သ့မ့ၢ်ဘၣ်ဒီး ပှၢ်နသုခံဂၤအံၤ ဘၣ်ဒုၣ်ဘၣ်ဒ့ကကနနၤအဃိသတးန့ၣ်ဒီး မ့ၢ်သ့မ့ၢ်ဘၣ်ဒီး ဟဲထီထီၣ်စၢၤပလ့ၣ်ဘ့တခါက့မၢ်နီၤ, လၢဘၣ်အံၤဒီး အဝဲအိၣ်ပၠးလၢပှၤမူဒါပၠးယဲအံၤ စံၣ်လီၤတကြၢးအံၤဘၣ်, တၢ်အဃိသတးန့ၣ် အဝံသးစူၤနီၤ လိၣ်ဘၣ်သုတၢ်မၤစၢၤအဃိသတးန့ၣ်ဒီး ဃ့တၢ်မၤစၢၤလၢသုအိၣ်လီၤနီၤ. ပှၢ်ဖဲန့ၣ်ခါန့ၣ် ပှၤဘၣ်ဒုၣ်ဘၣ်ဒ့ခံဂၤန့ၣ် ဟဲတတဲတၢ်နီတမံၤဘၣ်, တတဲတၢ်နီတမံၤလၢ ဟဲမၤထီၣ်စၢၤပှၤလ့ၣ်ဘ့န့ၣ်နီၤ, ထီထီၣ်ထီထီၣ်ဖဲ ပှၤထီထီၣ်လ့ၣ်ဘ့အခါန့ၣ်နီၤ ပှၢ် ဖါကုာ်ဘျၢၣ်အမါနီၢ်မုၣ်ဒါဒီးကွၢ်လီၤတၢ်လၢထံကမါတဖျၢၣ်န့ၣ်ပူၤန့ၣ် တဲဝဲဒၣ်ကဝါ, ယမိၣ်သးအီလုၢ်ထံညါနီၤ, မ့ၢ်သ့မ့ၢ်ဘၣ်ဒီးနဃ့ စါန့ၢ်ယၤအခွဲးလၢပှၤဒီပုၢ်ဝဲၢ်ခံဂၤအိၣ်မၢ်နီၤ, ယမိၣ်သးလဲၤအီလုၢ်ထံညါ ယမၤတပ့ၢ်လီၤ, ယကွၢ်ထံတခါလီၤအီလုၢ်ဂ့ၤမး, ဒီး ဖဲန့ၣ်ခါန့ၣ်ဒီး ဖဲန့ၣ်ခါန့ၣ်နီၤ ကသံၣ်သရၣ်တဂၤန့ၣ် စံးဝဲဒၣ်ဖါအဲၣ်န့ၣ် ဒီးဖါအဲၣ်, န့ၣ်နတဲပၠးယၤ ပှၤဆါတဂၤအဂ့ၢ်အကျိၤ တဘၣ်ဆဲးလၢပှၤဆါနီတစဲးလဲၣ်, မ့ၢ်နတဲတၢ်ခါတလီၤနၤလဲၣ်နၤ, သရၣ်ဧၢ, တလီၤနၤဘၣ်န့ၣ်ကိညါလီၤ, န့ၣ်န့ၣ်နနၢ်ဟူဘၣ်လီၤ, ယဲဒၣ်မး ယလဲၤတုၤလၢအထံး, ယလဲၤတုၤလၢအထံးန့ၣ်မး ယတဲလၢမးတလီၤနၤနီတစဲးဘၣ်, တၢ်အဃိသတးန့ၣ်ဒီး မ့ၢ်ယဲန့ၣ် နတဲပၠးယၤလၢပှၤဆါတဂၤန့ၣ်အဂ့ၢ်မး, ယဲယဟဲခါခါန့ၣ်လၢယကဘှီပှၤဆါအဲၣ်န့ၣ် နဟးတဲပၠးယၤလၢပှၤဒီပုၢ်ဝဲၢ်ခံဂၤအဂ့ၢ်မနုၤလဲၣ်, အိၣ်ခိးကျၢၢ် ဘၣ်တဲပၣ်ဃုာ်ဒီးတၢ်တပၣ်န့ၣ်လီၤ, တၢ်တပၣ်န့ၣ်မ့ၢ်တပၣ်ဘၣ် နကနၣ်တမုာ်ယံၤဘၣ်, ကနၣ်တမုာ်ဘၣ်န့ၣ် အရ့တဒိၣ်ဘၣ်လၢပကဘၣ်လဲၤဘှီတၢ်ဟီ, အိၣ်ခိးတၢ်ယကတဲနၤလၢအချ့မ့ၢ်ယဲန့ၣ်နဟါ, ပှၢ်တကၠိဘျီန့ၣ် အဝဲစးထီၣ်တဲကဒါဒီး တၢ်ဒ်သိးယသရၣ်ဖါကုာ်ဘျၢၣ်န့ၣ် အဲၣ်ဝဲဒၣ်အမါဒိၣ်မး, အမါန့ၣ်မ့ၢ်ဃ့အီၣ်ကိၣ်ဒီးဘၣ်ဟ့ၣ်ကိၣ်, မ့ၢ်ဃ့စ့ဒီးဘၣ်ဟ့ၣ်စ့, မ့ၢ်ဃ့တၢ်တမံၤမံၤန့ၣ် ဘၣ်ဟ့ၣ်တၢ်မံၤ, အဝဲလူၤလဲၤဘၣ်ဝဲဒၣ်အသးတဘၢဘၢန့ၣ်ညါ, မ့ၢ်ဘၣ်တဲတီတီန့ၣ် အမါမ့ၢ်သံသ့ၣ်ကသံဖၠးအမါခံလီၤ, ပှၤတဂၤန့ၣ် အဲၣ်အမါတဘၢဘၢန့ၣ်ညါ, အဃိသတးန့ၣ်ဒီး ပှၢ်တုၤလၢပှၤထီထီၣ်လ့ၣ်ဘ့ဝံၤဘျီဒီး ဖါအဲၣ်အီၤဒုးတဲဝဲဒၣ်အသရၣ်န့ၣ် ဝဲဒၣ် လ့ၣ်ဘ့သဲးဝံၤလံနၤဧၢ, တၢ်ဃိသတးန့ၣ်ဒီး အဝဲအံၤ ဘၣ်စံးဘျုးစံးဖှိၣ်ဝဲဒၣ်ပှၤဒီပုၢ်ဝဲၢ်ခွါခံဂၤယ့ၢ်သ့နၤ, ဖဲန့ၣ်ခါန့ၣ်ဒီး ပှၢ်အသရၣ်ဖါကုာ်ဘျၢၣ်န့ၣ် တဲဝဲဒၣ်ကဲနီၤဝဲဒၣ် ဒီပုၢ်ဝဲၢ်သ့ၣ်ခံဂၤအံၤနီၤ ပှၢ်လၢသုတၢ်ဘျုးတၢ်ဖှိၣ်အဃိနီၤ လ့ၣ်ဘ့ဒီးက့ၤထီၣ်ကဒါလံ, အဃိသတးန့ၣ် တလီၤဆီဘၣ်နီၤ ဃ့သုတၢ်မၤစၢၤလံအဃိသတးန့ၣ် ကဃ့ဒီးလၢသီတမံၤဒီးယၤဒီး ဖဲန့ၣ်ခါန့ၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ် ကျဲၤကျါလီၤခိၣ်မဲာ်မဲာ်မဲာ်ဘျီဒီး ဖဲအဒ့ဖိတဂၤန့ၣ်နီၤ တၢ်ဒီပုၢ်ဝဲၢ်ခံဂၤန့ၣ် လၢအဒ့ဖိန့ၣ် ကွၢ်ထံဝဲဒၣ် ဖါကုာ်ဘျၢၣ်အမါနီၢ်မုၣ်ဒါလဲၤလိာ်နၤ ကွၢ်ထံဝဲဒၣ်ကွၢ်ဝဲဒၣ်စးထီၣ်လၢအခိၣ်န့ၣ် တုၤလီၤဝဲဒၣ်လၢအခီၣ်န့ၣ် ပှၢ်ကွၢ်ထံဝဲညါလဲလိာ်, ဖဲန့ၣ်ခါန့ၣ် ဖါအဲၣ်ခွဲးတံၢ်အသရၣ်လီၤ ဖါအဲၣ်တဲဝဲဒၣ် ဒီးတၢ်တဂၤအံၤကွၢ်ထံနမါတဘၢဘၢန့ၣ် အံၤပှၤမိၢ်ဒၢဒီးပှၤအိၣ်ဒီးပှၤပှၤသ့ၣ်ညါလံ ကွၢ်ထံညီတဘၢဘၢန့ၣ် တကြၢးလဲၣ်, ဖဲန့ၣ်ခါန့ၣ်ဒီး ဖါကုာ်ဘျၢၣ်န့ၣ်တဲ ဝဲဒီပုၢ်ဝဲၢ်သ့ၣ်နီၤ အဝဲမ့ၢ် ယမါကလဲၤအီလုၢ်ထံဖဲန့ၣ်တစဲးမ့ၢ်သုအဲၣ်ဧါ, အဲၣ်လီၤ တၢ်အဃိသတးန့ၣ်ဒီး ပှၤကျဲၤလီၤကျါလီၤန့ၢ်အခိၣ်ဘျီဒီး အသ့ၣ်ခံဂၤန့ၣ် က့ၤထီၣ်ဝဲဒၣ်လၢဒၢးနီၤ ပှၤဒီပုၢ်ဝဲၢ်ခံဂၤန့ၣ် က့ၤထီၣ်လၢဒၢးဘျီဒုန့ၣ်ဒီး မ့မ့ၢ်လၢဖါကုာ်ဘျၢၣ်ဒီးအမါဒီး အမါလဲၤလီၤအီလုၢ်ထံအီၤလဲၤ အိၣ်ခိးဝဲဒၣ်ဖဲကမါဖျၢၣ်န့ၣ်ကပၤန့ၣ် အိၣ်ခိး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 ဝံၤဘျီဒုန့ၣ်ဒီး ပှၤ တုၤလၢအမါအီလုၢ်ထံဘျီဒီး အမါဟးက့ၤထီၣ်ဝဲဒၣ်န့ၣ်လီၤနီၤ. အမါဟးက့ၤထီၣ်ဒီးတုၤလၢလ့ၣ်အူဘျီဒုန့ၣ်ဒီး ပှၤဖါကုာ်ဘျၢၣ်ဒီးလဲၤစံးဘျုးစံးဖှိၣ်ဝဲပှၤဒီပုၢ်ဝဲၢ်ခံဂၤန့ၣ် ပာ်တီၢ်န့ၢ်ဝဲဒၣ်ဒီးတၢ်ဒိးတၢ်လၣ် ဒီးဆ့ကူဆ့ကၤလၢအသ့ၣ်ဟးဆါဝဲဒၣ်တနီၤဘျီဒုဒီး ကွၢ်ဝဲဒၣ်လၢအတၢ်ဘၣ်ဝဲဒီပုၢ်ဝဲၢ်ခံဂၤလီၤဒီး နီၣ်ထီၣ်ကဒီးလ့ၣ်ဒီးဟးက့ၤဝဲဒၣ်န့ၣ်လီၤနီၤ. အဃိသတးန့ၣ်ဒီး ဟဲဟဲဟဲတဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဒီး စးထီၣ်ဖဲအဝဲအီလုၢ်ထံဝံၤန့ၣ်မ့ၢ် ယသရၣ်အမါန့ၣ်မ့ၢ်သရၣ် ဖဲန့ၣ်ခါန့ၣ်ဒီး ကသံၣ်သရၣ်တဲ တဲဒ်တဲဒ် ပှၤမၤမ့ၢ်ဖျဲၣ် ယမိၣ်သးသ့ၣ်ညါတၢ်တခါန့ၣ်လီၤ. ဟးက့ၤလၢကျဲတခီခီတဲပၠးဝဲဒၣ် စးထီၣ်ဖဲအဝဲအီလုၢ်ထံဖဲန့ၣ်ဝံၤဘျီန့ၣ်နီၤ ယသရၣ်အမါတဂၤန့ၣ် မုၢ်မ့ၢ်ဟါန့ၣ် အမံၤန့ၣ် အဝဲကိးပသူ မံမံကိးပသူ မ့ၢ်ဘျီန့ၣ် မ့ၢ်အဖုဖဲဆါ အသးနၢပှၢ်ဆါ အသးကိၢ်အူ အမဲတကံ မ့ၢ်အခိၣ်နူာ်ဆါ အမဲဆါ အနၢ်ကုဆါ ခိၣ်သၣ်ခံဆါ ဆါလီၤဒူၣ် စးထီၣ်ဖဲအီလုၢ်ထံဂၤန့ၣ်ဝံၤန့ၣ် အဃိသတးန့ၣ်ဒီး တနံၤနံၤတနံၤနီၤ ပဘၣ်လဲၤခီဖျိဝဲဒၣ်တနံၤနံၤတနံၤနံၤ မ့ၢ်တုၤလၢမုၢ်ဟါလီၤန့ၣ်နီၤ အမါန့ၣ်တၢ်ကတၢၢ်အီၤဒီးလံ. မ့မ့ၢ်လၢဂီၤခီဒီးမုၢ်ဆါခီန့ၣ် တဘၣ်တၢ်နီတမံၤ မ့ၢ်တုၤလၢမုၢ်ဟါမုၢ်ဟါန့ၣ်နီၤ အမါန့ၣ်အတၢ်ဆါကတၢၢ်ထီၣ်ကိးဟါဒံးလီၤ ပတုၤလၢခဲခါအံၤန့ၣ်လီၤ ရၣ်ဧၢ. အံၤ ယသရၣ်အမါနီၢ်မုၣ်ဒါဒုနီၤ အတၢ်ဆါန့ၣ်ယဲန့ၣ်လီၤ. မ့ၢ်ယဲန့ၣ် နသုတဲပၠးစါမ့ၢ်တံၤဒီး ပှၤဒီပုၢ်ဝဲၢ်ဖဲသုလဲၤထံၣ်အီၤခံဂၤန့ၣ် သုဆိကမိၣ်တဝီတဖျၢၣ်န့ၣ်အိၣ်ဖဲလဲၣ်တီၤလဲၣ်. တဝီခံ တဝီတဖျၢၣ်န့ၣ် ယတသ့ၣ်ညါယံၤဘၣ်နၤ တၢ်မုၢ်ဟီဒီး ယမ့ၢ်ဘၣ်နဲၣ်နၤဒ်အံၤ အံၤနကွၢ်လီၤကဒါဖဲ အံၤတၢ်တကပၤအံၤ နထီၣ်ဝဲဒၣ်ကစၢၢ်တလူၢ်န့ၣ် အခီၣ်ထံး အိၣ်ဝဲဒၣ်ဒီးထံကမါဖးဒိၣ်ဖဲန့ၣ်တဖျၢၣ်မး. အိ မ့ၢ်ကဲ ယသ့ၣ်ညါလံ ယသ့ၣ်ညါလံနီၤ, ကသံၣ်သရၣ်တဲ မ့ၢ်ကဲ ယသ့ၣ်ညါလံ, မ့ၢ်ကဲန့ၣ်ဒုး နတၢ်ဒုး ဒ်သိးနသရၣ်မုၣ် နသရၣ်အဝဲအမါအတၢ်ဆါန့ၣ်ဒုး ကသံၣ်သရၣ်ကလီကလၤဒ်သိးယၤဒုး ဘှီတန့ၢ်ဘၣ်, ဒီးအဘၣ်မနုၤလီၤသရၣ်, မ့ၢ်ဘၣ်တဲနၤတီတီ နသုထံၣ်လိာ်သးဒီး အဝဲဒၣ်ပှၤအူဒၣ်လိၣ်တၢ်သ့အဒီပုၢ်ဝဲၢ်ခံဂၤန့ၣ်လံ, ပှၤအူဒၣ်လိၣ်တၢ်သ့အဒီပုၢ်ဝဲၢ်ခံဂၤန့ၣ်လံ, ဒီး ပှၤအူဒၣ်လိၣ်တၢ်သ့အဒီပုၢ်ဝဲၢ်ခံဂၤဒီး ယသရၣ် အဝဲဒၣ်အမါအတၢ်ဆါန့ၣ် ဘၣ်ဆဲးလိာ်သးဒ်လီၤ, ဘၣ်ဆဲးဝဲဒၣ်ဖးဒိၣ်ဝဲယၤ ဖုဖိဒိၣ်ခွါဧၢနီၤ, ဘၣ်ဆဲးဝဲဒၣ်ဖးဒိၣ်လီၤ. တၢ်ဃိသတးန့ၣ်မ့ၢ်အဘၣ်ဆဲးဒ်လီၤ နတဲပၠးစါထံၣ်မး, ဒ်သိးယကးနၤမုၢ်ဂ့ၤတၢ်ဆါအဂ့ၢ်ကျိၤ နတဲယၤထီ ယၤနာ်ဂ့ၤ ယဘၣ်စးထီၣ်တဲနၤလၢအခီၣ်ထံးမး နကသ့ၣ်ညါကံလီၤ. တဲအီၤတဘၣ်နီတမံၤဘၣ် သရၣ်ဧၢနီၤ. ဖဲန့ၣ်ခါန့ၣ်ဒီး ကသံၣ်သရၣ်န့ၣ် စးထီၣ်တဲပၠးဝဲဒၣ် ဖးအဲၣ်န့ၣ်လီၤနီၤ. ကဲလၢအပူၤကွံာ်န့ၣ် ပှၤဒီပုၢ်ဝဲၢ်ခံဂၤန့ၣ်နီၤ ကဲဝဲဒၣ် အိၣ်ဒီးအမိၢ်အပၢ်တၢ်အိၣ်တၢ်ယၢၤလၢလၢပှဲၤပှဲၤလီၤ. ဘၣ်ဆၣ်န့ၣ် အသုဒိၣ်ထီၣ်တကဲးန့ၣ်နီၤ ဟးဃုမၤလိဝဲဒၣ်တၢ်ကူၣ်ပီညါ ခံဂၤန့ၣ် ပြၢလိာ်သးမးမးလီၤ. အသုဒီပုၢ်ဝဲၢ်ခံဂၤန့ၣ် ပြၢလိာ်သးမး ပြၢလိာ်သး ပြၢလိာ်သး ပြၢလိာ်သးလီၤ. တုၤလၢထီၣ်ကၠိသ့ၣ် နၤအဲၣ်ဒိးန့ၢ်တၢ် ယၤအဲၣ်ဒိးန့ၢ်တၢ် ပြၢလိာ်သးတပှၢ်တၢၢ်န့ၣ် ဖျဲးက့ၤမး ပြၢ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 တပှၢ်တၢၢ်န့ၣ် ဟးပြၢတုၤလၢ ဒ်သိးတၢ်ပှၤလဲၤမၤလိတၢ်အူပီညါ ပှၤလဲၤမၤလိကသံၣ်တၢ်ကူပီညါ မ့ၢ်နၢ်ဟူဝဲဒၣ်လၢကသံၣ်န့ၣ် ပှၤအိၣ် ကသံၣ်အိၣ်လၢပှၤယူၤသ့ဧါ မ့ၢ်မနုၤဒုးသ့ဧါ သ့ၣ်တဖၣ်န့ၣ် လဲၤမၤလိဘျီပြၢလိာ်သးခံဂၤန့ၣ် ပြၢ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  မ့ၢ်ဘၣ်တဲတီနီၤ အဝဲသ့ၣ်ဟးမၤလိဝဲဒၣ်တၢ်ကူပီညါ တၢ်အူတၢ်ဖီတၢ်လိၣ်တၢ်မနုၤဒုးသ့ၣ်တဖၣ်န့ၣ် အပတီၢ်န့ၣ်ဖးထီညါ ဘၣ်ဆၣ်န့ၣ် အဝဲသ့ၣ်သိဝဲဒၣ်တဘၣ်ဘၣ်အဃိသတးန့ၣ် တၢ်ကဲထီၣ်လိာ်သးလၢအသုကဲလီၤ. ဒီးအကဲထီၣ်ကဲလီၤသရၣ် လၢအိၣ်တနံၤယါနီၤ အဝဲသ့ၣ်ဟးမၤလိဝဲဒၣ်ဒ်သိး ဟးလၢဟီၣ်ခိၣ်ဖီလာ်ဒီးအိၣ်န့ၢ် ဟးလၢတၢ်ဖးဖီဒီးအိၣ်န့ၢ် မ့ၢ်ဘျီန့ၣ် တၢ်တနံၤန့ၣ် အသုဒီပုၢ်ဝဲၢ်ခံဂၤန့ၣ် ပြၢလိာ်သး ဖဲထံကမါဖဲန့ၣ် တဲတဖျၢၣ်န့ၣ်အကပၤလီၤ. အပြၢလိာ်သးကဲလီၤရၣ် အပြၢလိာ်သးကဲလဲၣ်န့ၣ်နီၤ တၢ်ဒ်သိးနၤကသံၣ်ဂ့ၤ ယၤကသံၣ်ဂ့ၤ နၤပံ ယၤပံ နၤကျၢၤ ယၤကျၢၤဘျီ အဲၣ်ဒိးပြၢလိာ်သးက့ တၢ်ဃိသတးန့ၣ် တၢ်တနံၤန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်နီၤ မူၤထီၣ်သ့ဖဲရ့ဖဲရ့ဘျီဒုန့ၣ်ဒီးတဲလိာ်သးကဲ တၢ်ဒ်သိးတၢ်အူတၢ်ဖီသ့ၣ်တဖၣ်န့ၣ်နီၤ ကျၢၤဖဲလဲၣ်ကျၢၤ နမ့ၢ်ဘၣ်ဒုးဘၣ်ထုတၢ်န့ၣ် ဘၣ်ဒုးဘၣ်ထုလီၤ. မ့ၢ်တဲနၤအီသံးတဂ့ၤ အီမ့ၤတဂ့ၤန့ၣ် နတဘၣ်အီဘၣ်လီၤ. အဃိသတးန့ၣ်နီၤ လၢအဝဲသ့ၣ်ခံဂၤန့ၣ်နီၤ မူၤထီၣ်သ့ဘျီဃ့ဘူၣ်လိာ်သးအဃိန့ၣ် အတၢ်အူတၢ်ပီန့ၣ် ဟးဂီၤဝဲဒၣ်လီၤ. တၢ်ဒ်သိးအဝဲကျၢၤညါတၢ်အူတၢ်ပီလီၤန့ၣ် တဘျုးပတီၢ်လံ မ့ၢ်ဘၣ်တဲသိးလၢပှၤထီၣ်ကၠိဒီး အတၢ်န့ၣ်ကတုၤလၢအတီ 10 ညါအံၤမး ယဲန့ၣ် အပတီၢ်န့ၣ်ကတုၤလၢအပတီၢ် 10 ညါအံၤ အဃိသတးန့ၣ်ဒီး တၢ်တနံၤန့ၣ် ဒီပုၢ်ဝဲၢ်ခံဂၤန့ၣ် မူၤထီၣ်သ့ဘျီန့ၣ် ကၢထီၣ်ကိာ်ဘိလိၤလၢပျံၤဂၤဘိဂၤဘိ မ့ၢ်ဘျီန့ၣ်နီၤ လၢပျံၤအခိၣ်ထီၣ်န့ၣ် ကၢထီၣ်ဝဲဒၣ်ဒီးလၢၢ်ဂၤတိၢ်ဂၤတိၢ် ကဲ ကၠီ နၤဒုးနဘူၣ် ယၤဒုးယဘူၣ်လီၤ. အဃိသတးန့ၣ်အံၤ ပကၢထီၣ်ပကိာ်ဘိလိၤလၢပျံၤနီၤ ပျံၤလိၤန့ၣ်အိၣ်ဒီးလၢၢ်ဖးဒိၣ်ဂၤတိၢ်တိၢ် ပကကွံာ်လီၤလၢထံကျါလီၤန့ၣ် ပှၤလၢအဟးက့ၤထီၣ်တုၤလၢခိခိၣ်တဂၤန့ၣ် အဝဲနၢၤဝံၤလီၤ. ကသံၣ်ပံကသံၣ်ကျၢၤ အဝဲန့ၢ်ဝဲဒၣ်ကဂ့ၤလၢကတၢၢ်လီၤ. မ့ၢ်တဟးက့ၤထီၣ်ဘၣ်တဂၤဘၣ်ဒီး မ့ၢ်သံဒီးဝံၤလီၤ. ဘူးဝဲကၠီ ဘူးဝဲဒီး ဖုဒ့ အဃိသတးန့ၣ် ဒီပုၢ်ဝဲၢ်ခံဂၤန့ၣ် ပြၢလိာ်သးလီၤဒီး ကွံာ်လီၤဝဲဒၣ်လၢၢ်တၢခံသၢပျိလၢထံကမါဖဲသုထံၣ်တဖျၢၣ်န့ၣ်ပူၤန့ၣ်လီၤ. စးထီၣ်ဖဲအဝဲသ့ၣ်ကွံာ်လီၤဖဲထံကမါပူၤလီၤန့ၣ်ဒီး ခံဂၤန့ၣ် တဟးက့ၤထီၣ်ဘၣ်လၢၤနီတဂၤလၢၤဒီး အဃိသတးန့ၣ် အနီၢ်ကီၢ်န့ၣ် ဖါတံၢ်ကတဲနၤ ကသံၣ်သရၣ်န့ၣ် တဲဝဲဒၣ်ဖးအဲၣ်န့ၣ် အသုသ့ၣ်န့ၣ် ကသံၣ်ပံကသံၣ်ကျၢၤအိၣ်ကကနၤနၤလီၤ. တၢ်အူတၢ်ဖီတၢ်အူတၢ်လိၣ်တၢ်သ့ၣ်မနုၤန့ၣ် အကသံၣ်န့ၣ်ဂ့ၤခဲလၢာ်လီၤ. တၢ်မၤဟီၣ်လၢသံးဖိမ့ၤဖိအဃိ အဝဲသ့ၣ်တၤဝဲဒၣ် အဝဲသ့ၣ်ပြၢဝဲဒၣ်အဃိသတးန့ၣ် တၢ်လၢတကြၢးမၤဘၣ် အဝဲသ့ၣ်မၤဝဲဒၣ်အဃိသတးန့ၣ် အကဲထီၣ်သးဖဲန့ၣ်လီၤနီၤ. အဝဲသ့ၣ်သံဝဲဒၣ်ဖဲထံကမါတဖျၢၣ်န့ၣ်ပူၤခံဂၤလၢာ်န့ၣ်လီၤ. ဒီးမ့ၢ်ကဲပဟဲထံၣ်တၢ်န့ၣ် အတသံမ့ၢ် အကဲမ့ၢ်ပှၤကညီလီၤမ့ၢ် တၢ်တခါန့ၣ် ဖါတံၢ်ကတဲပၠးနၤအံၤနီၤ ကသံၣ်သရၣ်စးထီၣ်တဲထီၣ်ဝဲဒၣ် စးထီၣ်ဖဲအဝဲသံဘျီန့ၣ်နီၤ ထံကမါခံဖျၢၣ်န့ၣ် ထံကမါတဖျၢၣ်န့ၣ်အကပၤန့ၣ် ပှၤမ့ၢ်လဲၤန့ၣ်မ့ၢ်ပှၤထံၣ်တမှံဝဲဒၣ်အဒီပုၢ်ဝဲၢ်ခံဂၤန့ၣ် ပှၤမ့ၢ်လဲၤန့ၣ် ပှၤထံၣ်ဝဲဒၣ်အသုလီၤတၢ် မ့ၢ်ဘၣ်တဲတီတီန့ၣ်နီၤ တုၤလၢအသံန့ၣ်မး ဒ်သိးကသံၣ်သရၣ်သဲး ကတိၤတရူးသရၣ်လၢအကျၢၤအကျၢၤသ့ၣ်တဖၣ်န့ၣ် တဲပၠးဝဲဒၣ် အသုသ့ၣ်သံလံဒၣ် အသုသ့ၣ်သံလံဒၣ်လဲာ်န့ၣ်နီၤ လၢအတၢ်သံပူၤန့ၣ် အသုပြၢလိာ်သးဒံး တၢ်ဃိသတးန့ၣ် မ့ၢ်ဘၣ်တဲတီတီသုနီၤ နသရၣ် အမါအဒၢတဖျၢၣ်န့ၣ်ဒုနီၤ ခီပညီဒီး ပှၤခံဂၤန့ၣ်နီၤ ကဘၣ်ကူၣ်ဝဲဒၣ်တမံၤမံၤလံ. တၢ်ဃိသတးန့ၣ်ဒီး ယၤဒ်ယတသ့ၣ်ညါလီၤတံၢ်ဘၣ်န့ၣ် ယတဲမနၤ နသရၣ်အမါဒ်ယဘှီနၤတန့ၢ်ဘၣ်. တၢ်မဟီဒုဒီး မၤတဘၣ်ဘၣ်ယၤ ယဲယကဲယသံၣ်သရၣ်အိၣ်ဒီး ယဟဲဘၣ်လံဒီး ယကလဲၤစါလၢအတုၤယၤ. ပှၤဒီပုၢ်ဝဲၢ်ခံဂၤန့ၣ် အဂ့ၢ်အကျိၤန့ၣ် ယကဲန့ၣ်လီၤ. ဘၣ်သ့ၣ်သုလဲၤဒုနီၤ သုတိဒီးပှၤဒီပုၢ်ဝဲၢ်ခံဂၤန့ၣ်လံ. တၢ်ခံဂၤန့ၣ် တၢ်မၤကမၣ်ပှၤမဲာ်သ့မး မ့မ့ၢ်ပှၤတမှံၤန့ၣ် မၤဝဲမုာ်မး. တၢ်ဃိသတးန့ၣ်နီၤ ဘၣ်သ့ၣ်ညါဒု ပှၤခံဂၤန့ၣ် အတၢ်ပြၢအဃိသတးန့ၣ်နီၤ အဝဲဒၣ်နသရၣ်အမါန့ၣ် တၢ်ဆူးတၢ်ဆါအီၣ်ကဲလီၤ. ဒီးအပြၢဝဲယကလီၤယကလီၤသ့ၣ်မနၤ နသ့ၣ်ညါယၤ ယတသ့ၣ်ညါဘၣ် ကသံၣ်သရၣ်တဲဝဲဒၣ်ဖးအဲၣ်န့ၣ် ယမ့ၢ်ခးမါစါကွၢ်ဒုနီၤ ယမ့ၢ်ဆိကမိၣ်ဆါကွၢ်ဒု ဘၣ်သိး ဒ်သိးအဝဲသ့ၣ်ခံဂၤန့ၣ် ပြၢလိာ်သးန့ၣ် ဒ်သိးအဝဲကဟံးဝဲဒၣ် နသရၣ်အဖိ နသရၣ်အမါအဒၢမ့ၢ်ဧါ အဖိန့ၣ် အကဟံး အသုကလူၢ်ဝဲဒၣ်မး, ဒ်သိးဟံးဝဲဒၣ်မ့ၢ်န့ၢ်တဂၤဒီး ဘၣ်သ့ၣ်သ့ၣ်န့ၣ် အဝဲသ့ၣ်ကနၢၤ ယဆိကမိၣ်ဒီးအသုန့ၣ် သံလံန့ၣ် ကပြၢလိာ်သးယဲန့ၣ်ဒံး, ဟါ သရၣ်မ့ၢ်မ့ၢ်ယၤဒၣ်အသံလံကပြၢလိာ်သးဒံး, ဒီးမ့ၢ်ယၤတမ့ၢ်ယၤဒုဒီး ယတဲတဘၣ်အံၤဘၣ် ယတဲနၤ ယဆိကမိၣ်ကွၢ်အံၤလီၤ, တၢ်မ့ၢ်ဟီ နသရၣ်အမါနီၢ်မုၣ်ဒါန့ၣ်နီၤ အဝဲ မ့ၢ်ဘၣ်ဃးလၢအတၢ်ဆါန့ၣ်မး မ့ၢ်ဘၣ်ထွဲဝဲဒၣ်ဒီးပှၤဒီပုၢ်ဝဲၢ်ခံဂၤန့ၣ်ဒုး ယတဲနၤတီတီလီၤ ယဘှီတဘၣ်ဘၣ်, ဘှီဘၣ်အံၤတဘၣ်အံၤ ဟဲဘၣ်လံဒီးဟဲယၤ သရၣ်ဧၢ, တၢ်အဃိသတးန့ၣ်ဒီး ဟဲတစ့ဝဲလီၤဘျီဒီး ဟဲတုၤဝဲဒၣ်ဖဲချၢၣ်ဖးဒိၣ်ခံထူၣ်န့ၣ်ခီၣ်ထံးန့ၣ်, ဟဲတုၤဝဲဒၣ်လၢချၢၣ်ဖးဒိၣ်ခံထူၣ်န့ၣ်ခီၣ်ထံးဘျီန့ၣ်ဒီး ဖးအဲၣ်န့ၣ်လဲၤထီၣ်ကိးဝဲဒၣ် က့ၤထီၣ်ကိးဝဲဒၣ်လၢ လဲၤကိးဝဲဒၣ်လၢအသရၣ်အိၣ်အလ့ၣ်တခိၣ်န့ၣ်လီၤနီၤ, တၢ်လ့ၣ်အီၤဒုးပှၤပျံၤလီၤဒီးအခိၣ်ဒုးအိၣ်မနုၤအိၣ်ဒီးတၢ် နအိၣ်ဒုးလီၤဃာ်ဝဲဟံၣ်အိၣ်တဖျၢၣ် တၢ်မုၢ်ဟီဒုးဒီး အိၣ်သ့ခံဂၤသၢဂၤဝဲယဲန့ၣ်ယဲ အလ့ၣ်တခိၣ်န့ၣ်ပူၤန့ၣ်, ဖဲန့ၣ်ခါန့ၣ်နီၤ ကဲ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 ဝဲဒၣ် စံၣ်လီၤလၢလ့ၣ်ပူၤသု လ့ၣ်ဘၣ်အံၤ ကသံၣ်သရၣ်ဟဲတုၤလံ, ဖဲန့ၣ်ခါန့ၣ်နီၤ ကသံၣ်သရၣ်န့ၣ်တဲဝဲဒၣ် တလိၣ်စံၣ်လီၤဘၣ် အဝၤန့ၣ် တလိၣ်စံၣ်လီၤဘၣ် စံၣ်လီၤလၢပှၤလၢအတဘၣ်ထွဲလၢအဝဲဒၣ်အသုဒီမါဝၤခံဂၤဝဲန့ၣ်ကဲလီၤ, ဖဲန့ၣ်ခါန့ၣ် ဘၣ်မနုၤအဃိလဲၣ်နီၤ, တၢ်ဒ်သိးဘၣ်စါကွၢ်ဒၣ်ယဲန့ၣ်အဃိသတးန့ၣ် ယကမၢအဝၤစါကွၢ်လီၤ ကသံၣ်သရၣ်န့ၣ်တဲဝဲဒၣ်ယဲန့ၣ်, ကသံၣ်သရၣ်သ့ၣ်တမ့ၢ်သိး doctor လၢကသံၣ်လၢဖျိထီၣ်ကၠိမၤ doctor ယဲန့ၣ်ဘၣ်နီၤ, ကသံၣ်လၢအဝဲကသံၣ်သရၣ်လၢအဝဲဟးမၤဝဲဒၣ်သ့ၣ်ဂံၢ်ဝၣ်ကဲလီၤဒီး ပာ်ကဲဝဲဒၣ်လၢကသံၣ်ဖီၣ်လီၤဒီးဟးဘှီကသံၣ်သရၣ်ယဲန့ၣ်ဟီ ပတဲဒၣ်ခဲခါအံၤန့ၣ်, အဃိသတးန့ၣ်ဒီး အဝဲတဲဝဲဒၣ် ကဲကဲကဲ ဖိဒိၣ်ခွါဖးကုၢ်ဘျၢ, နအုၣ်ဒီးစါကွၢ်နမါအခီၣ်ကံၣ်ဒုၣ်သဲး, အကံၣ်ကါထံးသဲးတၢ်တကျးန့ၣ်မး မ့ၢ်အထီၣ်ဂီၤအထီၣ်လါအိၣ်ယၤ, ဖဲန့ၣ်ခါန့ၣ်မးဒီး ပှၢ်အဝဲ ဖးကုၢ်ဘျၢန့ၣ် စးထီၣ်အုၣ်ဒီးဝဲဒၣ်အမါနံၣ်န့ၣ်နီၤ, အုၣ်ဒီးဝဲဒၣ်အမါနံၣ်လီၤဒီး ကွၢ်စုၣ်ဝဲဒၣ်ဖဲအကံၣ်ကါထံးသ့ၣ်တဖၣ်န့ၣ်ဒီး ဝဲဖိဆၢဖုညီဒီးထံၣ်ညါ, ဝဲဒၣ်ဧၢ, အအိၣ်ဝဲယၤ, ဖဲန့ၣ်ခါန့ၣ် သရၣ်ဒီးတထီၣ်လၢလ့ၣ်အူမး တၢ်အဝဲအိၣ်လၢလ့ၣ်အူ အဝဲတဂၤအိၣ်လၢကီၢ်လၤဒ့ဒီး ကးကၠိလိာ်သးယဲန့ၣ်, အအိၣ်ဝဲယၤရၣ်ဧၢ ကစၢ်ဧၢ, နဟဲကွၢ်စါလံ နဟဲကွၢ်စါလံထီၣ်လုာ်ထီၣ်လါလီၤဃာ်မးလၢ အဝဲဒၣ်ဝဲအ့ၣ်ဝဲဒၣ်လၢဝဲမဲအလီၢ်, အိ, မ့ၢ်ယဲဒုးမ့ၢ်လံမ့ၢ်လံ ကဲကဲကဲ မ့ၢ်ယဲယကမၢနစါကွၢ်လၢသီတမံၤဒီး, နကွၢ်စါလၢအဖုဖၢန့ၣ်မး မ့ၢ်တၢ်လီၤဆီအိၣ်မ့ၢ်မ့ၢ်ယၤ, ဖဲန့ၣ်ခါန့ၣ်ဒီးအဝဲ ဖးကုၢ်ဘျၢန့ၣ်ကွၢ်ဒီးလၢအမါဖုဖၢဖဲအဒၢလိၣ်န့ၣ် သရၣ်ဧၢ ကစၢ်ဧၢနီၤ, အိၣ်ညါဒီးဝဲစုညါသးလွံၢ်ခီအဂီၤန့ၣ်နၤ, ဖဲန့ၣ်ခါန့ၣ် ကသံၣ်သရၣ်ကိးထီၣ်ဝဲဒၣ် ဝဲဒုး ပှၢ်တဃဲနၤဝဲဒုး, မ့ၢ်ဘျီနကွၢ်စါဒီးလၢအပျိၢ်ဒီးအစုသ့ၣ်မနုၤန့ၣ်မး တၢ်လီၤဆီအိၣ်မ့ၢ်မ့ၢ်ယၤ, ဖဲန့ၣ်ခါန့ၣ်မးဒီး ပှၢ်ကွၢ်ဝဲဒၣ်လၢအပျိၢ်န့ၣ် မၤသးဒ်သိးဒီး ဝဲစုညါအိၣ်ဝဲဒၣ်တဂၤတခီတခီတခီအိၣ်ဝဲဒၣ်လွံၢ်ခီ, မ့ၢ်လၢအစုဒ့ကိးဒီးအစုဒုၣ်တၢ်တခါန့ၣ်ဒီး အိၣ်မးသကိးတကိးတကိးဒ်သိး ဝဲဘ့ၣ်တံၢ်ဝဲဒၣ်န့ၣ် သရၣ်ဧၢ, ဒ်သိးနကးတပၣ်အံၤအိၣ်ခဲလၢာ်လီၤနၤ မ့ၢ်ယဲန့ၣ်ဒုးလီၤတံၢ်လံ မ့ၢ်ယဲန့ၣ်လီၤတံၢ်လံ ယၤဒုးယဘှီတန့ၢ်လၢၤဘၣ် ယကက့ၤလီၤ, ယကက့ၤလီၤ. ဖဲန့ၣ်ခါန့ၣ်ဒီး အဝဲကၠီၤထီၣ်အံၤအကသံၣ်အိၣ်မနုၤအိၣ်ဘျီဒီး တဲဝဲဒၣ်ဖးတဘၣ်ဖးတဘၣ် သ့ထီၣ်အံၤဒၣ်မ့ၢ်ဖျဲၣ်ဒ်အီၤဒ်အီၤ, ဖဲန့ၣ်ခါန့ၣ်ဒီး ကွၢ်ဝဲဒၣ် မၤသးဒ်သိးကလံၤဟဲ, ဝူ ကလံၤဟဲဘျီဒီး မၤသးဒ်သိးထိၣ်သ့ၣ်တဖၣ်ကိးလၢချၢၣ်ခံန့ၣ်ဒီဒူၣ်နၤ ဖဲန့ၣ်ခါန့ၣ် မၤဒ်သိးကလံၤဟဲဒ်သိးမူခိၣ်ကစူၤမ့ၢ်နီၤ. ဖဲန့ၣ်ခါန့ၣ်နီၤ ကသံၣ်သရၣ်န့ၣ် အကွၢ်ထီၣ်ဝဲဒၣ်လၢချၢၣ်ခံန့ၣ် ထံၣ်ဝဲဒၣ်လၢကလံၤဟဲဘျီဒုဒီး ဒီးထိၣ်ဖိသ့ၣ်တဖၣ်ကိးဘၣ်ယဲဒုးတပ့ၢ်လၢၤဘၣ် စ့တပ့ၢ်လၢၤဘၣ်. ဝဲန့ၣ်ဒုးပှၤဒီပုၢ်ဝဲၢ်ခံဂၤန့ၣ်လီၤတံၢ်လံ. အဃိသတးန့ၣ်ဒီး ဖးအဲၣ်ဧၢ, တဲန့ၣ်သရၣ်န့ၣ် ယဘှီန့ၢ်နၤသရၣ်တန့ၢ်ဘၣ် အဃိသတးန့ၣ် ယကက့ၤလီၤနီၤ. ဖဲန့ၣ်ခါန့ၣ် ဖးတဒၣ်ဖးတဘၣ်ဒီး ကသံၣ်သရၣ်ဒီပျဲၢ်ဒီသရၣ်ခံဂၤန့ၣ် တကၢထီၣ်ခံက့ၤဝဲဒၣ်န့ၣ် တီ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  ဘၣ်တစံၣ်ဒုတစံၣ်ဘၣ် က့ၤဝဲဒၣ်လၢကရီက့ၤဝဲဒၣ်န့ၣ်. ဖဲန့ၣ်ခါန့ၣ်ဒီး ဖးအဲၣ်န့ၣ်ဟဲလီၤစံၣ်ဝဲဒၣ်န့ၣ် ဖးလၢအဲၣ်န့ၣ်စံၣ် ဝဲရၣ်အိၣ်ခိးဒိ ဝဲရၣ် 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 အိၣ်ခိးသုနၤ, အိၣ်ခိးကၠိဖိ အိၣ်ခိးကၠိဖိ. ဖဲန့ၣ်ခါန့ၣ်ဒီး ကသံၣ်သရၣ်ဒီးဖးတဘၣ်န့ၣ် အိၣ်ပတုာ်လီၤ. ဒီးအဘၣ်ဒီးမနုၤလဲၣ် ယတဲနၤဝံၤလံ ယဘှီတန့ၢ်ဘၣ်. ဒီးဘှီန့ၢ်တန့ၢ်တဘၣ်နီတမံၤဘၣ် ရၣ်ဧၢ နဟဲဘၣ်လံဒီး အံၤစုလဲခီၣ်လဲနီၤ ဝဲ ဖဲန့ၣ်ခါဒီး ပှၢ်ဖးအဲၣ်န့ၣ် ဘူးလီၤဝဲဒၣ်ထၢၣ်ဘျီဒီး ထုးထီၣ်ဝဲဒၣ်စ့တစဲးတမှဲးအိၣ်လီၤဒီး ဟ့ၣ်လီၤဝဲဒၣ်ကသံၣ်သရၣ်န့ၣ်. ကသံၣ်သရၣ်တဲအီၤ ယတလိၣ်ဘၣ်ဘၣ်တၢ်တဖၣ်အံၤ ယတလီကီဘၣ်. ဘၣ်မနုၤအဃိလဲၣ် ယဘှီဝဲဒၣ် နသရၣ်အမါဟီဒီးတန့ၢ်ဘၣ်အဃိသတးန့ၣ် ယဘှီတဘူၣ်ဘၣ်. တဘၣ်နီတမံၤရၣ်, နဘှီတန့ၢ်ဘၣ်ဆိတဘၣ်နီတမံၤအံၤ နစံးယါဒီး မၤတဘၣ်ဘၣ်. အဃိသတးဒီး ဖဲန့ၣ်ခါန့ၣ်နီၤ ဝဲဒၣ် ဖးအဲၣ်န့ၣ်စံးဝဲဒၣ် ဝဲရၣ်, နတဲလၢနဘှီတဘၣ်န့ၣ် မ့ၢ်အတၢ်ဆါအံၤ မနုၤတၢ်ဆါလီၤ. မ့ၢ်ဘၣ်တဲတီတီန့ၣ်နီၤ ဖးအဲၣ်ဖိဒိၣ်ခွါဧၢ, နသရၣ်န့ၣ်နီၤ တၢ်ဒီပုၢ်ဝဲၢ်ခွါခံဂၤန့ၣ်ဒုး ပြၢတၢ်ပြၢလံ နဘၣ်သ့ၣ်ညါ အဝဲပြၢလိာ်သးဒီးလံလၢ အဝဲဒၣ်တၢ်ဝံတၢ်နါတၢ်ယိာ်တၢ်နါတကပၤန့ၣ် မ့ၢ်ဘၣ်တဲတီတီဒ်သိးလၢဖိလိာ်တကပၤန့ၣ် အဝဲသ့ၣ်ပြၢလိာ်သးဒီးလံ. ဒီးရၣ်မ့ၢ်ယဲန့ၣ် မ့ၢ်ယကဘၣ်မၤကဲလဲၣ်နီၤ. အဝဲဒၣ်ဖဲဒ်သိးနသဝီအံၤမး အဝဲဒၣ် ပှၤဘှီတၢ်ယဲန့ၣ်တဘၣ်နီတဂၤယၤ. မ့ၢ်ဘၣ်တဲတီတီဒုနီၤ ပှၤဒီပုၢ်ဝဲၢ်ခံဂၤန့ၣ် ကကဲ အဝဲကဲထီၣ်ဝဲဒၣ်ဖိလိာ် အသံကဲထီၣ်ဖိလိာ်အဃိသတးန့ၣ်ဒီး ဖိလိာ်လၢအပတီၢ်ထီလီၤ. တၢ်အဃိသတးန့ၣ် ခဲခါအံၤန့ၣ် အဝဲသ့ၣ်ပြၢဝဲဒၣ်တၢ်ပြၢလီၤတံၢ်လံ ဒ်သိးယဟဲတဲနၤလၢကျဲန့ၣ်လီၤအံၤ. အဃိသတးန့ၣ်နီၤ နသရၣ်မုၣ်အဒၢဖျၢၣ်န့ၣ်အဖိန့ၣ်နီၤ တၢ်ဒီပုၢ်ဝဲၢ်ခံဂၤန့ၣ် လူၢ်ဝဲဒၣ်လီၤ. ခဲခါအံၤ လူၢ်ဝဲဒၣ်မ့ၢ်န့ၢ်ဒုနီၤ အဝဲဒၣ်နသရၣ်အမါဒီးကသံ အဖိဒီးတမူဝဲတမူဝဲနီတဂၤဘၣ်န့ၣ် ဒီးဖိဒီးမိၢ်န့ၣ် ရၣ်တၢ်ဃိသတးန့ၣ်ဒီး မ့ၢ်ကဲပှၤဘှီတၢ်ယဲန့ၣ်တဘၣ်နီတဂၤယၤ. မ့ၢ်ဘၣ်တဲတတီဒုနီၤ ခဲခါအံၤန့ၣ် အဝဲသ့ၣ်ကဲဝဲဒၣ်ဖိလိၤ ဖိလိၤတကကိး ဖိလိၤပြၢလိာ်သးဒုး အဃိသတးန့ၣ်ဒီး ကဘၣ်မ့ၢ်ပှၤလၢအအိၣ်ဒၣ်လိၣ်တၢ်သ့တဂၤက့လီၤ ကဘၣ်မၤစၢၤဝဲဒၣ်န့ၣ် ဖဲန့ၣ်ခါမးဒီး ပှၤလၢအဟဲပၠးဝဲဒၣ်အသရၣ်ခံ ဒီးတက့ၢ်တတဲတၢ်နီတဖျၢၣ်ဘၣ် ဖးတဘးန့ၣ်သီၣ်ထီၣ်ဝဲဒၣ် အါ ဝံရၣ် ဒီးပတဝီပူၤ ပှၤအိၣ်ဒၣ်လိၣ်တၢ်သ့အိၣ်တဂၤဒီး အဝဲကဲဝဲဒၣ်နီၢ်ကၠူခါန့ၣ်မး ယၤနၤအံၤ ယဘၣ်တဲဝဲဒၣ် ယဘၣ်သးတဲဝဲဒၣ်လၢနီၢ်ကၠူခါအံၤလီၤ. တၢ်မၤခီဒုန့ၣ်ဒီး နီၢ်ကၠူခါအဝၤအီၤဒီး နီၢ်ကၠူခါမၤတၢ်ယဲန့ၣ် အတအဲၣ်ဝဲဘၣ်ယၤ ဖါထီပျိၢ်န့ၣ် ဖါထီပျိၢ်အီၤဒုန့ၣ်သ့ၣ်ညါတၢ်လီၤ ကဲပှၤသးချ့ပၠး တၢ်ဃိသတးန့ၣ်ဒီး အဝဲတအဲၣ်အမါမၤတၢ်မၤယဲယဲန့ၣ်လၢၤဘၣ်အဃိသတးန့ၣ် ယနဲၣ်ပၠးတဘူးက့ဘၣ်. ဖဲန့ၣ်ခါမးဒီး ဖါတဘးတဲ အါ တဘၣ်နီတမံၤဝဲလဲၣ်. တၢ်ဃိသတးန့ၣ်ဒီး သံအမူအံၤ နဘၣ်မၤဝဲလ့ၣ်တဂၤန့ၣ် ကသံမူနၤတချုးလီၤဒီး ပှၤ ဖဲန့ၣ်ခါန့ၣ်ဒီး ဖါအဲၣ်န့ၣ်တဲဝဲဒၣ် သရၣ်ဧၢ မ့ၢ်အိၣ်န့ၣ်ဝံၤ သးစူၤလီၤနဲၣ်လီၤပၠးယၤဟံၣ်ဒံး နာ်က့ဒုးတမံၤတမံၤအံၤဒုး သုမ့ၢ်လဲၤဒုးဘၣ်သ့ၣ်သ့ၣ်နီၤ ဖါထီပျိၢ်ဒုး ကမၤအၢမၤသီသုတမံၤမံၤ တၢ်မၤခီဒုးဒီးသုဆိကမိၣ်ယၤနီၤ သုကတူၢ်လၢအဝဲဒၣ်ဖါထီပျိၢ်န့ၣ် မၤအၢမၤသီသုမ့ၢ် သုကတူၢ်လၢအဝဲဒၣ် ပှၤဒီပုၢ်ဝဲၢ်ခွါခံဂၤန့ၣ် တၢ်အူတၢ်ဖီအဝဲသ့ၣ်ပြၢလိာ်သးအဃိလဲၣ်ဒုး ကွၢ်လၢသုတၢ်ဆိကမိၣ်လီၤ. တၢ်မၤအဒၢးအိၣ်ဖျဲၣ်တလီၤနဲၣ်ပၠးယၤထံၣ်မး အံၤ သုဝၢ်လီၤဝဲဒၣ်တဝီတဖျၢၣ်အံၤ အခၢၣ်သးတီတီန့ၣ် ဟံၣ်အိၣ်ဝဲဒၣ်ခံကထၢတဖျၢၣ်န့ၣ် ကဲဝဲဒၣ် နီၢ်ကၠူခါဒီးအဝၤဖါထီပျိၢ်အဒၢးလီၤနီၤ. တၢ်အဃိသတးန့ၣ် မ့မ့ၢ်သရၣ်ဒုးမၤစၢၤသုတဘၣ်ဘၣ် သရၣ်ကက့ၤလီၤနီၤ. သရၣ်မ့ၢ်ယဲန့ၣ် တကၠိပကလဲၤဝၢ်လီၤတဝီပူၤယဲလီၤနီၤ. အဃိသတးန့ၣ် သုလဲၤဝၢ်လီၤဒီးသရၣ်ဒုးကဆၢမုၢ်လၢ်လၢလဲၤကဲထီၣ်ဒၣ်ဝဲလၢဂ့ၤဂ့ၤဝါဝါယါနီၤ. အဃိသတးန့ၣ်ဒီး ပှၤဖါတဘးဒီပျဲၢ်ဒီရၣ်ခံန့ၣ်က့ၤဝဲဒၣ်တဝီပူၤန့ၣ်နီၤ. ပှၤတကၠိလီၤဒီးဖါအဲၣ် ဖါကုာ်ဘျၢၣ်ဒီးအမါနီၢ်မုၢ်ဒါ ပှၤနီၣ်လ့ၣ်အိၣ်လၢဃၣ်ဃၢၤတဖၣ်န့ၣ် ပှၤပကိးထီၣ်လ့ၣ်လီၤဒီးနီၤလီၤဝဲဒၣ်လ့ၣ်လၢတဝီပူၤန့ၣ်လီၤနီၤ. လ့ၣ်ဟဲလီၤဝဲဒၣ်ကျိကျိကျါကျိကျိကျါကျါ ဖဲန့ၣ်ခါန့ၣ်နီၤ စးထီၣ်ဖဲလ့ၣ်တဖၣ်န့ၣ်ဝၢ်လီၤတဝီပူၤန့ၣ်နီၤ ပှၤထွံၣ်တဖၣ်န့ၣ်မိာ်ဝဲဒၣ်ဒီတဝီန့ၣ် ထွံၣ်မိာ်မးမိာ်လီၤ. ပှၤကညီကလုၢ်သဲးတအိၣ်နီတခါခါလၢၤဘၣ် တၢ်ဘှ့ၣ်ယုၢ်လီၤ သီၣ်အံၤဖဲန့ၣ်ထွံၣ်ကလုၢ်လဲၤလဲၤလီၤဖဲန့ၣ်ဒုး ဟဲလီၤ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 တုၤလၢ အဝဲဒၣ်ဖါထီပျိၢ်အဟံၣ်မဲာ်ညါကရိၣ်ဘျီဒီး ဝ့ၢ်နီၣ်နုာ်ဝဲဒၣ်လ့ၣ်လၢာ်ကၠီပျီလၢ လ့ၣ်အခိၣ်တဆံနီၣ်နုာ်ဝဲဒၣ်လၢ ဖါထီပျိၢ်ကရၢၢ်ပူၤန့ၣ် ဖဲန့ၣ်ခါန့ၣ်ဒီး ဖါထီပျိၢ်ကွၢ်ဝဲဒၣ်ဒီး ဝ့ၢ်မတဂၤသ့ၣ်တဖၣ်လဲၣ်နၤ မတဂၤဟ့ၣ်အီၤခွဲးလၢဟဲဝၢ်လီၤလၢယကရၢၢ်လဲၣ်. ဖဲန့ၣ်ခါန့ၣ်နီၤ ဖါထီပျိၢ်လဲၤသဝံဝဲဒၣ်အဒီဖးထီတဘိန့ၣ် ဟဲလီၤလံ. ဒီးဒီဖးထီတဘ့ၣ် ဟဲ မတဂၤမၢသုဝၢ်လီၤလၢယကရၢၢ်ပူၤလဲၣ် မတဂၤဟ့ၣ်သုအခွဲးလဲၣ်ဟါ. ဖဲန့ၣ်ခါန့ၣ်မးဒီး ပှၤဖါအဲၣ်ဒုးဟဲဝဲ ဖါအဲၣ်ဟဲကြီထီၣ်စုဘျီ ဝံသးစူၤလီၤ အဝဲတကိးခွါဧၢ, လၢဘၣ်အံၤ မ့ၢ်ဘၣ်တဲတီတီန့ၣ် ပလိၣ်ဘၣ်သုတၢ်မၤစၢၤအဃိသတးန့ၣ်ဒီး ပတဃ့ဘၣ်အခွဲးဘၣ် ပဟဲလီၤလၢကရီကဒါယဲလီၤ. ဘၣ်မနုၤအဃိလဲၣ် တၢ်မၤစၢၤတခါအံၤနီၤ ပမ့ၢ်တဟဲဝၢ်လီၤလၢကရီကဒါဘၣ်ဒီးတညီဘၣ်. ပကဘၣ်ဝၢ်လီၤဝဲဒၣ်လၢကရီကဒါအဃိသတးန့ၣ်မးလီၤ. တၢ်အဃိသတးန့ၣ်ဒီး ဃ့ဝံသးစူၤနၤလီၤ. ဒီးသုတၢ်ကမၣ်အိၣ်မနုၤလီၤ. အံၤ ဝဲဒၣ်လၢဘၣ်အံၤ လ့ၣ်တခိၣ်အပူၤန့ၣ် ပာ်ဝဲဒၣ်ဒီးပှၤမိၢ်ဒၢတဂၤလီၤ. တၢ်ဆူးတၢ်ဆါအီၣ်အီၤနၤ တချုးလီၤအဃိသတးန့ၣ်ဒီး ပဆၢမုၢ်လၢ်လၢနမါကမၤစၢၤဘၣ် နမါနီၢ်ကၠူခၣ်ကမၤစၢၤပၢၤအဂီၢ်န့ၣ်လီၤ. ဒီးသုသ့ၣ်ညါယမါအမံၤ သုလဲၤသ့ၣ်ညါလီၤသးလဲၣ် ယမါဆ့ၣ်လဲၣ်. နမါဒုးပသ့ၣ်ညါဝဲဒၣ်လၢ တချုးပဝၢ်လီၤတဝီဝါန့ၣ်လံ, ကသံၣ်သရၣ်တဂၤတဲပၠးပှၤအဃိသတးန့ၣ်ဒီး ပဟဲဝၢ်လီၤန့ၣ်လီၤ. ဒီးသုသ့ၣ်ညါယမါန့ၣ်ယဲလဲၣ် မ့ၢ်သုဆိကမိၣ်ယမါန့ၣ်အူတၢ်လိၣ်တၢ်သ့ယဲန့ၣ်န့ၣ်, ပှၤကဲန့ၣ်ဒုးတမ့ၢ်က့ဘၣ်တကိးခွါဧၢနီၤ တၢ်လၢအဝဲဒၣ် ပကွၢ်ဝဲဒၣ်လၢအံၤ ပသရၣ်တဂၤအံၤအမါအံၤမ့ၢ်နီၤ မိၢ်ဒၢပၠးဒီးမၤတပ့ၢ်ဘၣ်ဒီး မ့ၢ်မုၢ်နၤအီၤန့ၣ် မ့ၢ်အဖုဖၢဆါ အဖုဖၢဝ့ၢ်ဧါ အဖုဖၢတကံဧါ အဖုဖၢတကးအိၣ်ၡိၣ်သးကိၣ်အူဧါ တၢ်အဃိသတးန့ၣ်ဒီး ပမၤတဘၣ်လၢၤဘၣ်နီၤ ပတိလိာ်သးလၢကသံၣ်သရၣ် ဒီပျဲၢ်ဒီသရၣ်ခံဂၤန့ၣ်ဝံၤလံ. အဝဲအဃိသတးန့ၣ်ဒီး အဝဲသ့ၣ်ဘှီဝဲတန့ၢ်ဘၣ်အဃိသတးန့ၣ်ဒီး ပဟဲလၢလၢအံၤလီၤ. တၢ်ဘၣ်မနုၤအဃိလဲၣ် အတၢ်ဆါတခါန့ၣ် တဘၣ်ဆဲးဝဲဒၣ်လၢကဘၣ်အီၣ်ကသံၣ်ကပၤတမ့ၢ်ဘၣ်. ဘၣ်ဆဲးဝဲဒၣ်လၢပှၤအူတၢ်လိၣ်တၢ်အဃိသတးန့ၣ်ဒီး ပစးပရၢဘျီဒီး ပဟဲဝဲဒၣ်လၢနမါအအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤနီၢ်ကၠူခၣ်န့ၣ်ဟဲလီၤလၢဃီလိၤလံ ဒီးအဒၢဖျၢၣ်တကျိၤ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 ဟဲလီၤဘျီဒုန့ၣ်ဒီး ကဝၤဧၢ ဃ့ဝံသးစူၤနၤလီၤ. ပှၤတဖၣ်အံၤဒုးကဲဝဲဒၣ်ပှၤတမှံၤလီၤ. ပှၤတမှံၤလၢသ့ၣ်ညါသ့ၣ်ဃီလၢယၤ ဘၣ်ဆၣ်န့ၣ် နတသ့ၣ်ညါဘၣ်. အဃိသတးန့ၣ်ဒီး အဝဲသ့ၣ်ဟဲဃ့တၢ်မၤစၢၤဒုနီၤ ယၤဒုး ယကဘၣ်မၤစၢၤလီၤ. ဘၣ်မနုၤဃိလဲၣ်နီၤ တၢ်အၢတၢ်သီလၢအဝဲသ့ၣ်ဘၣ်တဂၢၢ်ဝဲတဖၣ်အံၤန့ၣ် ယဟ့ၣ်အီၤအခွဲးဘၣ်အဃိသတးန့ၣ် အဝဲသ့ၣ်လ့ၤတက့ၤန့ၣ် ဟဲတုၤလၢယတဝီပူၤလံအဃိသတးန့ၣ်ဒီး ယကဘၣ်မၤစၢၤဝဲဒၣ်န့ၣ်လီၤ. ဖဲန့ၣ်ခါန့ၣ်ဒီး ပှၤ ယမါဧၢ နဲဒၣ်နာ်ဂ့ၢ် နဒၢပလူကူကူဒီး နကမၤစၢၤတၢ်တဖၣ်အံၤမ့ၢ်အဆင်ပြေက့ဧါ. ဖဲန့ၣ်ခါန့ၣ်ဒီး ပှၤနီၢ်ကၠူခၣ်န့ၣ်တဲဝဲဒၣ် မ့ၢ်ကဝၤဧၢ, ယမၤစၢၤသ့လီၤ တဘၣ်နီတမံၤဘၣ်. အဃိသတးန့ၣ် တၢ်မ်မ့ၢ်ဟ့ၣ်ယၤအခွဲးန့ၣ်ကဲလီၤ. တၢ်မ်ဒုးယအၢၣ်လီၤနၤဝံၤလံ. ပမ့မ့ၢ်လၢပှၤအၢပှၤသီန့ၣ် လိၣ်ဘၣ်ယတမၤအၢမၤသီတၢ်ဘၣ်နီၤ. မ့ၢ်ဘၣ်ဃးလၢတၢ်အၢတၢ်သီတပၤန့ၣ် လိၣ်ဘၣ်ယတမၤအၢမၤသီဘၣ်. တၢ်ဃိသတးန့ၣ် ယအၢၣ်လီၤဘၣ်နၤဝံၤလံ နဟါ, ဟ့ၣ်ဒုးယၤအခွဲးလၢယကမၤဒီးတၢ်တခါအံၤအလီၢ်အခံကတၢၢ်တဘျီမးနီၤ ဃ့ဝံသးစူၤနၤလီၤ. ဖဲန့ၣ်ခါန့ၣ်ဒီး ပှၤ ဖ ဖးထီပျိၢ်အီၤဒီးကွၢ်ဝဲဒၣ်လၢတၢ်မုၢ်ပှၢ်တဂၤန့ၣ်အီၤဒီး နီၢ်မုၣ်ဒါန့ၣ်မ့ၢ်နီၤ ဖဲအဝဲဒၣ်ဖးကုာ်ဘျၢၣ်အမါန့ၣ် ပှၤဆါထီၣ်ပှ့ၤဒၣ်ဝဲသ့ၣ်တဖၣ်န့ၣ် အမါန့ၣ်ကွၢ်ဝဲဒၣ်ဒီး အမါတဂၤန့ၣ်အီၤဒီးဒၢကိးပသူကိးပတီၤနီၤ ဝ့ၤလီၤပျိၢ်တထံၣ် ဆ့ၣ်နီၤတထံၣ် ဆၢထၢၣ်တထံၣ်အဃိသတးန့ၣ်ဒီး အကွၢ်ဝဲဘျီဒုန့ၣ် ပှၤဆိကမိၣ်ဝဲ အဝဲဒၣ်အသးလီၤမ့ၢ်နီၤ တူၢ်ဘၣ်ဝဲဒ်သိး မ့မ့ၢ်ယမါမ့ၢ်ကဲထီၣ်ဝဲယဲန့ၣ်ဒုး ယကဟးဃုသရၣ်က့လီၤနီၤ. တၢ်ဃိသတးန့ၣ်ဒီး အဝဲဟ့ၣ်ဝဲဒၣ်အမါခွဲးန့ၣ်လီၤနီၤ ဖးထီပျိၢ်န့ၣ် ဖးထီပျိၢ်ဟ့ၣ်ဝဲဒၣ်အမါခွဲးလီၤဒီး ယမါဧၢ ယဘၣ်မၤစၢၤနၤတၢ်မံၤဧါ မ့ၢ်သ့မ့ၢ်ဘၣ်ယကမၤစၢၤနၤမ့ၢ်. ဖဲန့ၣ်ခါန့ၣ် ကၠီဧၢ နဘၣ်မၤစၢၤယၤအိၣ်တဲလံနၤဘၣ် ဒီးယဘၣ်မၤစၢၤနၤယါလီၤ. နဘၣ်မၤစၢၤယၤယဲလဲၣ်န့ၣ်နီၤ နဘၣ်လဲၤထီၣ်လၢပှၤသွၣ်ခိၣ်န့ၣ်နီၤ နဘၣ်လဲၤဟံးန့ၢ်ယၤဝၣ်ထီဒူခံဘိလၢ ပှၤကုၢ်ဝဲဒၣ်ပှၤသံလီၤ ပှၤဆဲးဂီၤဝဲဒၣ်မ့ၣ်အူပူၤဝၣ်ထီဒူတဘိခံဘိန့ၣ်မ့ၢ် နဘၣ်လဲၤဟံးန့ၢ်ယၤဝၣ်ခံဘိန့ၣ်မ့ၢ်. ဟ့ဒီး ဝၣ်ခံဘိန့ၣ်နကမၤယါလီၤ. မၤအိၣ်ဝဲယၤ ဘၣ်မနုၤဃိလဲၣ် ခဲခါအံၤန့ၣ်နီၤ တၢ်အၢတၢ်သီလၢအဝဲမၤဝဲဒၣ် အံၤ ဝဲဒၣ် သရၣ်တဂၤန့ၣ် အမါန့ၣ်မ့ၢ်နီၤ နီၢ်မုၣ်ဒါတဂၤန့ၣ်နီၤ အဲၣ်ဒိးတဲဝဲဒၣ်နီၢ်မုၣ်ဒါန့ၣ်မ့ၢ်နီၤ ပှၤဆါတၢ်ပှ့ၤဒၣ်အမါတဂၤန့ၣ် တၢ်မုၢ်ပှၢ်တဂၤန့ၣ်န့ၣ် ကဲဝဲဒၣ်အဒီပုၢ်ဝဲၢ်ခံဂၤညါ. တၢ်ဃိသတးန့ၣ်ဒီး ခဲခါအံၤ အဝဲသ့ၣ်ဟဲလီၤလၢယကရၢၢ်ပူၤအဃိသတးန့ၣ် ယဘၣ်ထီဒါအီၤလီၤ. ဒီးနထီဒါကနၢၤဧါယမါ ပှၤတဲပှၤဒီပုၢ်ဝဲၢ်ခံဂၤန့ၣ် နနၢ်ဟူအဂ့ၢ်လီၤတမ့ၢ်ဧါ. တနၢၤဧါတနၢၤဧါဒ်တဘၣ်နီတမံၤ အဝဲသ့ၣ်ဟဲလီၤလၢယတၢ်ပၢတၢ်ပြး ဟဲလီၤလၢယဟီၣ်ကဝီၤပူၤယဲဒုး ယမၤအီၤန့ၣ်လီၤမ့ၢ် ယဆိကမိၣ်န့ၣ်. တၢ်ဃိသတးန့ၣ် မၤယုာ်မၤနီၢ်သးတဂ့ၤ. ကဲကဲကဲ အဝဲဒၣ် ဖးအဲၣ် နကိးထီၣ်ဝဲဒၣ် အဝဲတၢ်မုၢ်ပှၢ်တဂၤန့ၣ် လၢဒၢးပူၤန့ၣ် လဲၤတွံၢ်ထီၣ်ပှၤလၢဒၢးပူၤန့ၣ်. ဖဲန့ၣ်ခါန့ၣ်ဒီး အဝဲဒၣ်ဖးထီပျိၢ်န့ၣ် တဲဝဲ ဒီးယမါ ယကဘၣ်လဲၤတဂၤလၢ်. ဒီး နဘၣ်လဲၤဝဲဒၣ်တဂၤဝဲ. ဒီးဟ့ၣ်ဒုးလဲၤယၤလၢယတကိးတဂၤအံၤမ့ၢ် လဲၤလၢပှၤသွၣ်ခိၣ်တဂၤဒီး ယလဲၤတဂၤလဲၤဘူးဝဲလဲၣ်. နလဲၤဘူး နလဲၤဘူးတဘၣ်နီတမံၤဧါ. ဖဲန့ၣ်ခါန့ၣ်ဒီး ဖးအဲၣ်အီၤဒီးတဲဝဲဒၣ် မ့ၢ်ကဲန့ၣ် ယကလဲၤစၢၤအီၤဒ်မ့ၢ်တန့ၢ်ယၤ. ဒီးနမ့ၢ်လဲၤဒ်န့ၣ်ဝဲ န့ၣ်အနာ်ဂ့ၢ်ဒီး နဘၣ်ဒုၣ်ဘၣ်ဒ့ကဲကနၤနၤတဂၤအံၤဒီး. တၢ်ဃိသတးန့ၣ်ဒီး ပှၤ တၢ်ကၠိလီၤဒီး နီၢ်ကၠူခါန့ၣ် ဟဲလီၤဝဲဒၣ်လၢအမါအိၣ်န့ၣ် ဟဲကၠီၤဝဲဒၣ်ဒီးတခိးလၢခံဘ့ၣ်. ကဲယဝၤဧၢနီၤ တၢ်တဘ့ၣ်အံၤနၤအံၤ တၢ်တဘ့ၣ်အံၤနၤနီၤ ဖးကၠူခါ. အဃိသတးန့ၣ်နီၤ သုလဲၤလၢပှၤသွၣ်ခိၣ်ခါန့ၣ် တခိးလၢခံဘ့ၣ်အံၤ အမ့ၢ်လီၤဘဲန့ၣ် ဟးက့ၤစံၣ်မ့ၢ်ဖျဲၣ်အီၤ တလိၣ်အိၣ်ဖျဲၣ်နီတစဲးလၢၤဘၣ် သုနၢ်ဟူဧါ. အဃိသတးဒီး မ့မ့ၢ်လၢနီၢ်ကၠူခါဒီး ကွၢ်ဝဲဒၣ်လၢအဝၤတကပၤန့ၣ် အဝဲသးတဆူၣ်ဒံးဘၣ်. တၢ်ဃိသတးန့ၣ်ဒီး ပှၤအဝဲက့ၤဟံးဝဲဒၣ်ထံတခါဒီး က့ၤဟံးဝဲဒၣ်ထံတခါ အံၤယဝၤ တမံၤတမံၤန့ၣ်နီၤ နလဲၤမ့ၢ်တုၤဖဲပှၤသွၣ်ခိၣ်တချုး နဟံးန့ၢ်ဝၣ်တခါန့ၣ်ဘၣ်န့ၣ်နီၤ အီလီၤဝဲဒၣ်ထံတခါအံၤနၢ်ဟူဧါ. ယမါဧၢနီၤ တၢ်ဃိသတးန့ၣ် လဲၤလဲၤလဲၤ. ပှၤဖဲန့ၣ်ခါန့ၣ်နီၤ အဝဲဒၣ်ဖးထီပျိၢ်ဒီးဖးအဲၣ်ခံဂၤန့ၣ် လဲၤထီၣ်ဝဲဒၣ်လၢပှၤသွၣ်ခိၣ်န့ၣ်လီၤနီၤ. လၢလီၢ်ခံဒုနီၤ အဝဲဒၣ် တၢ်ခံတၢ်ဒီပုၢ်ဝဲၢ်ခံဂၤန့ၣ်ဒုး ဟဲတုၤလံနီၤ လၢအဝဲဒၣ်တခိးထူၣ်ခံန့ၣ်မ့ၢ်နီၤ. ဟဲအိၣ်ဝဲဒၣ်လၢတခိးထူၣ်ခံန့ၣ် ကွၢ်လီၤတၢ်မဲာ်သၣ်ချံအိၣ်ဂီၤကၠီကလး လၢဝဲတဂၤဒုးဟးဒ်သိးဘျါကၢ်နါဒီး ထိၣ်လီၤစဲၤသးလၢတခိးဒ့လိၤန့ၣ်. ဖဲန့ၣ်ခါဒုးပှၤတထံၣ်နီတဂၤဘၣ်နီၤ မ့မ့ၢ်နီၢ်ကၠူခါန့ၣ် နီၢ်ကၠူခါထံၣ်တဂၤလီၤ. နီၢ်ကၠူခါကွၢ်ထီၣ်ဝဲဒၣ်လၢကြဲးပိာ်န့ၣ် တၢ်ဒီပုၢ်ဝဲၢ်ခံဂၤန့ၣ် ကွၢ်ဒၣ်မဲာ်ကျိၣ်ကျိၣ်န့ၣ် ပဒိးပဒ့ၣ်ပၠးထီၣ်လဲၤလိၤနီၤ. တၢ်မုၢ်ဟီဒုးနီၢ်ကၠူခါန့ၣ်နီၤ ဖူလဲၤဝဲဒၣ်ဒီးတၢ်မုၢ်ပှၢ်အဝဲနီၢ်မုၢ်ဒါအဖုဖၢန့ၣ်နီၤ ထုကဖၣ်သးကမဲာ်ထီၣ်လဲၤလိၤ. တၢ်အံၤဒုးသးမၤတန့ၢ်ဒံးဘၣ် သးဝၤမ့ၢ်ဟဲက့ၤမးဒီးသးမၤက့ၤန့ၣ်လီၤနီၤ. သးမ့ၢ်န့ၢ်ဝဲဒၣ်ဝၣ်ခံဘိန့ၣ်မးဒီး ဝၣ်ထီဒူခံဘိန့ၣ်မးဒီး သးမၤဝဲခံဂၤက့ၤန့ၣ်လီၤ. တၢ်အဃိသတးန့ၣ် မ့မ့ၢ်တၢ်ခံဂၤန့ၣ်ဒုးနီၤ ကဲဝၣ်လီၤဝဲဒၣ်လၢနီၢ်ကၠူခါအဂုၤ အဟံၣ်ပူၤသ့ၣ်ဝၣ်လီၤဝဲတန့ၢ်ယံၤဘၣ်. တၢ်ဒ်သိးအဝဲသ့ၣ်ဟံၣ်အီၤဒုးအိၣ်ဘၣ်လၢ တၢ်နီၢ်ကၠူခါအီၤဒုးအူဒၣ်လိၣ်ဒၣ်သ့အဃိသတးန့ၣ် မၤဃးဒီးအ့ကွဲးသ့ၣ်မနၤ ကကနၤနၤလီၤအဟံၣ်ဖျၢၣ်န့ၣ်. တၢ်အဃိသတးန့ၣ် တၢ်အိၣ်တကၠိဘျီန့ၣ်နီၤ နီၢ်ကၠူခါန့ၣ် ထုကဖၣ်သးကမဲာ်ဒၣ် ထုကဖၣ်တၢ်သးကမဲာ် ထုကဖၣ် ထုကဖၣ်တၢ်စဲးဟိဘျီန့ၣ်နီၤ မၤသးဒ်သိးလၢတခိးခံန့ၣ် တၢ်လီၤတဲာ်သီၣ်သးဘၢကလး အလီၤတဲာ်သီၣ်ဘၢန့ၣ် ကဲဝဲဒၣ်တၢ်ဒီပုၢ်ဝဲၢ်ခွါခံဂၤန့ၣ်တဂၤမ့ၢ်နီၤ. အလီၤတဲာ်လၢကလးဒ့လီၤဒီး အထိၣ်လီၤကဲထီၣ်သးလၢဂုၢ်န့ၣ်လီၤနီၤ. ထိၣ်လီၤကဲထီၣ်သးလၢဂုၢ်ဘျီဒ်န့ၣ်ဒီး ပှၤကလဲၤဝၣ်လီၤလၢနီၢ်ကၠူခါဒၢးပူၤလီၤ. ပှၤဖဲန့ၣ်ခါန့ၣ် နီၢ်ကၠူခါဟီသရၣ်ညါနၤ တမျိုးဝံၤတမျိုး တမျိုးန့ၣ် ထုကဖၣ်သးကမဲာ်ဝဲဒၣ်န့ၣ်မ့ၢ်နီၤ. ဒ်သိးလၢတၢ်အူတၢ်ဖီလဲၤလဲၤလီၤ တမျိုးဝံၤတမျိုး တမျိုးဝံၤတမျိုး တမျိုးတမျိုးလီၤဒီး ပှၤဝၣ်လီၤဝဲတန့ၢ်ဘၣ်နၤဧၢ. ပှၤဝၣ်လီၤဝဲဒၣ်တန့ၢ်ဘၣ်ဘျီဒ်န့ၣ်ဒီး မၤတဘၣ်ဒီး ဟးက့ၤထီၣ်ဝဲဒၣ်လၢတခိးခံလီၤနၤ. ဟးက့ၤထီၣ်လၢတခိးခံလီၤဒီး ကွၢ်ကၠိလီၤဒၣ်လၢတခိးခံန့ၣ်နၤ မဲာ်သၣ်ချံဂီၤကၠီ ပှံၢ်ထီၣ်ပၠးတၢ် ပှံၢ်ထီၣ်ပၠးတၢ်ဖးဒိၣ်ဖးဒိၣ်န့ၣ် ဝၣ်တကၠိဘျီန့ၣ်ဒီး အဝဲဒၣ်ဖးထီပျိၢ်ဒီး ဖးအဲၣ်ဟးက့ၤတုၤလီၤနၤ. ဖးထီပျိၢ်ဒီး ဖးအဲၣ်ဟးက့ၤတုၤဘျီဃီန့ၣ် ကိးဝဲဒၣ် ဝဲယမါ ယဟးက့ၤတုၤလံနီၤ. ဖဲန့ၣ်ခါန့ၣ်ဒီး နဟးက့ၤမ့ၢ်တုၤန့ၣ် ဟးက့ၤထီၣ်လၢဒၢးပူၤဒ့တဂ့ၤ အိၣ်ခိးဘၣ်စၢၤဖဲန့ၣ်. ဖဲန့ၣ်ခါဒီး နီၢ်ကၠူခါန့ၣ် ဟဲလီၤညါတိၤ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  စံၣ်ကယီကယီ ယမါဧၢ ဒီးနဒၢပၠးန့ၣ် နကလီၤဃံဘၣ်ဖုးလၢဃီလိၤဒီး ဖဲန့ၣ်ခါန့ၣ်နီၤ အဝဲဟဲစံၣ်လီၤတုၤလၢအဝၤအိၣ်ဘျီဒီး အဝဲဟံးန့ၢ်ဝဲဒၣ်ဝၣ်ထီဒူခံဘိန့ၣ် ကြီတ့ၢ်ဂၤတီတီဟံၣ်မဲာ်ညါဒ်သိး ဆၣ်ဆံးကၣ်ပိၢ်စၢ်န့ၣ်မ့ၢ်. အဃိသတးန့ၣ်ဒီး အဝဲတဲဝဲဒၣ် အဝဲတဲဝဲဒၣ် ယဝၤ ဒီးဝဲဒၣ်ဖးအဲၣ်မး အံၤ ဖးအဲၣ်အိၣ်လၢလ့ၣ်တခိၣ်န့ၣ်ကပၤန့ၣ်ဒ်ဧါ. အဘၣ်ဒိဝဲ ဒီးအဘၣ်ယယၤလီၤ. အဘၣ်ယၤလၢယကတဲပၠးနၤလၢခံအံၤ ခဲခါအံၤဝဲဒၣ်န ဘိ နမၤဆိလၢတၢ်အရ့ဒိၣ်ဟီ အလိၣ်ယၤလီၤ. ဒီးနလဲၤပာ်တီၢ်လၢန့ၣ်မး နလဲၤနတဟဲက့ၤကၠီၤတုၤလံဟီ ဒီးသ့ၣ်ညါယမၤလၢဝၣ်ခံဘိ ယဟဲက့ၤတွဲအီၤတခီန့ၣ် ပီက့ၤလီၤ. ဖဲန့ၣ်ခါန့ၣ်နီၤ အဝဲဒၣ် ဖါထီပျိန့ၣ် အမါနီၢ်ကၠိဃၣ်တဲအီၤ လဲၤလဲၤလဲၤ လဲၤပိာ်ကၠိဂ့ၤဖးအဲၣ်န့ၣ် ခုတၢ်ကဒၢးလီၤလၢအအိၣ်ဒီး ဖဲန့ၣ်အခါန့ၣ်နီၤ နီၢ်ကၠိဃၣ်ကွၢ်ထီၣ်လၢသ့ၣ်ခံန့ၣ်နီၤ ပှၤဒီပုၢ်ဝဲၢ်ခံဂၤန့ၣ် အိၣ်တီၢ်အံၤတဂၤလီၤနၤ. ဖဲန့ၣ်အခါန့ၣ်ဒီးလၢဖါထီပျိဒီးလဲၤတအူအံၤထီၣ်ဝဲဒၣ်ဖးအဲၣ်န့ၣ်လီၤ. လၢလဲၤတအူအံၤထီၣ်ဖးအဲၣ်ဝဲဒီး ဖးအဲၣ်ကွၢ်ဃီၤဝဲဒၣ်လၢအအိၣ်န့ၣ် ဖးအဲၣ်မဲာ်သၣ်ချံဖျၢၣ်န့ၣ် အိၣ်မးဂီၤကၠီကလာ် တၢ်ဃိသးအံၤဒီး ဝဲထံၣ်ဝဲဒၣ်ယါလီၤဒီး ဖးအဲၣ်န့ၣ် ဆီၣ်လီၤဃံၤအီၤဝဲဒၣ်အီၤပြူၢ်န့ၣ် ဖးအဲၣ်ဆီၣ်လီၤဃံၤဝဲဒၣ်အီၤပြူၢ်ဘျီဒ်န့ၣ်ဒီး တကၠိဘျီဒီးပှၢ် ဖးကုာ်ဘျၢၣ်န့ၣ်ဟဲလီၤအံၤလံနီၤ နီၢ်မုၢ်ဒါအဝၤဖးကုာ်ဘျၢၣ်န့ၣ်မ့ၢ်နီၤ ဖဲပှၤဆါတၢ်ပှ့ၤတၢ်အခိၣ်န့ၣ် ဟဲလီၤစံၣ်ဝဲဒီး နသုမၤဒီးကကလီၤ ဒီးလၢန့ၣ် အဝဲနဝၤကထိလၢယပျဲၢ်အီၤကကလီၤ တမ့ၢ်ဘၣ် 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 တၢ်ဒဲး ဖးအဲၣ်န့ၣ် တၢ်နုာ်လီၤလၢဒၢဝဲတမံၤမံၤလံ ဒီးမနုၤဒုးနုာ်လီၤလဲၣ် နကွၢ်လၢ နဝၤကမၤဒၢၣ်ယပျဲၢ်လီၤဒီး ဖဲန့ၣ်အခါန့ၣ်ဒီး ပှၢ် ဖါထီပျိန့ၣ်ထုးထီၣ်ဝဲဒီတဘ့ၣ်န့ၣ် ဖးအဲၣ်နီၤ နဘၣ်မၤယၤယဲအံၤတဂ့ၤနီၤ. ဖဲန့ၣ်အခါန့ၣ်နီၤ ဖးအဲၣ်အကလုၢ်န့ၣ်သီၣ်ထီၣ်ဝဲဒၣ် ယၤအံၤတမ့ၢ်ဖးအဲၣ်ဘၣ်, ယၤအံၤတမ့ၢ်ဖးအဲၣ်ဘၣ်, မ့ၢ်ဘၣ်တဲတဲတီတီန့ၣ် ယကဲပှၤလၢကမၤသံသုဒီဒၢးလီၤ တၢ်တနၤညါအံၤ. ဖဲန့ၣ်အခါန့ၣ်မးဒီး နီၢ်ကၠူခါန့ၣ်သ့ၣ်ညါလံနီၤ, နီၢ်ကၠူခါသ့ၣ်ညါဘျီဒုန့ၣ်နီၤ နီၢ်ကၠူခါကိးဝဲဒၣ်အဝၤန့ၣ် ဟဲက့ၤလံ ဟဲက့ၤစံၣ်လံ. တၢ်ဃိသတးန့ၣ်ဒီး အဝၤန့ၣ်ဟဲက့ၤစံၣ်ဝဲဒၣ်လၢအအိၣ်န့ၣ်နီၤ, အဝၤဖါထီပျိဟဲက့ၤစံၣ်လၢအအိၣ်ဘျီဒုန့ၣ် ကဲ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  အအံၤ ယကမၤလီၤန့ၢ်နၤဒီး တၢ်အူတၢ်အဖီတစဲးအိၣ်မ့ၢ်ဘျီန့ၣ် လူၤကျီမ့ၢ်ဘၣ် တလိၣ်ကျီအကိာ်ဘိဘၣ်နီၤ, ကျီဖဲအခီၣ်သ့ၣ်မနုၤယဲလီၤ. ဝဲဖဲန့ၣ်အခါန့ၣ် ဖါထီပျိန့ၣ်နီၤ အမါမၤလီၤန့ၢ်အီၤတၢ်အူတၢ်ဖိလီၤဖဲဒီတဘ့ၣ်န့ၣ်လိၤဘျီဒုဒီး ပှၢ်ပျဲန့ၣ် အဝဲလူၤကျီဝဲဒၣ်ဖးအဲၣ်နီၤ, ဖးအဲၣ်ဟးညိယါစ့တံၢ် တၢ်ဖးအဲၣ်အီၤဒုဒၣ်တမ့ၢ်ဖးအဲၣ်နီၢ်ကီၢ်လီၤမး, တၢ်ဝံတၢ်နါနုာ်လီၤလၢဒၢးဝံၤလံ, နုာ်လီၤလၢအဒွဲဝံၤလံ. တၢ်သိးအဝဲဘၣ်ဒိဘၣ်ထံးလီၤဒီး တၢ်ဝံတၢ်နါနုာ်လီၤညီဝဲတစဲး. တၢ်ဃိသတးန့ၣ် အဝဲလူၤကျီမးဖး အဝဲလူၤကျီမးဖးအဲၣ်န့ၣ် လူၤကျီလူၤကျီ ဖးအဲၣ်ဟးညိယါလၢလ့ၣ်တခိၣ်ပူၤတခိၣ် တခိၣ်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  တၢ်ဒိးတၢ်လၣ်ပြံပြါဖျိးကယၢ်ပာ်လ့ၣ်တဖၣ်န့ၣ်ပူၤန့ၣ် ပှၢ်တကၠိလူၤကျီလူၤကျီလူၤကျီဝဲဒၣ်ဘၣ်လီၤဘျီဒီး ဖးအဲၣ်န့ၣ်ဟဲညိဂီၤလိၤလၢ နီၢ်ကၠူခါဃၢၤထံးတပၤဒီး ဖဲန့ၣ်ခါန့ၣ်ဒီး ပှၢ်ဝဲဒၣ်နီၢ်မုၢ်ဒါအဝၤမးနီၤ ဖဲဝဲဒၣ်ဖးအဲၣ်အသရၣ်တဂၤန့ၣ် ဖးကုာ်ဘျၢၣ်န့ၣ် ဖးကုာ်ဘျၢၣ်ဖီတံၢ်ဂၤဝဲဒၣ်ဖးအဲၣ်န့ၣ်ဒီး ဖီတံၢ်ဂၤဖးအဲၣ်ဘျီဒီး ကအၢၣ်လီၤဃံဝဲဒီးကလီၤဒ့န့ၣ်ဘၣ်လီၤဒီး ကနိတံၢ်ဝဲဒၣ်ခံဂၤန့ၣ်နီၤ ဝဲဒၣ်ဖါထီပျိဒီးဖးကုာ်ဘျၢၣ်ခံဂၤန့ၣ် ကနိတံၢ်ဝဲဒၣ်ဖးအဲၣ်ဘျီဒီး တကၠိဘျီန့ၣ်နီၤ ဝဲဒၣ် နီၢ်ကၠူခါန့ၣ် မၤထီၣ်ဒီးတၢ်အူတၢ်ဖီတစဲးတမှဲၤဘျီဒီး ပှၢ် အူလီၤဒၣ်တၢ်အူတၢ်ကျိၤလၢအကစၢ်ကျိၤနီၤ အူပၠးခံတဘၣ်အံၤဘၣ် အူထီၣ်ဘျီဒီး အဝဲဒဲလီၤဝဲဒၣ်ဖးအဲၣ်ခိၣ်သၣ်ခံန့ၣ် ဖဲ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 ဘျီန့ၣ်ဒီး ဖးအဲၣ်န့ၣ်လီၤစၢ်ဝဲဒၣ်ရီၤန့ၣ်နီၤ တကၠိလီၤဒီး ဖးအဲၣ်နီၣ်လီၤဝဲဒၣ်သးန့ၣ် ဖးအဲၣ်နီၣ်လီၤဝဲဒၣ်သးလီၤဒီး ဖးအဲၣ်ကိးမးသး အ့ၣ်အ့ၣ် ဒီးဘၣ်မနုၤဒုးလံ တၢ်အံၤမၤတပံၢ်လၢၤလံ ဆါရၤလံနီၤ တၢ်ဃိသတးန့ၣ်ဒီး ကဲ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  တွံၢ်နုာ်ဂ့ၤဖးအဲၣ်လၢဒီးကိးပူၤန့ၣ် အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ပှၤတွံၢ်နုာ်ဂ့ၤဖးအဲၣ်လၢဒီးကိးဘျီဒီး ဘၣ်နီၢ်ကၠူခါဒီး ဘၣ်ဒုးဂ့ၤဒီး အဝဲဒၣ်တၢ်ဒီပုၢ်ဝဲၢ်ခံဂၤန့ၣ် အိၣ်တီၢ်တဂၤလီၤမးနီၤ အိၣ်တီၢ်တဂၤန့ၣ် ကဘၣ်လၢအကၠီသ့ၣ်ပၠးန့ၣ် ဟဲလီၤဘျီန့ၣ်နီၤ နီၢ်ကၠူခါန့ၣ် ထုးထီၣ်ဝဲဒၣ်ဝၣ်ထီဒူလၢ အဝၤလဲၤဟံးန့ၢ်ခံဘိန့ၣ်လီၤနီၤ ကၠီဝဲဒၣ်လၢစုတခီခီတဘိဘိ တခီခီတဘိ ဆီထီၣ်ဝဲလၢကပၤဘျီန့ၣ် ပှၢ် စးထီၣ်ဖဲန့ၣ်နီၤ ဝဲဒၣ် ဝဲတခံဂၤ အဝဲတဂၤဒီးတၢ်အူတၢ်ဖီဆူၣ် အဝဲတဂၤဒီးတၢ်အူတၢ်ဖီဆူၣ် အူလိာ်သးလၢတၢ်အူတၢ်ဖီလဲၤလၢနၤ အူယဲလၢသ့ၣ်ညါဘၣ် လဲၤလၢကလံၤ လဲၤလၢသီၣ်ဂီၤ လဲၤလၢမ့ၣ်အူ လဲၤလၢဖးဆါ လဲၤလၢဃဲၤ လဲၤလၢကွါ လဲၤလၢဒီ လဲၤလၢကသ့ၣ် လဲၤလၢကဆီ လဲၤစိာ် အူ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  တကၠိဘျီန့ၣ်နီၤ ပှၢ် ဝၣ်ထီဒူခံဘိန့ၣ်နီၤ ယူၤထီၣ်လၢတၢ်ပာ်ဖီလံ ဝၣ်ထီဒူခံဘိန့ၣ် ယူၤထီၣ်လၢတၢ်ပာ်ဖီဘျီဒီး ဝၣ်ထီဒူခံဘိန့ၣ် တီဝဲဒၣ်တၢ်ဒီပုၢ်ဝဲၢ်အိၣ်တီၢ်တဂၤန့ၣ်နီၤ တီမးတီ တီမးတီ တီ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  တုၤလၢဝၣ်ထီဒူခံဘိန့ၣ် တဘှံးဘျီဒ်န့ၣ်ဒီး မၤဝဲတပ့ၢ်လၢၤဒီး မၤဝဲတပ့ၢ်ဘျီန့ၣ်နီၤ နီၢ်ကၠူခါန့ၣ်တဲအီၤ လၢခံန့ၣ် နကမၤထီၣ်နသးယဲတဂ့ၤဧါ, မ့ၢ်ဘၣ်တဲတီန့ၣ်နီၤ နတၢ်အူတၢ်ဖီလၢအိၣ်လၢနၤသ့ၣ်တဖၣ်န့ၣ် က့ၤကၠီၤနီတမံၤလၢၤတဂ့ၤ ပာ်လီၤဂ့ၤဖဲခဲလၢာ်, ပှၢ်နပာ်လီၤမ့ၢ်တပာ်လီၤဘၣ်ဒီး ခီၣ်ထံးခါဒီးမၤဒီး တအဲၣ်ဒိးပာ်လီၤဝဲဒၣ်ယံၤဘၣ်နီၤ တအဲၣ်ဒိးခးလီၤယံၤဒၣ်ယံၤဘၣ်, တကၠိဘျီဒီးနီၢ်ကၠူခါန့ၣ် မၤထီၣ်ဒီးဝၣ်ထီဒူလီၤကရဲအက့အခီတဖၣ်န့ၣ်ဒီး ကတီလီၤဝဲအဖျိထံဒီး မ့ၢ်ယဲယကပာ်လီၤ ယကပာ်လီၤ, တၢ်ဃိသတးဒီး တၢ်ဒီပုၢ်ဝဲၢ်အိၣ်တီၢ်တဂၤန့ၣ်ဒီး ခးလီၤဝဲဒၣ်တၢ်တဖၣ်န့ၣ်နီၤ ဝဲလဲၤကွၢ်ထံနီၤ အိၣ်ဝဲဒၣ်တၢ်သွံၣ်လၢအသူလဲလဲလီၤ လဲၤကွၢ်ဒီးတကၠိဘျီဒီး တၢ်ဒီပုၢ်ဝဲၢ်အိၣ်တီၢ်တဂၤန့ၣ် လီၤမၢ်ဝဲဒၣ်န့ၣ်နီၤ, မ့ၢ်ဘျီဒီး ပှၢ်အဝဲဟးက့ၤထီၣ်လၢဒၢးလီၤဘှံးယဲၢ်လီၤနၤဧၢ, တၢ်ဒီးအမိၢ်ဒၢပၠးဝဲဘၣ်မၤယဲန့ၣ် ကပၢၤကနံၤခးကၠိလီၤနၤ, တၢ်ဃိသတးန့ၣ်ဒီး အဝဲဟးက့ၤထီၣ်လၢဒၢးမ့ၢ်ဘျီန့ၣ် ဘှီက့ၤဝဲဒၣ် ဘှီက့ၤဝဲဒၣ်နီၢ်မုၢ်ဒါသ့ၣ်န့ၢ်ဝဲဒၣ်ဂ့ၤဂ့ၤဝါဝါလီၤနီၤ, ဖူလဲၤဝဲဒၣ်ဖုဖုနီၤ, ပှၢ်တၢ်စးထီၣ်ဖဲတၢ်တနၤန့ၣ်နီၤ အဝဲဒၣ် နီၢ်ကၠူခါန့ၣ်တမံဘၣ်နီတစဲးစဲးဘၣ်, အဝဲကွၢ်ထွဲဝဲဒၣ်နီၢ်မုၢ်ဒါန့ၣ် တၢ်ဝဲဒၣ်ပာ်ကဲဝဲဒၣ်ဒီးအဒ့မုၣ်တဂၤအံၤလီၤ, တၢ်ဃိသတးန့ၣ်ဒီး ကွၢ်ထွဲဝဲဒၣ်ဂ့ၤဂ့ၤဝါဝါ ကွၢ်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 တုၤလၢနီၢ်မုၢ်ဒါသ့ၣ်နီၣ်လီၤသးဘျီဒုန့ၣ်နီၤ အဝဲတဲဝဲဒၣ် နီၢ်ကၠူခါန့ၣ် တၢ်ဘျုးဒိၣ်မးလီၤနီၢ်ဧၢ လၢနမၤစၢၤယၤ ဒ့မုၣ်ဧၢနီၤ ယမၤစၢၤနာ်ဂ့ၤ ယသးတမုာ်ဘၣ်အိၣ်တမံၤယ့ၤ, ဒီးနသးတမုာ်ဘၣ်ကကလဲၣ်နီၤ, မ့ၢ်ဘၣ်တဲနၤတတီန့ၣ်နီၤ နဖိန့ၣ် အဝဲဒၣ်တယံာ်တမီၢ်န့ၣ် အကလီၤတဲာ်လီၤ, အဝဲမ့ၢ်လီၤတဲာ်န့ၣ် အသးတမူတအိၣ်လၢၤဘၣ်, တၢ်ဘၣ်မနုၤဃိလဲၣ် နသုဟဲလၢယအိၣ်အံၤနီၤကၠါတကဲမးနီၤ, တၢ်ဒီပုၢ်ဝဲၢ်ခံဂၤန့ၣ်နီၤ အဝဲဒၣ်ဒ်သိး ဖါတဘးအသရၣ်တဲဝဲဒၣ်အသိးန့ၣ်လီၤ. တၢ်ဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်လိၣ်ဘၣ်ဝဲဒၣ်နဖိတဂၤအံၤအဃိသတးန့ၣ် အဝဲသ့ၣ်ပြၢလိာ်သးန့ၣ်လီၤနီၤ. နီၢ်မ့ၢ်ဘၣ်တဲနၤတီတီန့ၣ် ဖဲနလဲၤအီလုၢ်ထံတခါန့ၣ်လီၤ ကဲဝဲဒၣ်နတၢ်ကမၣ် နမ့ၢ်တလဲၤအီလုၢ်ထံဘၣ်န့ၣ် အဝဲသ့ၣ်ဟံးဝဲဒၣ်နဖိလၢနဖုဖၢတဂၤအံၤတန့ၢ်ဘၣ်. ခီပညီနလဲၤအီလုၢ်ထံဝံၤဘျီဒီး ဟံးဝဲန့ၢ်လံ ဟံးဝဲန့ၢ်လီၤဒီး နဖိတဂၤအံၤမ့ၢ်ဟဲလီၤနာ်က့ ဟဲလီၤတဘျီဃီလၢအသံထီၣ်ပိာ်လီၤ. အသးသမူတအိၣ်လၢၤဘၣ်. တၢ်ဃိသတးအံၤဒီး နီၢ်ဧၢ မၤတဘၣ်ယံၤဘၣ်ယၤနီၤ တမံၤတမံၤဖဲယသးသမူတအိၣ်လၢၤဘၣ်အံၤဒီး ယသးမုာ်လီၤ. ဘၣ်မနုၤဃိလဲၣ် ယဖိတဂၤအံၤဒီးတဟဲလီၤဘၣ်ဒံးဘၣ်. တုၤလၢဟဲလီၤမ့ၢ်ဝံၤမး အဝဲမ့ၢ်ဘၣ်သံဒံးဘၣ်သ့ၣ် ယသးကဘၣ်ဒိဃာ်ဃ့. ခါခါအံၤဒီး ပီၣ်ဒၢထီၣ်ဒီး အဝဲဟဲလီၤလၢအသံယဲအံၤဒီး ယမၤတဘၣ်ဝဲဒၣ်ဘၣ်န့ၣ် တၢ်ဘျုးနၤဖးဒိၣ်လီၤနီၢ်ဧၢနီၤ. ဖဲန့ၣ်ခါန့ၣ်ဒီး အိၣ်ဒီးအဝဲတဲဝဲတကၠိၢ်ဘျီန့ၣ်နီၤ နီၢ်ကၠူခါန့ၣ် ဒုးလီၤအီဝဲဒၣ် ဒုးအီဝဲဒၣ်အီၤထံအူတခွးမးနီၤ. ပှၤ အီလီၤဝဲဒၣ်ထံအူတခွးဘျီဒုန့ၣ်ဒီး တကၠိၢ်ဘျီန့ၣ်နီၤ အဖိန့ၣ်ဟဲလီၤဝဲဒၣ်န့ၣ်လီၤနီၤ. အဖိန့ၣ်ဟဲလီၤဝဲဒၣ်လၢသူကျံ ဒ်သိးတၢ်သွံၣ်တကိၣ်လိၣ်တကိၣ်လိၣ်တကိၣ်လိၣ်ယဲန့ၣ်မးနီၤ. တၢ်သိးအဝဲအီၤဒုးဒၢဘီၣ်ဒံး တမ့ၢ်ဒၢပှၢ်ဒံးဘၣ်အဃိန့ၣ် ဟဲလီၤဝဲဒၣ်လၢတၢ်သွံၣ်တကိၣ်လိၣ်တကိၣ်လိၣ်သူပံၤလၢ်န့ၣ် ဒ့မုၣ်တဘၣ်ဆိကမိၣ်နီတမံၤတဂ့ၤနဟါအံၤ ခဲခါအံၤ အဝဲကဲဝဲဒၣ်တၢ်တပၣ်အံၤန့ၣ် ကဲနဖိအက့ၢ်အဂီၤလီၤ. တၢ်ဃိသတးအံၤ နဘၣ်ဆိကမိၣ်နီတမံၤတဂ့ၤအံၤ အဝဲဒၣ် တဲကျၢၤနဝၤန့ၣ် မ့ၢ်ဘိၣ်ဒီးတၢ်သွံၣ်တဖၣ်အံၤ လဲၤခူၣ်လီၤလၢဟံၣ်လီၢ်ခံန့ၣ် လဲၤတၢ်အံၤလၢန့ၣ် တဘၣ်တၢ်နီတမံၤလၢၤဘၣ်. တၢ်ဂ့ၢ်တၢ်ကျိၤစ့လၢာ်လံ တၢ်ဒီပုၢ်ဝဲၢ်ခံဂၤန့ၣ် မ့ၢ်လၢမၤအၢထီၣ်အၢလီၤတၢ်တဘူၣ်လၢၤဘၣ်. တၢ်ဃိသတးန့ၣ်ဒီး တုၤလၢဂီၤခီဘျီန့ၣ်နီၤ ပှၤမၤတၢ်ဂ့ၢ်တၢ်ကျိၤစ့လၢာ်ကၠီ မ့ၢ်နီၢ်မုၣ်ဒါသဲးနီၣ်လီၤသးလၢာ်ကၠီဘျီဒုန့ၣ်နီၤ အဝဲဒၣ် နီၢ်ကၠူခါန့ၣ် စံးဝဲဒၣ်အဝၤ ဒီးယဝၤ နသုလဲၤလၢပှၤသွၣ်ခိၣ် သုလဲၤဟံးဝၣ်ထီဒူခံဘိခါန့ၣ် တၢ်ကဲအီၣ်လိာ်သးဒီးသုယါလီၤ. ကစၢ်ဧၢ ယမါဧၢ, မ့ၢ်ဘၣ်တဲတီတီ ပသးသမူအိၣ်တီၢ်အံၤလၢနဃိက့လီၤ. နဟ့ၣ်ပတခိးလၢ်တဘ့ၣ်န့ၣ်က့, နဟ့ၣ်ယၤထံအူတခါန့ၣ်က့, တၢ်ဃိသးန့ၣ် ဖဲပလဲၤခါန့ၣ်နီၤ ပထံၣ်ဝဲဒၣ်ဒီးတၢ်ဝံတၢ်နါသ့ၣ်တဖၣ်န့ၣ် ဟဲထီၣ်ညါညူးစုလ့ၣ်ခီၣ်လ့ၣ်ကူၣ်လ့ၣ်ပျံၤန့ၣ်နီၤ, ခီပညီလၢနထံအူတခါအံၤဃိလီၤ. ယအိးထီၣ်ထံအူလီၤဒီး ယပြိဝဲဒၣ်ဒီးအသုန့ၣ် အသုသ့ၣ်တူၢ်ဘၣ်တၢ်ဒ်သိးမ့ၣ်အူကဲၤဘၣ်သု, မ့ၢ်လီၤဒီး ပအီလီၤဝဲဒၣ်ပဒီတကိးခံဂၤအံၤဒီး လၢယၤအီၤ ယအီဘၣ်အါလၢအဝဲအီဘၣ်စးဒီး အဝဲတၢ်ချုးဘၣ်ဝဲဒၣ်န့ၣ်, ဒီးတၢ်ဝံတၢ်နါလၢစုမ့ၢ်ဖးထီၣ်လ့ၣ်လီၤပျံၤလ့ၣ်လီၤခီတဖၣ်န့ၣ်ဒီး တၢ်ဝးဝဲဒၣ်ဖးအဲၣ်အစုန့ၣ်ဒီး ဖးအဲၣ်ဘၣ်ဒိဘၣ်ထံးဝဲဒၣ် ဘူးလၢကသါပ့ၤနီၣ်သးန့ၣ်, မ့ၢ်ဝံၤလီၤဒီး မးဒီးထံအီၤဒီးလၢာ်လၢာ် တၢ်ဝံတၢ်နါသ့ၣ်တဖၣ်ဒီးလီၤမၢ်ဘျီဒီး ယဟံးန့ၢ်ဝဲဒၣ်ဝၣ်ထီဒူန့ၣ်, ဘၣ်ဟဲက့ၤကၠီၤလၢဝၣ်ခံဘိပၠး မ့ၢ်ဝံၤလီၤဒီး ဘၣ်ဟဲက့ၤတွဲပၠးလၢဖးအဲၣ်န့ၣ် တုၤဝဲဒၣ်ဒ်သိးဖဲန့ၣ်ထံၣ်ပၢၢ်ဝဲ ပဟဲက့ၤတုၤဖဲဟံၣ်ခီၣ်ထံးန့ၣ်လီၤနီၤ. အဃိညီဒီး မ့ၢ်ဘၣ်တဲတီတီဒီး ဖးအဲၣ်တဂၤအံၤဒီး တၢ်ဟဲဝံဂ့ၤက့လီၤ. တၢ်ဟဲဝံမ့ၢ်တဂ့ၤဘၣ်ဒီး ကသံတီၢ်ဝဲဖဲတၢ်သွၣ်ခိၣ်တဘျီဃီန့ၣ်ဧါသ့ တဲတကိးဒၣ်ဒ်တူဒ်တူဒီး တဝီသးပှၢ်သ့ၣ်မနၤ, ဒီးကသံၣ်သရၣ် ဒီးတဝီသးပှၢ်ဒီးအပျဲၢ်ဖးအီၤမၠိၣ် ဒီးကသံၣ်သရၣ်အပျဲၢ်ဖးတဘး, ဒီးပှၤဒီတဝီသ့ၣ်တဖၣ်န့ၣ် တဲတကိးဒၣ်မ့ၢ်ဘျီန့ၣ်နီၤ ပှၤပာ်ဆါတၢ်ပှ့ၤတၢ်ဖးအဲၣ်ဒီးအသရၣ် ဖးကုာ်ဘျၢၣ်ဒီးအမါနီၢ်မုၣ်ဒါဒီးအပျဲၢ်အပှၤလၢပှၤနီၣ်လ့ၣ်ဖိဃၣ်ဃၢၤသ့ၣ်တဖၣ်န့ၣ်နီၤ, တၢ်တနံၤန့ၣ် တဲဝဲဒၣ် ဝဲဒၣ်နီၢ်ကၠူခါဧၢနီၤ တၢ်ဘျုးနၤဖးဒိၣ်က့လီၤ, လၢနမၤစၢၤပၢၤန့ၣ်, အဃိသတးန့ၣ်ဒီး အံၤဝဲဒၣ်ပဟဲကၠီၤဝဲဒၣ်တၢ်ထူးတၢ်တီၤ ဒုးတမ့ၢ်ဘၣ် တၢ်မၤအိၣ်ဝဲဒၣ်ဆ့ကူဆ့ကၤ တၢ်ဒိးတၢ်လၢ်ဟုဘ့ၣ်ခၣ်သး မုၢ်ဂ့ၤဆိမိၣ်အံသၣ် ပသဲသၣ်ဂီၤ ပသဲဂီၤ ပသဲဝါတၢ်သ့ၣ်တဖၣ်အံၤဒီး ပကဟ့ၣ်တီၢ်နၤတဝာ်ယါ. ဖဲန့ၣ်ခါနီၢ်ကၠူခါတဲတလိၣ်ဘၣ် တလိၣ်ဘၣ် အဃိသတးန့ၣ်ဒီး နမ့ၢ်အဲၣ်ဒိးဟ့ၣ်ယၤဒီးပှၤတၢၢ်န့ၣ် မၤဘူၣ်မၤဘါတၢ်ဖဲပတဝီအံၤတဘူၣ်ဖိ လၢနတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ဝဲဒၣ် နမၤဘူၣ်လီၤဖဲန့ၣ်တကၠိၢ်နီၤ မၤဘူၣ်လီၤဖဲန့ၣ်တၢ်ဘူၣ်တဘူၣ်မးနီၤ. ဒီးတၢ်ဃိသတးန့ၣ်ဒီး ဖးကုာ်ဘျၢၣ်နာ်က့နီၤ မၤဝဲဒၣ်ဘူၣ်ဖးဒိၣ်တဘူၣ်ဒီး ဖဲဟးဆါဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ဖီအီၣ်တ့ၤအီၣ်ဝဲဒၣ်ဒီး တဝီဒီတဖျၢၣ်န့ၣ် အီၣ်ဝဲဒၣ်ဒီတဝီန့ၣ်နီၤ. ဖဲန့ၣ်ခါန့ၣ်မးဒီး ပှၤဒီတဝီန့ၣ်ထံၣ်ဂ့ၤဝဲဒၣ်လၢ နီၢ်ကၠူခါန့ၣ် ကဲဝဲဒၣ်ပှၤအူတၢ်လိၣ်တၢ်လၢအနီၢ်ဆံးခါသ့ ဘၣ်ဆၣ်နာ်က့ ကဲဝဲဒၣ်ပှၤလၢအဂ့ၤတဂၤလီၤမးနီၤ. ယံာ်လီၤဒီးအသုတဝီဒီး အိၣ်တီၢ်ဝဲဒၣ်န့ၣ်နီၤ ပှၤဆါတၢ်ပှ့ၤတၢ်အိၣ်သ့ၣ်တဖၣ်န့ၣ်ဒီး ဖးအဲၣ်ဖးကုာ်ဘျၢၣ်ဒီး နီၢ်မုၣ်ဒါဒီပျဲၢ်ဒီသရၣ်တဆၢန့ၣ် နီၣ်ထီၣ်လ့ၣ်လၢထွဲထီၣ်က့ၤဒၣ်တဝီချၢဒီး က့ၤဝဲဒၣ်လၢအသုတဝီန့ၣ်လီၤနီၤ. ကဲနီၤ နီၢ်ကၠူခါ မ့ၢ်ပှၤလၢအအူတၢ်လိၣ်တၢ်သ့လၢအနီၢ်ဆံးခါဒ်နီၤ အကတၢၢ်ဝဲဒၣ်ဖဲဖဲအံၤလီၤနီၤ. ကဲ ပှၤတဲပယၤဒ်ဖးယံာ်လံနီၤ ပူတဖျၢၣ်အံၤလၢယကဲတဝီဖဲလၢညါခါကအိၣ်တဝီလံနီၤ ယနီၣ်ဘၣ်တစဲးဒ်ယတဲပၠးသုလီၤ. မ့ၢ်အဘၣ်တဘၣ် မ့ၢ်အမ့ၢ်ယၤတမ့ၢ်ယၤဒ် ယတဲတဘၣ်လၢၤဘၣ်. အဃိသတးန့ၣ်ဒီး မ့ၢ်ဘၣ်ဖုးလၢသုကနၣ်ဘၣ်ဝံၤလံတဘျီဘျီန့ၣ်နီၤ ယတဲမ့ၢ်တလီၤဃာ်ဘၣ်ဒီး ဃ့ဝံသးစူၤသုနီၤ ပျၢ်ယတၢ်ကမၣ်. ကဲနီၤ ဒ်သိးယတဲတ့ၢ်အသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤတၢ်ဘျုးဖးဒိၣ်.